ဂီၤနံၤဟါလၢအဂ့ၤကိးဂၤဒဲးနီၤ, အခဲအံၤ တအိၣ်လီၤကဒီးသးဒီး TPN Karen Legend Story ဒီးလံ. ပှၤနၤ တၢ်တနံၤညါအံၤမ့ၢ်ဂ့ၤ, တၢ်တဂီၤညါအံၤမ့ၢ်ဂ့ၤ, တၢ်တဟါညါအံၤမ့ၢ်ဂ့ၤနီၤ, အဝဲဒၣ် လၢမိၢ်ပၢ်ဖံဖုမုၢ်ဂၢ်ဖါတံၢ် သရၣ်သမါပုၢ်ဒ့နီၢ်ကၠီတမုၢ်တကိးသ့ၣ်တဖၣ်အဂီၢ်န့ၣ်နီၤ, အိၣ်ကဒီးဝဲဒၣ်ဒီးတၢ်တဲမုာ်နၢ်လၢအဂၤတဘိဒီး တၢ်တဲမုာ်နၢ်တဖျၢၣ်အံၤနီၤ, လၢညါခါယ channel လၢယစးထီၣ်တဲတၢ်လၢပျၢၤသီသီတဖျၢၣ်န့ၣ်အပူၤဒီး ယတဲဝံၤတဘျီလံနီၤ, တၢ်မၤအဟးဂီၤဘျီဒုဒီး လီၤမၢ်လၢာ်ကၠီပျီလံ. အဃိသတးန့ၣ်ဒီး ကဟဲက့ၤတဲကဒီးအသီတဘျီလီၤနီၤ, အဝဲဒၣ်မ့ၢ်ကဘၣ်ဒီဒ်သိးလၢညါယတဲတဘၣ်က့ဘၣ်နီၤ, မ့ၢ်တဘၣ်ဒီဘၣ်ဟီဒုန့ၣ်ဒီး ဃ့ဝံသးစူၤဘၣ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲးလီၤနီၤ. အဃိသတးန့ၣ်ဒီး တၢ်တဲမုာ်နၢ်လၢကဟဲတဲစၢၤနသုလၢ တၢ်တဟါညါအံၤမ့ၢ်ဂ့ၤ, တၢ်တဂီၤညါအံၤ တၢ်တနံၤညါဖျၢၣ်အံၤမ့ၢ်ဂ့ၤနီၤ, ဘၣ်တၢ်ကိးန့ၢ်ဝဲဒၣ်အမံၤလၢ ကဆီဖါတိတိ, ကဆီဖါတိတိအတၢ်တဲမုာ်နၢ်အံၤန့ၣ်လီၤ. ကဲနီၤ, တၢ်လၢကဆီဖါတိတိ, ကဆီဖါတိတိအတၢ်တဲမုာ်နၢ်အံၤနီၤ, ကလဲၤကဒီးအသးဒ်လဲၣ်, ကမၤကဒီးအသးဒ်လဲၣ်န့ၣ် ကဲပတမၤယုာ်မၤနီၢ်သးဘၣ်နီၤ, ပကလဲၤလၢတၢ်တဲမုာ်နၢ်အံၤန့ၣ်လီၤ. ပှၤနၤ ဆၢကတီၢ်ဖဲန့ၣ်နၤ ပှၤတဲဝဲဒၣ်တဝီအိၣ်တဖျၢၣ်နီၤ, တဝီတဖျၢၣ်န့ၣ် ဘၣ်တၢ်ကိးန့ၢ်ဝဲဒၣ်အမံၤလၢ ခူၣ်နီၣ်လ့တဝီ, ခူၣ်နီၣ်လ့တဝီန့ၣ်လီၤနီၤ. တၢ်ဒ်သိးတဝီမံၤအီၤဒုဒီး ပှၤယုၢ်ဝဲဒၣ်အါဂၤအါဒီးအါမံၤက့နီၤ, အဃိသတးန့ၣ်ဒီး တဝီဘၣ်တနီၤနီၤဒီး ပှၤကိးဝဲဒၣ်လၢမုၢ်အ့ပူၤ, အဃိသတးန့ၣ်ဒီး မ့မ့ၢ်လၢတဝီလၢယဟဲတဲတဖျၢၣ်အံၤန့ၣ်နီၤ, ပှၤကိးဝဲဒၣ်လၢခူၣ်နီၣ်လ့တဝီန့ၣ်လီၤနီၤ. မ့ၢ်အဝဲအကဲထီၣ်သးလၢမနုၤဒုဃိမနုၤဒုဃိအီၤဒီး ပှၤတတဲပျးယံၤဘၣ်ဘျီဒီး ယၤနၤယတတဲပျးက့ဘၣ်နီၤ. တၢ်လၢခူၣ်နီၣ်လ့တဝီတဖျၢၣ်န့ၣ်နၤ ပှၤအိၣ်ဝဲဒၣ်ဒီးပှၤကွၢ်ဝဲဒၣ်ကဆီတၢ်လီၢ်ကကနနၤက့လီၤနီၤ. လၢပှၤကွၢ်ကဆီတၢ်လီၢ်ဒီး ပကတဲမးဒ်သိးတဝီပူၤန့ၣ်နီၤ, ခူၣ်နီၣ်လ့တဝီပူၤန့ၣ် ဘၣ်လဲၤဒုအိၣ်ဝဲဒၣ်တစဲးဖိက့နီၤ, လဲၤလၢခီၣ်ဒုကအိၣ်ဝဲဒၣ်မံးနံး 20 30 ကကဲန့ၣ်က့. တၢ်မုၢ်ခီဒုဒီး မ့မ့ၢ်လၢပှၤကွၢ်ကဆီဖိအလီၢ်သ့ၣ်တဖၣ်န့ၣ်ဟီဒုန့ၣ်နၤ ပကတဲမးသိးအိၣ်ဝဲဒၣ်ဒီးပှၤကွၢ်ကဆီဖိအခိၣ်အနၢ် မ့ၢ်ဘျီဒီးအိၣ်ဝဲဒၣ်ဒီးပှၤကဆီကွၢ်တဂၤတဂၤတဂၤနီၤ, တၢ်ကဆီတဒုမ့ၢ်အိၣ်ဒီး ပှၤဘၣ်ကွၢ်ဝဲဒၣ်အကစၢ်တဂၤက့ဧါနီၤ. အဃိသတးန့ၣ်ဒီး အဝဲသ့ၣ်ကွၢ်ကဆီန့ၣ်အီၤဒု တဘၣ်ဖံးဘၣ်မၤနီတမံၤဘၣ်, ဘၣ်ဖံးဘၣ်မၤဝဲဒၣ်ဒ်သိးလၢမုၢ်မ့ၢ်ဂီၤခီန့ၣ်နီၤ, ပှၤလၢလဲၤကူးသ့ၣ်တဖၣ်န့ၣ်ဒီးလဲၤကူးသ့ၣ်, မ့ၢ်ဘျီဒီးပှၤလၢအဝဲသ့ၣ်အိၣ်ဒီးကဆီ ကဆီကွၢ်သ့ၣ်တဖၣ်န့ၣ်ဟီဒီး ဘၣ်လဲၤယိန့ၢ်ဝဲဒၣ်သ့ၣ်လၢပှၤဘုးလီၤဝဲဒၣ်သ့ၣ်တဖၣ်န့ၣ်လီၤနီၤ. အဃိသတးန့ၣ်နၤ ဖဲတၢ်တနံၤန့ၣ် ပှၤပာ်ကဆီလီၢ်မုၢ်ဟါလီၤဘျီန့ၣ်နၤ ကဆီသ့ၣ်မနၤလဲၤဖံးလဲၤမၤဟးက့ၤ, ပှၤလဲၤတွံၢ်သ့ၣ် ပှၤလဲၤတွံၢ်တၢ်သ့ၣ်တဖၣ်န့ၣ်မနၤဟးက့ၤအခါန့ၣ်နၤ ပကတဲမးသိးဖဲမုၢ်ဟါလီၤ ထိၣ်ဖိလံၣ်ဖိဘိးကဟဲက့ၤနီၤ, ဟးက့ၤသီၣ်ကိးဝဲဒၣ်ကွံလံကွံလါ ကွံလံကွံလါလၢကက့ၤဝဲဒၣ်လၢအဝဲသ့ၣ်မံအလီၢ်အခါန့ၣ်နၤ, ဖဲဘၣ်န့ၣ်ခါန့ၣ်ဒီး ပှၤဖိသၣ်ဖိအိၣ်ခံဂၤက့နီၤ, အသးနံၣ်န့ၣ်ကအိၣ်ဝဲဒၣ်ဖဲအနံၣ် 10 လီၤ, ကဲဝဲဒၣ်ပိာ်မုၣ်တဂၤပိာ်ခွါတဂၤ အဝဲသ့ၣ်အဒီတကိးမးနီၤ. လၢအဝဲဒၣ်အပိာ်ခွါတဂၤန့ၣ်နီၤ ဘၣ်တၢ်ကိးန့ၢ်ဝဲဒၣ်အမံၤလၢ ကၠီကျၢၤကျၢၤ, ကၠီကျၢၤကျၢၤ, မ့မ့ၢ်လၢအပိာ်မုၣ်တဂၤန့ၣ်နီၤ ဘၣ်တၢ်ကိးန့ၢ်ဝဲဒၣ်အမံၤလၢ နီၢ်ဝါဝါ, နီၢ်ဝါဝါန့ၣ်လီၤ. အဃိသတးန့ၣ်ဒီး အဝဲသ့ၣ်ခံဂၤန့ၣ်နီၤ ဘၣ်အမိၢ်အပၢ်န့ၣ်ဒီး မၤတၢ်မၤဖဲပှၤကွၢ်ကဆီလီၢ်က့ အပၢ်သ့ၣ်အီၤ အမိၢ်အီၤဒုအိၣ်လၢတဝီပူၤ, အဃိသတးန့ၣ်ဒီး အဝဲသ့ၣ်ဟဲထီၣ်ဟးလၢအပၢ်သ့ၣ်အိၣ်ဘျီဒုန့ၣ်ဒီး ပှၤတၢ်တဟါန့ၣ်ဒီး လဲၤဝဲဒၣ်လၢတၢ်ပျီကတီၢ် အိၣ်ဝဲဒၣ်ဒီးချၢၣ်ဖးဒိၣ်လၢအဒ့လီၤစဲၤ အကြၢးလီၤစဲၤဝဲဒၣ်အါအါတထူၣ် အခီၣ်ထံးဘျီဒီး ပှၤ နီၢ်ဝါဝါန့ၣ်နၤ တဲထီၣ်ဝဲဒၣ်ကၠီကျၢၤကျၢၤန့ၣ် အၢကျၢၤကျၢၤ, ပှၢ်နၤ ယမိၢ်သးအီၣ်ဘၣ်သးလၢတကွံသၣ်ဟီဒီး, နမ့ၢ်မိၢ်သးအီၣ်ဘၣ်သးတကွံသၣ်ဒီး ပကလဲၤထီၣ်လၢကျိးလီၢ်လံၤ လၢဃုာ်လီၢ်လံၤန့ၣ်ယါအံၤ ပှၤကွၢ်ကဆီဖိသ့ၣ်တဖၣ်န့ၣ် သူၣ်အီၣ်တၢ်ဒိးတၢ်လၣ်အိၣ်ဖဲန့ၣ် ဒီဒူၣ်ညါဘၣ်သ့ၣ်သ့ၣ်ဒီး တကွံသၣ်လၢအမံဒုကအိၣ်ဝဲဒၣ်တသံၣ်သံၣ်တဖုဖုယါဒၢနၤ, ဖဲန့ၣ်ခါဒီးအဝဲသ့ၣ်ခံဂၤန့ၣ်လဲၤနၤ လဲၤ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 ဘျီဒီး ပှၢ်နီၢ်ဝါဝါဖိန့ၣ်နၤ အဝဲယီၢ်လီၤထံ အဝဲခီလီၤဝဲဒၣ်ထံဖိကျိန့ၣ် ထံချံၣ်ဘၣ်ဘျီဒီး ပှၢ် ကၠီကျၢၤကျၢၤဟီဒီး လၢတပလီၢ်သူၣ်ပလီၢ်သးဒီး အဝဲဖီၣ်န့ၢ်ဝဲဒၣ်နီၢ်ဝါဝါစုဒီး အဝဲယိဝဲဒၣ်ဘျီဒီး နီၢ်ဝါဝါန့ၣ် တဲဝဲဒၣ်ဒီး အၢ မၤကယီကယီသ့နၤ ယကလီၤဃံၣ်ဒီး တၢ်အသးနံၣ်န့ၣ်ကအိၣ်ဝဲဒၣ်ဖဲ 11 နံၣ်လီၤနီၤ. မ့မ့ၢ်လၢကၠီကျၢၤကျၢၤဒီး အသးနံၣ်န့ၣ်ကအါန့ၢ်ဝဲဒၣ် နီၢ်ဝါဝါဖိလၢဒ်သိး 3 လါ 4 လါဝဲကဲကဲန့ၣ်က့နီၤ. ဖဲန့ၣ်ခါဒီး အဝဲလဲၤလဲၤလဲၤဘျီဒီး နီၢ်ဝါဝါန့ၣ်တဲထီၣ်ဝဲဒၣ် အၢကျၢၤ လၢဘၣ်န့ၣ် တၢ်တခါန့ၣ်တကွံသၣ်တမ့ၢ်ဧါ, အသၣ်မံဘီဂ့ၤမးဒီး ဘၣ်သးအီၣ်ညါတဖျၢၣ်မးလဲၣ်နၤ. တၢ်တခါန့ၣ် တမ့ၢ်တကွံဒၢဘၣ်, တၢ်န့ၣ်ကဲဝဲဒၣ်ယၤ, တၢ်လၢယၤမ့ၢ်အသၣ်မံန့ၣ် နကွၢ်ဒီးလီၤအီၣ်လီၤအီၣ်လီၤ တၢ်မၤန့ၣ် အချံအါမး, တၢ်ဃိသတးန့ၣ် ဟဲဟဲဟဲပၠးယခံ ကလဲၤထီၣ်လၢဃိာ်အုးဘျီဒီး ယကလဲၤဃုအီၣ်စၢၤနၤလၢအဝဲဒၣ်ကိကံသၣ်အီၤ, အၢယၤ လဲၤဒီးလဲၤယၤနီၤ ဖဲန့ၣ်ခါဘျီဒီး ပှၤအဝဲသ့ၣ်လဲၤထီၣ်လဲၤထီၣ်လဲၤထီၣ်ဘျီဒီး ပှၤနီၢ်ဝီဝါန့ၣ်ဒီး အဝဲထံၣ်ဝဲဒၣ်လၢ ဂုၢ်တဘိနၤဧၢ, တၢ်ဘျိၣ်အီၤဖဲန့ၣ်ဘျီဒီး အဝဲဖုးဆၢဖုးန့ၣ်, အဖုးဆၢဖုးလီၤဒီး အဘိကစံၣ်အီၤဘျီဒီး ကၠီကကျၢၤဟီဒီး ဖီၣ်တံၢ်ဃာ်စုဃံးဃံးဘျီဒီး တဲထီၣ်ဝဲဒၣ်စံၣ်တဂ့ၤစံၣ်တဂ့ၤ, ဒီးတစံၣ်လီၤဒ်လဲၣ် နကွၢ်စၢ်ကွၢ်လၢဘၣ်န့ၣ် ဂုၢ်တဘိန့ၣ် ဖးဒိၣ်ကံဒီး တဘၣ်ကိၢ်တၢ်နီတမံၤဘၣ် ဂုၢ်နာ်က့အဝဲပျံၤနၤက့ နပျံၤအီၤက့ဘျီဒီး ဂုၢ်နာ်က့စံၣ်လၢကစၢ်ကျိာ်လံ စံၣ်ဖျိဖးယံာ်လံ ဖဲန့ၣ်ခါဘျီဒီး လဲၤထီၣ်ဝဲဒၣ်တုၤလၢကျိာ်ပူၤဘျီဒီး ကွၢ်ဝဲဒၣ်လၢကိကံတထူၣ်အခံန့ၣ်နၤ ပှၤ အိၣ်ဝဲဒၣ်ဒီးအသၣ်ဖိတတိၢ်နၤ သၣ်တတိၢ်န့ၣ် အိၣ်မးသၢဘီကံလၢ တၢ်မုၢ်ခီဒုး အသၣ်န့ၣ်အိၣ်တီၢ်တကုာ်လီၤနၤ, အဝဲတကုာ်အီၤဒုးမ့ၢ်တၢ်ဖိတၢ်လံၤဧါ ပကတဲမးသိးဘျါထိၣ်ဖိလံၣ်ဖိအီၣ်ဝဲဒၣ်သ့နၤ, ဖဲန့ၣ်ခါဘျီဒီး ကၠီကျၢၤန့ၣ်တဲဝဲဒၣ် ဝါဝါ ကဲကဲ အိၣ်ခိးဖဲနီၤအံၤ ယကလဲၤထီၣ်န့ၢ်နၤ အဝဲ ကိကံသၣ်တဖျၢၣ်န့ၣ်ထံၣ် ဖဲန့ၣ်ခါဘျီဒီး ပှၤအဝဲလဲၤတုၤလၢကိကံတထူၣ်န့ၣ် ခီၣ်ထံးဘျီဒီး အဝဲတရူးဝဲဒၣ်က့နၤ တရူးအီၤတဘျီဒီး အတၢ်တလီၤတဲာ်ဒီး မ့ၢ်ယဲတၢ်ဒုးဘၣ်ထီၣ်လီၤသ့, ဖဲန့ၣ်ခါဒီး ကၠီကျၢၤကျၢၤန့ၣ် လဲၤထီၣ်ဝဲဒၣ်န့ၣ်နီၤ, ကၠီကျၢၤကျၢၤလဲၤထီၣ်ဘျီဒီး ပှၤထီၣ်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 တုၤလီၤဒီး ဝ့ၤန့ၢ်ဝဲဒၣ်ကိကံသၣ်မံဘီဖျၢၣ်န့ၣ်ဘျီဒီး အတၢ်လီၤဝဲဒၣ်န့ၣ် ဟးက့ၤလီၤကၠီၤဝဲဒၣ်ဘျီဒီး ပှၤ မၤသဲးဖးဝဲခံခီဘျီဒီး ဝၤဂ့ၤဝဲန့ၣ် အချံသူသူသ့ၣ်တဖၣ်န့ၣ်ဘျီဒီး ကွၢ်ဝဲဒၣ်လၢအဂ့ၤတကုာ်န့ၣ်နၤ ဒုးအီၣ်ဝဲဒၣ်နီၢ်ဝီဝါဖိန့ၣ်နၤ, ဖဲန့ၣ်ခါဒီးနီၢ်ဝီဝါန့ၣ်အီၣ်ဝဲဒၣ်ဘျီဒီး ကိကံသၣ်တဖျၢၣ်ဒီး အဆၢနၢဃ့ၢ်မးလဲၣ်, အဆၢနၢဃ့ၢ်ယၤအံၤ နကအီၣ်က့ဧါ, ယတအီၣ်လၢၤဘၣ် ယဲဒၣ်န့ၣ် ယအီၣ်ဘၣ်ဘျဲၣ်လံ ယဟဲဟးလၢယပၢ်အိၣ်အံၤန့ၣ်နီၤ, အဝဲဒၣ်ယအီၣ်ဘၣ်ဘျဲၣ်လံ, ကဲကဲ ပဟဲဒၣ်အံၤဖးယံာ်လံ ပကက့ၤအီၤ ခုခုဒီးပပၢ်သ့ၣ်မနၤ ကသးကိၢ်တၢ်လၢပဂီၢ်ဒီး တၢ်ကၠီကျၢၤကျၢၤအပၢ်န့ၣ်နီၤ ကဲဝဲဒၣ်ကဆီကွါတဂၤက့, မ့ၢ်လီၤဒီးနီၢ်ဝီဝါဖိ နီၢ်ဝီဝါဖိအပၢ်နာ်က့ဒီး ကဲဝဲဒၣ်ကဆီကွါတဂၤက့, အဃိသတးန့ၣ်ဒီး အဝဲသ့ၣ်ဟဲထီၣ်ဟးဘျီဒီး ဟဲဃုအီၣ်လိာ်တၢ်ကဲန့ၣ် ဘျီဒီး ကၠီကျၢၤကျၢၤန့ၣ်နီၤ တဲဝဲဒၣ်လၢ မုၢ်ကဟါဒီး ပကက့ၤဃုပမိၢ်ပပၢ်ကသးကိၢ်တၢ်လၢပဂီၢ်လီၤဘျီဒီး အဝဲသ့ၣ်ဟဲက့ၤဝဲဒၣ်န့ၣ်နီၤ ဟဲက့ၤ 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 ဟဲက့ၤတုၤဖဲ တၢ်ပျီဖဲမုၢ်အဝဲသ့ၣ်ဟဲဖျးဝဲဒၣ်နီၤ ဖဲချၢၣ်ဖးဒိၣ်တခိၣ်န့ၣ် အကတီၢ်ဘျီဒ်န့ၣ်နီၤ ပှၤနၢ်ဟူဝဲဒၣ်လၢတၢ်စံၣ်သီၣ်ညါ ပြူ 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 ဘျီဒီး ပှၤတဝီဖိတဖၣ်န့ၣ်အီၤဒီး ကိးပသူပၠး ပှၤတဝီဖိမ့ၢ်လဲၣ် ပှၤကွၢ်ကဆီဖိသ့ၣ်တဖၣ်န့ၣ်အီၤဒီး ကိးပသူပၠးဝဲဒၣ် လၢဘၣ်န့ၣ်နၤ အဝဲဒုးဒုးဖးတိတိဒုးအသိလီၤလံနၤ ကဆီဖးတိတိဒုးအသိလီၤလံ ကဆီဖးတိတိဒုးအသိလီၤလံနၤ မၤဘူးနီတဂၤတဂ့ၤ မၤဘူးနီတဂၤတဂ့ၤ ဝါ ဖဲန့ၣ်ခါန့ၣ်ဒီး ဖါတံၢ်ဘုမီၤန့ၣ် ဖါတံၢ်ဖိမီၤ ဖါတံၢ်ဖိမီၤန့ၣ် ကဲဝဲဒၣ်ကၠီကျၢၤကျၢၤအပၢ်မီၤနီၤ ဖါတံၢ်ဖိမီၤန့ၣ် ပှၤဖါတံၢ်ဖိမီၤန့ၣ် တဲဝဲဒၣ်ပှၤဒၢးကဆီဖိတဂၤန့ၣ်နၤ ကၠီမူဒီဧၢ မၤကယီကယီ မၤကယီကယီ ထ့အီၤလၢ တၢ်သူၣ်မုာ်သးမုာ် နကဘၣ်ဆီၣ်အီၤလီၤ တၢ်လၢကဆီဖါတိတိန့ၣ် အဲၣ်တၢ်ဆီၣ်နၢ်ဟူဧါ မၤအီၤလၢဒူဒူတဂ့ၤ ပှၤမ့မ့ၢ်လၢကၠီမူဒီဒီး တၢ်အဝဲမူသ့ပၠး အဝဲမူသ့ပၠးဒီး လၢန့ၣ်အီၤဒုးဒီး ကဆီဖါတိတိအီၤဒုးဒီး အဝဲသိလီၤပၠး ယဲယဲန့ၣ်ဒီး ပှၤပှၤထ့အီၤ ပှၤပြဲးအီၤ ပှၤမၤဘူးတဘူၣ်နီတဂၤဒီး မ့မ့ၢ်လၢကၠီမူဒီဒီး မူထီၣ်သ့ဘျီ ဆဲးဒူထီၣ်သးလၢကဆီဖါတိတိခိၣ်န့ၣ် ပှၤကိးပသူကိးပတီၤဘျီဒီး ပှၤ မ့မ့ၢ်လၢကၠီကျၢၤကျၢၤပၢ်ဖါတံၢ်ဖိမီၤဒုးဒီး တဲထီၣ်ဝဲဒၣ် ကၠီမူဒီဧၢ ဆီၣ်ဆီၣ်နၢ်ဟူဧါ တၢ်လၢကဆီဖါတိတိန့ၣ် အဲၣ်တၢ်ဆီၣ်လီၤ နၢ်ဟူဧါ မၤဆူးမၤဆါအဘ့ၣ်အကုတဂ့ၤ ပှၤဖဲန့ၣ်ခါဒုးဒီး ပှၤတဝီ ပှၤကွၢ်ကဆီဖိသ့ၣ်တဖၣ်န့ၣ်ဒုး မၤဘူးမးတဘူၣ်နီတဂၤလၢၤဘၣ်နၤ တၢ်မၤခီဒီး မ့မ့ၢ်လၢကၠီကျၢၤကျၢၤအပၢ် ဖါတံၢ်ဖိမီၤဒုးန့ၣ်ဒီး ပှၤ လူၤမၤစၢၤဝဲဒၣ်ကဆီဖါတိတိက့ လူၤမၤစၢၤဝဲဒၣ်ကၠီမူဒီက့နီၤ ဒ်သိးလၢကဆီဖါတိတိန့ၣ် တမၤသံဘၣ်ပှၤကညီဘၣ်အဂီၢ်န့ၣ်လီၤနီၤ. ဖဲန့ၣ်ခါဘျီဒီး ပှၤလၢတၢ်တပာ်သူၣ်ပာ်သးပူၤဒီး ကၠီကျၢၤကျၢၤဒီး နီၢ်ဝီဝါဒီး ဟဲက့ၤပၢၢ်ထီၣ်လၢတၢ်ပျီကတီၢ်ဘျီဒီး ကိးဝဲဒၣ်အၢပၢ် ဘၣ်မနုၤလီၤ ဒီးဖိသၣ်ခံဂၤဒီး ပၢၢ်ထီၣ်ဒီးလၢန့ၣ်ဒီး တၢ်အံၤဒုးဒီး ကဆီဖါတိတိမ့ၢ်စံၣ်ဃီၤလိၤလၢအိၣ်ဒုးကသံခံဂၤဒီးနၤ. ဖဲန့ၣ်ဘျီဒီး အဝဲဟဲက့ၤစံၣ်ဃီၤဝဲဒၣ်လၢ ကၠီကျၢၤကျၢၤအိၣ်ဘျီဒီး ဖိခွါသ့ၣ်ဧၢ သုလဲၤဖဲလဲၣ်, လၢဘၣ်န့ၣ် ကဆီဖါတိတိဒုးန့ၣ် အသိလီၤလံ ပှၤမၤဘူးတဘူၣ်နီတဂၤဂၤဘၣ်. ဖဲန့ၣ်ခါန့ၣ် ကဲကဲကဲ ဟဲစံၣ်ပၠးပၢ်ခံလၢအံၤ. ဖဲန့ၣ်ခါဘျီဒီး ပှၤနီၢ်ဝီဝါဖိန့ၣ်နၤ ကၠီကျၢၤကျၢၤဖီၣ်ထီၣ်အစုဘျီဒီး အဝဲစံၣ်ပၠးဝဲဒၣ်အပၢ်ခံန့ၣ်, စံၣ်ပၠးစံၣ်ပၠးစံၣ်ပၠးလီၤဒီး အပၢ်သ့ၣ်နၤ ထီၣ်ဝဲဒၣ်လၢချၢၣ်ခံဘျီဒီး ပာ်ထီၣ်ဝဲဒၣ် ကၠီကျၢၤကျၢၤ ဒီးနီၢ်ဝီဝါဖိလၢချၢၣ်ခံဘျီဒီး တဲထီၣ်ဝဲဒၣ် ကဲဖိခွါ အိၣ်ခိးဖဲဖဲနီၤ ပၢ်ကလဲၤမၤစၢၤကၠီမူဒီလၢဘၣ်န့ၣ် ကၠီမူဒီဒုးန့ၣ်အိၣ်လၢကဆီဖါတိတိခိၣ်န့ၣ် ခုကဆီဖါတိတိကမၤသံဘၣ်ဖုးအီၤဒီး ဖဲန့ၣ်ခါဘျီဒီး ပှၤအဝဲစံၣ်လီၤလၢချၢၣ်ခံဘျီဒီး ဟဲက့ၤစံၣ်ပၠးဝဲဒၣ်ကဆီဖါတိတိခံန့ၣ်နၤ စံၣ်ပၠးနာ်က့မၤဘူးဝဲတဘူၣ်ဘၣ်နၤ တၢ်မၤဒီးလၢယံၤန့ၣ်ကိးကၠိဝဲဒၣ်ကၠီမူဒီန့ၣ် ကၠီမူဒီ မၤဆါအီၤတဂ့ၤ မၤဆါအီၤတဂ့ၤနဟူဧါ ကဆီဖါတိတိန့ၣ် အဲၣ်တၢ်ဆီၣ်ဆီၣ်အီၤဆူဘၣ်န့ၣ် ဖဲန့ၣ်ခါဘျီဒီး ပှၤအဝဲလဲၤအီၤဘူးအီၤဘူးအီၤဘူးအီၤဘျီဒီး အဝဲတဲဝဲဒၣ်ကၠီမူဒီန့ၣ် မ့မ့ၢ်လၢကၠီမူဒီဒီး အဟါနၤ တၢ်အံၤကၠီမူဒီနီၤ ကဆီဒူဖဲလဲၣ်ဒူဒူန့ၣ် နဟူဧါ မ့ၢ်ဘၣ်ဒီးယကွဲၢ်ကၠီတထံၣ်န့ၣ် ကဘၣ်ဘျးလီၤနၢ်ရၢ်ဟီ ပှၤနၤ မ့မ့ၢ်လၢဖါတံၢ်ဖိမီၤဒီးတဲဝဲဒၣ်ကၠီမူဒီ မၤဆါအီၤတဂ့ၤ မၤဆါအီၤတဂ့ၤ, နမ့ၢ်မၤဆါအီၤဒုနီၤ အဝဲန့ၣ်ကမၤနၤတၢ်တမံၤမံၤနၤ ပှၤအဝဲတဲလဲၤလိၤ အဝဲတဂၤဒုဒီးတဲဝဲဒၣ်လၢမၤဆါတဂ့ၤ တၢ်မၤလၢကဆီခိၣ်ကၠီမူဒီတဂၤန့ၣ်ဒုတသ့ဘၣ်နၤ အဝဲမူထီၣ်သ့ကယီကယီဘျီဒီးအဝဲ ဘၣ်ဒီးအသး ချ့ထီၣ်က့နၤ, ဖဲန့ၣ်ခါဘျီဒီး အဝဲတဲဝဲဒၣ်ကဆီဖါတိတိန့ၣ် မံနီၤ မံနီၤ နၢ်လိဧါ နၢ်လါ တဲဝဲဒၣ်လၢပှၤကွၢ်ကဆီကျိာ်န့ၣ်နီၤ တဲပၠးခံတဘၣ်က့, မ့ၢ်လၢကၠီမူဒီဒု ကၠီမူဒီဝဲလဲၣ် ကဆီဖါတိတိဒုသးတဖိတၢ်စိၤဆူၣ်န့ၣ်, တကၠိဘျီဒီး ကၠီမူဒီထုးထီၣ်ကွဲၢ်ကၠီဘျီဒီး ကၠီလီၤဝဲဒၣ် အခိၣ်သၣ်ခံန့ၣ်တၢ်လၢ ကၠီလီၤခိၣ်သၣ်ခံတၢ်ဘျီဒီး ဝဲကဆီဖါတိတိပှံၢ်ထီၣ်တၢ်လံနၤ ဘၣ်န့ၣ်ဒု ကဆီဖါတိတိပှံၢ်ထီၣ်တၢ်ဘျီဒီး မၤထီၣ်ဝဲဒၣ်အကမျူးလၢတၢ်ဖးဖီဘျီဒီး ဂဲၤပျုၢ်ထီၣ် ထုးထီၣ်ဝဲဒၣ်အစုခံခီန့ၣ်လၢတၢ်ဖးဖီဘျီဒီး ကၠီမူဒီဒီးလီၤတဲာ်ဝဲဒၣ်န့ၣ်နၤ, ကၠီမူဒီလီၤတဲာ်ဘျီဒီးမၤဘၣ် ကဆီဖါတိတိယီၢ်လီၤမ့ၢ်အသးနၢ်ပှၢ်န့ၣ် ပြီၤပြီၤပြီၤ မ့ၢ်အသးနၢ်ပှၢ်ဂိၤဃံကၢ်ဘျီဒီး ကိးပသူတကဲဒီး သံဝဲဒၣ်ဖဲဘၣ်န့ၣ်နၤ တုၤလၢကၠီမူဒီသံဘျီဒီး ပှၤကဆီဖါတိတိန့ၣ်နၤ ဟးထီၣ်ကျဲမဲာ်ညါန့ၣ်နၤ ထံၣ်သ့ၣ်ယါန့ၣ် ဘီးကၢ်သ့ၣ် ထံၣ်ဝါန့ၣ် ဘီးကၢ်သ့ၣ်ဘျီဒီး ထီၣ်စံၣ်ဝဲဒၣ်လၢပှၢ်မုၢ်သီထိပူၤတကပၤန့ၣ်လီၤနၤ ပှၤတကၠိဖိဘျီဒီး ပှၤကွၢ်ကဆီဖိကဆီကွါသ့ၣ်တဖၣ်န့ၣ်နၤ ပၣ်ဃုာ်ဝဲဒၣ်ဒီးပှၤလၢအဝဲဒၣ် ပှၤကွၢ်ကဆီဖိအကျါန့ၣ် ကဲဝဲဒၣ်ဒီးအခိၣ်တဂၤက့, မ့ၢ်လီၤဒီးပၣ်ဃုာ်ဝဲဒၣ်ဒီးပှၤလၢဒ်သိးတဖှဲးတဖှဲး အိၣ်ဒီးအခိၣ်တဂၤမ့ၢ်နီၤ ဒ်သိးပှၤလၢကဘၣ်လဲၤတွံၢ်သ့ၣ်တဖှဲးတဖှဲး အိၣ်ဒီးအခိၣ်တဖၣ်န့ၣ်အီၤဒီးဟဲက့နၤ ဟဲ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 တုၤလၢကၠီပျီဘျီဒီး ပှၤကးဝဲဒၣ် ဖါတံၢ်ဖိမီၤန့ၣ်နီၤ ကၠီကျၢၤကျၢၤအပၢ်န့ၣ် ဖဲန့ၣ်ခါဒီး ဖါတံၢ်ဖိမီၤတဲဝဲဒၣ် နၤလၢဘၣ်န့ၣ် ကဆီဖါတိတိဒီး ယီၢ်သံဝဲဒၣ်ကၠီမူဒီလံနၤ အဝဲဒုးမၤတဘၣ်နီတမံၤလၢၤဘၣ်, ယတဲအီၤဝံၤလံဒီး မၤဆူးမၤဆါအီၤရ့နၤ လၢအသိလီၤပၠးယဲန့ၣ်အသးတဂ့ၤဘၣ်, အဝဲအီၤဒီးလဲၤဖျးဝဲဒၣ်အခိၣ်သၣ်ဃံလၢကွဲၢ်ကၠီဘျီဒုဒီး ကဆီဖါတိတိပှံၢ်ထီၣ်တၢ်ဝဲဒၣ်န့ၣ်လီၤ, ဘျီဒီးကဆီဖါတိတိမၤလီၤတဲာ်အီၤ ဘျီဒီးကဆီဖါတိတိယီၢ်သံအီၤန့ၣ်လီၤနၤ ဖဲန့ၣ်ခါဘျီဒီး ပှၤကွၢ်ကဆီဖှဲးအကျါအိၣ်ဒီးအခိၣ်တဂၤန့ၣ်နီၤ ဘၣ်တၢ်ကိးန့ၢ်ဝဲဒၣ်မံၤလၢဖါတံၢ်ကီၢ်လဲၢ်န့ၣ်, ဖါတံၢ်ကီၢ်လဲၢ်န့ၣ်ဟဲတဲထီၣ်ဝဲဒၣ် ဒီး ဖိမီၤ ဖိဒိၣ်ခွါ နဲဒၣ်န့ၣ်နတတဲအီၤ ဒီးယတဲတံၤ ယတဲနာ်က့ဒီး အဝဲတကနၣ်ယကလုၢ် ဒီးအမူပၠးသ့ၣ်ကယီကယီန့ၣ်လီၤ. လၢအိၣ်တနံၤန့ၣ် ယတဲအီၤအီသံးအါအါတဂ့ၤ တၢ်လၢကဆီဖါတိတိန့ၣ် အတစဲးဝဲဒၣ်ပှၤအီသံးဘၣ်. တၢ်မၤခီဒီးအဝဲတကနၣ်ယကလုၢ်ဒီး တကနၣ်ယကလုၢ်ဘၣ်ဘျီဒီးအံၤ တုၤလၢကဆီဖါတိတိ အသိလီၤဘျီဒီး အဝဲအီၤဒီးအိၣ်လၢကဆီဖါတိတိဖၢခိၣ်န့ၣ်ဒီး သူၣ်ဂဲၤဖးကရူလဲၤလိာ်ဘျီဒီး တုၤလၢအမၤဆါဝဲဒၣ်အဘ့ၣ်န့ၣ် ဘျီဒီးကဆီဖါတိတိမၤသံဝဲဒၣ်အီၤန့ၣ်လီၤနၤ. တၢ်အံၤဒုးမၤတဘၣ်ဘၣ်နၤ ယဲဒၣ်ဒုး ယကဘၣ်တီၣ်ထီၣ်တၢ်ဂ့ၢ်ဝဲအံၤလၢ အဝဲဒၣ်သ့ၣ်အ company အဝဲဒၣ်ကီၤလၤဝါဒိၣ်နၤဒ့အိၣ်လီၤနၤ. ကီၤလၤဝါဒိၣ်နၤဒ့မ့ၢ်ဟ့ၣ်လီၤတၢ်ခွဲးတၢ်ယာ်လၢမၤသံဒီး ဘၣ်မၤသံလီၤဝဲဒုး ပှၤနၤ မ့မ့ၢ်လၢဖါတံၢ်ဖိမီၤ ကၠီကျၢၤကျၢၤအပၢ်အီၤဒုးဒီး ပှၤအဝဲအဲၣ်ဘၣ်ကဆီဖါတိတိက့လီၤနီၤ. တၢ်ကဆီဖါတိတိန့ၣ် ဒိၣ်ထီၣ်ဝဲဒၣ်လၢအစုပူၤလီၤမး လၢကဆီဖါတိတိနီၢ်ဆံးခါန့ၣ် အဝဲလိာ်ကွဲဃုာ်ဘၣ်ဝဲဒၣ်က့ အဃိသတးန့ၣ်ဒီး အဝဲအဲၣ်ဘၣ်ဝဲဒၣ်က့လီၤ. တၢ်လၢကဆီဖါတိတိန့ၣ်အီၤဒုးတၢ် အတကဲဝဲဒၣ်ကဆီလၢအသးက့ၣ်တဒုဘၣ်နီၤ ကဲဝဲဒၣ်ကဆီလၢအအဲၣ်တၢ်ဆီၣ် မ့မ့ၢ်လၢဘၣ်ဃးလၢတၢ်ဖံးတၢ်မၤတပၤဒုး ပှၤမၤတန့ၢ်ဘၣ်န့ၣ် အဝဲမၤန့ၢ်ခဲလၢာ်လီၤ. အဒုးအီၣ်ဒီးဒိၣ်က့ အဂ့ၢ်အီၤဒီးဆူၣ်က့နၤ. အဃိသတးန့ၣ်ဒီး ကၠီကျၢၤကျၢၤအပၢ်န့ၣ် တအဲၣ်ဒိးဘၣ်သးလၢပှၤမၤသံဝဲဒၣ်က့ဘၣ်. ပှၤနၤ တကၠိဘျီဒုးဒီး ပှၤမုၢ်ပှၢ်ဟဲစံၣ်ဝဲဒၣ်တဂၤက့နၤ ပှၤမုၢ်ပှၢ်တဂၤန့ၣ်အီၤဒုးဒီး တမ့ၢ်ဝဲဒၣ်ပှၤယူၤပှၤယွၤဘၣ် ဘၣ်ဝဲဒၣ်လၢနီၢ်ဝါဝါဖိအမိၢ် နီၢ်ဝါဖိအမိၢ်ဟဲဃီၤဘျီဒီး တဲဝဲဒၣ်ပှၤအိၣ်ဖဲန့ၣ်သ့ၣ်တဖၣ်န့ၣ်နၤ ဒီးသုတထံၣ်ဘၣ်ယဖိမုၣ်နီၢ်ဝါဝါယါနၤ ပှၤတဲဝဲဒၣ်အဟဲဃီၤဖဲဖဲအံၤက့ဒီး ဖဲန့ၣ်ခါဘျီဒီး ပှၤကၠီကျၢၤကျၢၤအပၢ် ဖါတံၢ်ဖိမီၤန့ၣ်တဲဝဲဒၣ်အါ တဘၣ်ကိၢ်ဘၣ် ဒိၣ်မုၢ်ပှၢ် ယထံၣ်အဝဲသ့ၣ်ခံဂၤန့ၣ်လၢတၢ်ပျီကတီၢ်ဘျီဒီး ယလဲၤထီၣ်ပာ်လၢချၢၣ်ခံလံ နၤ တၢ်ဘျုးဒိၣ်မးလီၤ ဒိၣ်ဖုပှၢ်ဧၢ တၢ်ဘျုးဒိၣ်မးလီၤ ကစၢ်ကစၢ်ဒီး ကဆီဖါတိတိတဒုန့ၣ် အတၢ်မၤသးယါယါလီၤ. ကဆီဖါတိတိတဒုန့ၣ်ဒုး တဘၣ်တၢ်နီတမံၤဘၣ်နၤ တၢ်မၤခီဒုးအဝဲလဲၤထီၣ်စံၣ်လၢပှၢ်ပူၤတကပၤလံ. မ့မ့ၢ်လၢကၠီမူဒီဒုး ပှၤမၤတဘၣ်က့ဘၣ် အဝဲဒၣ်ဒုးကဆီယီၢ်သံအီၤလံမးနၤ. တၢ်အံၤဒုးမၤတဘၣ်က့ဘၣ် ဝဲ ကဆီဖါတိတိဒီး အအဲၣ်တၢ်ဆီၣ်ဒီး အဝဲသ့ၣ်ညါဝဲဒၣ်ဒီး အကဲဝဲဒၣ်လၢကဆီဖါတိတိအကွါဒီး အဝဲထံၣ်ဝဲတန့ၢ်ဘျီဒုးဒီးမၤဘၣ်. ဖဲန့ၣ်ခါဘျီဒီး မၤဘၣ်ဝဲလီၤဒီး ပှၤကၠီထီၣ်ဝဲဒၣ်ကၠီမူဒီကၠိၣ်ဘျီဒီး ပှၤဟးက့ၤကၠီဝဲဒၣ်လၢပှၤကွၢ်ကဆီလီၢ်ဘျီဒီး ပှၤခူၣ်လီၤဝဲဒၣ်န့ၣ်နၤ. ပှ့ၤဖဲန့ၣ်တသီခံသီဘျီဒီး ပှၤဆှၢထီၣ်တၢ်ပရၢလၢကီၤလၤဝါဒိၣ်နၤဒ့အိၣ်ဘျီဒီး ပှၤကီၤလၤဝါဒိၣ်နၤဒ့န့ၣ်ဟဲလီၤလံနၤ. ကီၤလၤဝါဒိၣ်နၤဒ့န့ၣ် အကဲဝဲဒၣ် သ့ၣ် company အခိၣ်မးနီၤ ကဲဝဲဒၣ်ကယဲၢ်လၢပှၤမၤသ့ၣ်တၢ်မၤန့ၣ် ကဲဝဲဒၣ်အဝဲသ့ၣ်တၢ်လဲၤလဲၤလီၤ. ဖဲန့ၣ်ဘျီဒီးဟဲလီၤတုၤဘျီဒုးဒီး ပှၤ ဝဲတဲပၠးဝဲဒၣ်ကဆီဖါတိတိအဂ့ၢ်ဘျီဒုးန့ၣ် အဝဲတဲထီၣ်ဝဲဒၣ် တၢ်လၢကဆီဖါတိတိတဒုအံၤဒီး မၤသံဝဲဒၣ်ပှၤကညီန့ၣ် ခွံဂၤလံမ့ၢ်နီၤ ပၣ်ဃုာ်ဝဲဒၣ်ဒီးကၠီမူဒီန့ၣ်. အဃိသတးန့ၣ် ကဆီတဒုဒု ပမ့ၢ်ပာ်ကဲကဲဒုတပ့ၢ်ဘၣ်နၤ အကဲထီၣ်ဝဲဒၣ်တၢ်လီၤဘၣ်ယိၣ်တမျိုးက့နၤ ကီၤလၤဝါဒိၣ်နၤဒ်န့ၣ်တဲထီၣ်ဝဲဒၣ်. မ့ၢ်ဘျီဒုန့ၣ်ဒီး ကဆီဖါတိတိတဒုဒု ဘၣ်ဟ့ၣ်လီၤက့ၤတၢ်ကလုၢ်လၢ ဘၣ်လဲၤဃုခးသံက့ၤအီၤလၢပှၢ်ပူၤလီၤ. ပမ့ၢ်ပာ်လၢပှၢ်ပူၤကဲန့ၣ်ဒုဒီး ကကီကခဲဝဲဒၣ်လၢပှၤလဲၤကျီသ့ၣ်မုၣ်ဃိဝၣ် ပှၤလဲၤကျီဝဲဒၣ်သ့ၣ် ပှၤလဲၤကျီဝဲဒၣ်ဝၣ်အဂီၢ်လီၤနၤ. တၢ်ဃိသတးန့ၣ်ဒု ကဟ့ၣ်လီၤက့ၤမူဒါလၢပှၤစုပူၤတဂၤနၤ ပှၤလၢကလဲၤခးသံဝဲဒၣ်ကဆီဖါတိတိန့ၣ်အိၣ်ဧါနၤ. ဖဲန့ၣ်ခါဘျီဒီး ပှၤတအဲၣ်ဒိးခးသံနီတဂၤက့ဘၣ်နီၤ မ့ၢ်ဘၣ်တဲတီတၢ်ပှၤလီၢ်ကီဝဲဒၣ်ကဆီဖါတိတိက့, ပှၤကခးသံအီၤဘျီဒီး ပှၤတဲဝဲဒၣ်တဘူၣ်နီတဂၤက့ဘၣ်, ပှၤကလဲၤဖီၣ်အီၤဒီး ပှၤလဲၤဖီၣ်တဘူၣ်နီတဂၤက့ဘၣ်, ပှၤလဲၤကိးအီၤဒီး ပှၤလဲၤကိးတဘူၣ်နီတဂၤက့ဘၣ်နၤ. ဖဲန့ၣ်ဘျီဒီး ပှၤတဲတဲဆၢတၢ်နီတဂၤဘျီဒုဒီး ပှၤမ့မ့ၢ်လၢ ဝဲဒၣ် ကၠီကျၢၤကျၢၤအပၢ်ဟီဒီး တဲထီၣ်ဝဲဒၣ်ကီၤလၤဝါဒိၣ်နၤဒ်န့ၣ်နၤ. အၢနၤ သရၣ်, မ့ၢ်ဒ်န့ၣ်ဟီဒုန့ၣ် ကဆီဖါတိတိတဒုယဲၢ် မ့ၢ်တမၤသံဘၣ်တန့ၢ်ဧါနၤ. ဘျီဒီးပှၤတဲဝဲဒၣ်အီၤန့ၣ်ဒီး မ့ၢ်တမၤသံဘၣ်ဒီး နကလဲၤဖီၣ်န့ၢ်အီၤန့ၣ် နလဲၤဖီၣ်န့ၢ်ဘူးဧါ. လဲၤဖီၣ်ဒုလဲၤဖီၣ်ဘူးနၤ. တၢ်မုၢ်ခီဒီးဝဲဒၣ် ယမ့ၢ်ဖီၣ်ဝဲဒၣ်ကဆီတဒုန့ၣ်ဒု ယကဘၣ်ကဲထီၣ်ဝဲဒၣ်အကွါသု. နမ့ၢ်ကဲအကွါန့ၣ်ကဲလီၤ. ဒ်သိးပှၤကဲဝဲဒၣ်ကဆီကွါတဂၤတဂၤန့ၣ် ပှၤန့ၢ်ဝဲဒၣ်ပဲဆၣ် 20 20 လီၤ. ပှၤလၢအမ့ၢ်ဖီၣ် ပှၤလၢအမ့ၢ်ကဲဝဲဒၣ်ကဆီဖါတိတိအကွါတဂၤန့ၣ် ယကဟ့ၣ်ဒုလီၤ 30. ဝဲတၢ်ဆၢကတီၢ်ဖဲန့ၣ်ဟီဒုဒီး ပကတဲမးဒ်သိးလၢကီၤလၤဝါဟဲပၢဝဲဒၣ်ပယီၤကီၢ်အခ့အစိၤခါဘျီဒုဒီး က့နာ်က့အဝဲအလုၢ်အပှ့ၤအိၣ်ဒံးနၤ, 20 ဒီး 30 ဒု ကဲဝဲဒၣ်ဖးဒိၣ်ညါ. တၢ်မုၢ်ခီဒုဒီး ပှၤတုၤလၢကီၤလၤဝါတဂၤန့ၣ် တဲထီၣ်ဝဲဒၣ်ကဟ့ၣ်ဝဲဒၣ် 30 ဒု ပှၤဒုဖီၣ် ပှၤကကဲဝဲဒၣ်ကဆီဖါတိတိအကွါန့ၣ် ပှၤကဲတဘူၣ်နီတဂၤဘၣ်နၤ. တုၤလၢပှၤကဲနီတဘူၣ်နီတဂၤဘၣ်ဘျီဒီး ပှၤကၠီကျၢၤကျၢၤအပၢ်န့ၣ်တဲထီၣ်ဝဲဒၣ် အၢ ယသရၣ်ဧၢနၤ, မ့ၢ်ဒ်န့ၣ်ဟီဒုဒီး ကဆီဖါတိတိတဒုန့ၣ်နၤ ယကစၢ်ကလဲၤကိးန့ၢ်ဘျီ ယကကဲန့ၢ်အကွါတထံၣ်နီၤ. ဘၣ်မနုၤဃိလဲၣ်လၢအဝဲနီၢ်ဆံးခါန့ၣ် အဝဲအမိၢ်ဒုဒီး ယဲယကဲဝဲဒၣ်အကွါယါနီၤ. အီၤနာ်က့ဒီး ယလိာ်ကွဲဘၣ်လၢအီၤက့ မ့ၢ်လီၤဒီးအမုာ်လၢယၤက့လီၤ. အဃိသတးန့ၣ် ယမ့ၢ်လဲၤဖီၣ်ဒုတဘၣ်တၢ်နီတမံၤဘၣ်လဲၣ်နၤ. ဖဲန့ၣ်ခါန့ၣ်ဒီး နမ့ၢ်ဖီၣ်ဒုဂ့ၤလီၤမုၢ်နီၤ. ဘၣ်မနုၤဃိလဲၣ် ကဆီဖါတိတိတဒုနာ်က့ အဂ့ၢ်ဘၣ်ဒီးဆူၣ်မး, အဒုအီၣ်ဒီးဒိၣ်မး, အမဲခံဘိဒီးဝါဖျီဖးထီလီၤနၤ. ပတအဲၣ်ဒိးဘၣ်သးလၢမၤသံက့ဘၣ်. တၢ်မုၢ်ခီဒုဒီး တုၤလၢနကဲထီၣ်အကွါလံနီၤ, မ့ၢ်မၤသံဘၣ်ဖုးပှၤကညီတဂၤဒံးဒု ယကဘၣ်မၤသံလီၤ ကဆီတဒုဒု. အၢ ယၤဒီး မ့ၢ်ဒ်န့ၣ်ဟီဒီး ဟ့ၣ်ယၤအခွဲးနီၣ်သၢသီယါနီၤ, ယကလဲၤထီၣ်ဃုဝဲဒၣ်ကဆီဖါတိတိဒု, ယလဲၤဖီၣ်မ့ၢ်ဝံၤဘျီဒီး ယကဟဲက့ၤနီၣ်ဃီၤလၢ အဝဲဒၣ်ပှၤပာ်သ့ၣ်လီၢ် ပှၤကွၢ်ကဆီလီၢ်ယါနၤ. ဂ့ၤလံ မ့ၢ်ဒ်န့ၣ်ဟီဒုဒီး ဘျီဒီးပှၢ်ကီၤလၤဝါဒိၣ်နၤဒ်ဒီး အဖှဲးသ့ၣ်တဖၣ်န့ၣ် က့ၤထီၣ်ဝဲဒၣ်န့ၣ်နီၤ. က့ၤဘျီဒီးပှၢ်မ့မ့ၢ်လၢပှၤကွၢ်ကဆီဖိသ့ၣ်တဖၣ်န့ၣ် အကျါအခိၣ်ဒိၣ်လၢကတၢၢ်ဖါတံၢ်ကီၢ်လဲၣ်န့ၣ်နၤ တဲထီၣ်ဝဲဒၣ်, ဖိဒိၣ်ခွါ ဖိမီၤ, နတၢ်န့ၣ် မ့ၢ်အမ့ၢ်တပှၢ်တၢၢ်ယၤ တၢ်လၢကဆီဖါတိတိအံၤနီၤ မၤသံပှၤကညီခွံဂၤလံ, မ့ၢ်ပၣ်ဃုာ်လၢနၤတဂၤဒု ကကဲထီၣ်အဂၤ 10 နၤ. အါတံၤ တဘၣ်တၢ်နီတမံၤဘၣ်. ဒ်သိးယတဲမုၢ်ဂ့ၤနီၤ ကဆီဖါတိတိန့ၣ် ဒိၣ်ထီၣ်လၢယစုပူၤလီၤ. အီၤနာ်က့ဒီး လိာ်ကွဲဃုာ်လၢယၤ လိာ်ကွဲဘၣ်လၢယၤကဲကဲန့ၣ် ဘၣ်သ့ၣ်သ့ၣ်ဒု ယကိးကန့ၢ်လီၤနၤ. တမံၤဂ့ၤတမံၤဂ့ၤဒီး ဆူညါသၢသီနမ့ၢ်လဲၤဒီးလဲၤယါနီၤ, နလဲၤဘျီဒုဒီးမၤဘၣ် ပကအိၣ်သၢသီတီၢ်ပူၤ, နမ့ၢ်တဟဲက့ၤဘၣ်ဒုဒီး ပကဒၢးထီၣ်ဒီးကဆီလၢဃၣ်ဃၢၤတဖၣ်ဒီး ပကလဲၤထီၣ်ဃုနၤလၢပှၢ်ပူၤလီၤ. အၢ ယၤတံၤ တၢ်ဘျုးဒိၣ်မးလီၤ. မ့ၢ်ကဲန့ၣ် ယကက့ၤလၢတဝီပူၤ ကက့ၤကတဲာ်ကတီၤအတၢ်ယါနီၤ, အဝဲဒၣ်မ့ၢ်ဝံၤလီၤဒီး ယကလဲၤထီၣ်လၢပှၢ်ပူၤလီၤ. လဲၤအီၤ လဲၤအီၤ ဝဲဒၣ်နာ်က့ဒီး ပဆၢမုၢ်လၢ်လၢ နကဟဲက့ၤဒၢးလၢကဆီဖါတိတိက့လီၤနၤ. ဘျီဒီးကဆီကွါလၢဃၣ်ဃၢၤသ့ၣ်တဖၣ်နာ်က့ဒီး တဲဝဲဒၣ်ဒ်န့ၣ်လီၤ. ဖဲန့ၣ်ခါဘျီဒီး ပှၢ်ဖါတံၢ်ဖိမီၤန့ၣ် ဟဲက့ၤဝဲဒၣ်လၢတဝီပူၤန့ၣ်နီၤ, ဟဲက့ၤတဲပၠးဝဲဒၣ်အမါလၢ ကလဲၤထီၣ်ဖီၣ်ဝဲဒၣ်ကဆီဖါတိတိဘျီဒီး အမါတဂၤန့ၣ်နီၤ တဲဝဲဒၣ် ကဝၤဧၢ, လဲၤတဂ့ၤ, လဲၤတဂ့ၤ. နမ့ၢ်အဲၣ်ယၤ, နမ့ၢ်အဲၣ်နဟံၣ်ဖိဃီဖိန့ၣ် လဲၤတဂ့ၤမး. ကုကုန့ၣ် နမ့ၢ်တအိၣ်လၢၤဘၣ်န့ၣ် ယကဘၣ်ကဲဝဲဒၣ်ပှၤမုၣ်ကမဲနဟါ. အါ, နဟးတဲတၢ်ကကလဲၣ် ယမါ. တၢ်လၢကဆီဖါတိတိန့ၣ် အအဲၣ်တၢ်ဆီနဟါ. အဃိသတးန့ၣ် ယမ့ၢ်လဲၤဖီၣ်န့ၢ်န့ၣ်လီၤ တဘၣ်ကိၢ်တၢ်နီတမံၤဘၣ်. မ့ၢ်ဘျီဒီး ပှၤကဲဝဲဒၣ်ကဆီကွါတဂၤန့ၣ် ပှၤန့ၢ်ဝဲဒၣ် 20 လီၤအံၤ, ပှၤလၢအမ့ၢ်ကဲဝဲဒၣ်ကဆီဖါတိတိအကွါတဂၤန့ၣ် ပှၤကန့ၢ်ဝဲဒၣ် 30 ညါ. ဝဲဒၣ်နာ်က့ဒီးအံၤ ပအိၣ်ဒီးဟံၣ်ဖိဃီဖိ, နအိၣ်ဒီးနဖိခွါတဂၤဒီး ခဲခါအံၤဒီး နဒၢတဖျၢၣ်ဒီးဖးပှၢ်လံ. ခါဆူညါန့ၣ် ပကလိၣ်ဘၣ်စ့အါန့ၢ်တၢ်အံၤဒံး, အဃိသတးန့ၣ်ဒီး ယဆၢတဲာ်လီၤယသးဝံၤလံလၢ ယကလဲၤဖီၣ်ဝဲဒၣ် ကဆီဖါတိတိ, ယကလဲၤကိးက့ၤအီၤဘျီဒီး ကဟဲက့ၤကိးကဒါလၢ ပှၤမၤသ့ၣ်မၤဝၣ်အလီၢ်အံၤန့ၣ်, လဲၤတဂ့ၤမး, ကဝၤဧၢ, ဝံသးစူၤနၤလီၤ. အါ, နတၢ်တဲအါသံတဂ့ၤ, ဒီးယုၢ်တဂ့ၤ, ယဆၢတဲာ်လီၤသးဝံၤလံ, ယအၢၣ်လီၤသးလၢကီၤလၤဝါဒိၣ်နၤဒ်မဲာ်ညါဝံၤလံ, တၢ်ဃိသတးန့ၣ် ယကဘၣ်လဲၤဒီး ယကဘၣ်လဲၤလီၤ. ဖဲန့ၣ်ခါဘျီဒီး ပှၢ် အမါတဲအီၤဒီးတန့ၢ်ဘၣ်. တုၤလၢဂီၤခီတနံၤလီၤဒီး အဝဲဘိၣ်ထီၣ်ဝဲဒၣ် တၢ်အီၣ်တၢ်အီဖိတစဲးတမှဲးဖိ, ဘျီဒီးပကတဲမးသးပၢ်ဒီး ပဲလိ ပဲလိချံနီၤ နမ့ၢ်ချီဘျီနီၤ ဝံၤက့ အဃိသတးန့ၣ်ဒီး လၢအထၢၣ်ဘျီဒီး ကၠီၤထီၣ်ဝဲဒၣ်ဒီး ထံကပီၤတကုာ်ခံကုာ် ထံပီၤမး တၢ်လၢထံပီၤမ့ၢ်ကဆီအီၣ်ဝံၣ်မးထံၣ်ဧါ အဃိသတးန့ၣ်ဒီး ကၠီၤထီၣ်ဝဲဒၣ်ဒီးကထံပီၤတကုာ်ခံကုာ်ဘျီဒီး ထွဲထီၣ်ခီၣ်ဘျီဒီးအကလဲၤနၤ မ့မ့ၢ်လၢအမါဒီးကွၢ်ထွဲခံပှဲၤ ဒီးတၢ်သူၣ်တမုာ်သးတမုာ်နၤ ဘၣ်ယိၣ်ဝဲဒၣ်လၢကဆီဖါတီတီအကမၤသံအဝၤန့ၣ်လီၤနၤ ဖဲန့ၣ်ခါဘျီဒီး ပှၤတုၤလၢအဝဲစံၣ်လီၤလၢဃီထံးခိၣ်ဘျီန့ၣ်နၤ အဖိခွါန့ၣ်ဟဲစံၣ်ပၠးဝဲဒၣ်အခံန့ၣ်လီၤနၤ ကၠီကကျၢၤန့ၣ် အဖိခွါန့ၣ်ဟဲစံၣ်ပၠးအခံဘျီဒီး တဲဝဲဒၣ်ပၢ် အဖီၣ်ဝဲဒၣ်အပၢ်ထၢၣ်ဘျီန့ၣ်နၤ ထုးဃိးအပၢ်ထၢၣ်ဘျီဒီး တဲဝဲဒၣ်ပၢ် ယကလဲၤပၠးနခံယ့ၢ်မးနၤပၢ် လဲၤတဂ့ၤ ဖိခွါလဲၤတဂ့ၤ အိၣ်တီၢ်လၢဟံၣ် နမိၢ်ဒုဒီးအဒၢပှၢ်လံနၤဟိဧါ အဃိသတးန့ၣ်ဒီး မၤစၢၤအီၤလၢဟံၣ် မၤစၢၤအီၤတၢ်လၢစုထံးကီၢ်ထံးနၤဟိဧါ တလိၣ်လဲၤဘၣ် ပၢ်မ့ၢ်ကဲန့ၣ် လဲၤကိးဖါတိတိ ဟးက့ၤကိးဖါတိတိနီၤ ပၢ်ကဟးက့ၤဒၢးဝဲဒၣ်ကဆီဖါတိတိလီၤဒီး ပၢ်ကဟးက့ၤကိးနၤနၤဟိဧါ မ့မ့ၢ်မ့ၢ်ပၢ် ဖဲန့ၣ်ခါဘျီဒီး ပှၤတုၤလၢအပၢ်တဲအီၤက့ၤကဒါလၢဟံၣ်ဘျီဒီး အဝဲဟဲက့ၤဝဲဒၣ်န့ၣ်နီၤ ကၠီကကျၢၤန့ၣ် မ့မ့ၢ်လၢအပၢ်ဒီးကွၢ်ထွဲဝဲဒၣ်အဖိခွါခံမုၢ်ဘျီဒီး ထွဲထီၣ်ခီၣ်ဘျီဒီး ဟဲထီၣ်ဝဲဒၣ်လၢပှၢ်မုၢ်သီထိပူၤလၢကဆီဖါတိတိလဲၤထီၣ်စံၣ်အကျဲတကပၤန့ၣ်လီၤ တဘျီန့ၣ်ဒု ပှၤနၤ တဘျီန့ၣ်ဒု အဝဲပၠးထီၣ်ဝဲဒၣ်ကဆီဖါတိတိလဲၤစံၣ်ဝဲဒၣ်အကျိၤတဘိန့ၣ်လံနီၤ တၢ်ဘီးသ့ၣ်ဘီးဝၣ် အီၣ်လီၤသ့ၣ်အီၣ်လီၤဝၣ် လဲၤထီၣ်ဝဲဒၣ်တဆီ တဆီ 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 တဆီန့ၣ်နီၤ လိာ်ပၠးကၠိဝဲဒၣ်န့ၣ် အဝဲလဲၤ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 ဖးယံာ်ညါက့နၤ လဲၤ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 ဝဲဒၣ်ဖးယံာ်ဖးယံာ်ညါနၤ တၢ်မုၢ်ခီဒုတထံၣ်ဝဲဒၣ်ကဆီဖါတိတိဘၣ်နီၤ ထံၣ်ဝဲဒၣ်လၢအအီၣ်လီၤတၢ်လီၢ်သဲး အအ့ၣ်ဆါလီၢ်ဒဲး အခီၣ်လီၢ်သဲးသ့ၣ်တဖၣ်န့ၣ်လီၤနၤ အဝဲလဲၤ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 တုၤလၢမုၢ်ထူၣ်ဘျီဒုန့ၣ်နၤ ပှၤ အဝဲဟးကနၣ်ထံတၢ်နၤ မ့ၢ်ကဆီဖါတိတိဒုဒု အတၢ်ကအီၣ်တၢ်သီၣ်လိၤဖဲလဲၣ် လိၤဖဲလဲၣ်ဘျီဒီး နၢ်ဟူဝဲဒၣ်လၢတၢ်သီၣ်တခါနၤ အတၢ်သီၣ်မၤသး ခွါ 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 ဘျီဒီးကနၣ်ထံဝဲဒၣ်နၤ တၢ်တခါအံၤမ့ၢ်ကဆီဖါတိတိအီၣ်တၢ်သီၣ်ဧါ ဒီးမ့ၢ်အီၣ်တၢ်သီၣ်ဒီးကဘၣ်သီၣ်ဝဲဒၣ်အပြီၤပြး ဘီးလီၤသ့ၣ်ကဘၣ်သီၣ်ကြၤ ကြၤကဲန့ၣ်ဒီး လၢတခါအံၤဒီးသီၣ်မၤသးဃီၤဃွါ ဃီၤဃွါ ဃီၤဃွါဒီး ကဲဝဲဒီးမနုၤဒုဒီးလဲၣ်နၤ မ့ၢ်ပှၤဟဲဘုးဃုာ်သ့ၣ်လၢပှၢ်ပူၤ ပှၤဟဲတဲာ်ဃုာ်သ့ၣ်လၢပှၢ်ပူၤဧါနၤ ကလဲၤဆီကွၢ်စါထံၣ် ဖဲန့ၣ်ခါဘျီဒီး အဝဲဃီၤထီၣ်ဝဲဒၣ်ထံဖိကျိကယီကယီကယီ လၢထံဖိကျိဟဲလီၤကပၤန့ၣ်နၤ တၢ်သီၣ်နၤ ဃီၤဃွါ ဃီၤဃွါ ဆီကွၢ် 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 ဆီကွၢ်ဝဲဒၣ်တၢ်ကၠိဖိလီၤဒီး အဝဲဖုးဘၣ်အသးက့လီၤဒီး တမ့ၢ်ဝဲဒၣ်ပှၤအီၣ်ဃုာ်သ့ၣ် ပှၤတဲာ်ဃုာ်သ့ၣ် ပှၤဘုးဃုာ်သ့ၣ်က့ဘၣ်နီၤ တမ့ၢ်ဝဲဒၣ်ကဆီဖါတိတိအီၣ်တၢ်သီၣ်က့ဘၣ်နၤ ထံၣ်ဝဲဒၣ်လၢဂုၢ်ဖးဒိၣ်တဘိနၤဧၢ ဂုၢ်ဖးဒိၣ်ပကတဲဒ်သိးဖုထီၣ်န့ၣ်မ့ၢ်နီၤ အတၢ်ဘျးလီၤသးလၢသ့ၣ်ဝဲတပၤတဒ့ ဒီးသ့ၣ်ဝဲပၤတဒ့ဘျီဒီး အသးထီၣ်ထံဃဲၤဃဲၤဃဲၤလၢကအီၣ်ညၣ်အဂီၢ်န့ၣ်လီၤနီၤ ဖဲန့ၣ်ခါဒီး ဘူးထီၣ်လၢထံကလီၤသံးဘျီဒီး ပှၢ်ညၣ်သ့ၣ်တဖၣ်ဒုဒီး အိၣ်ပ့ၢ်တလဲၤမးလၢထံကျါန့ၣ်နၤ ဂုၢ်တဘိန့ၣ်သးထံလီၤသံးဘျီဒုန့ၣ် မ့ၢ်ဂုၢ်သးထံဒုအိၣ်ဒိၣ်တဲတဘၣ်နီၤ ယတထံၣ်ဘၣ်နီတဘျီက့ဘၣ်အဃိသတးန့ၣ်ဒီး ပှၤတဲဒ်န့ၣ်ဘျီဒီး ယတဲဒ်န့ၣ်က့လီၤ ပှၢ်နၤတၢ်ကၠိဘျီဒီး အဝဲဆိကမိၣ်ဝဲဒၣ် ဂုၢ်တဘိအံၤနၤ ပှၢ်ဖုထီၣ်တဘိအံၤဒု အိၣ်ဒီးအခီၣ်မ့ၢ်သ့ၣ်မနၤကကနနနၤ မ့ၢ်တီၢ်သံအီၤမ့ၢ်ဟံးန့ၢ်ခီၣ်မ့ၢ်ဒု ပှၢ်ဆါက့န့ၢ်ဒီဒူၣ် အဘ့ၣ်အီၤဒီးဆါက့န့ၢ်ဒီဒူၣ်လီၤ. ဒီးဖုဖၢလီၤဘဲပၠးကယီကယီအံၤဒီး ဖဲအဝဲသးထံ ညၣ်ဖိတဖၣ်န့ၣ်ဒီး မ့ၢ်လဲၤထၢန့ၢ်မ့ၢ်ကၣ်အီၤဒုနၤ ပှၢ်ကန့ၢ်ဝဲဒၣ်တပစၢ်ဂီၢ်က့နၤ တၢ်မုၢ်ခီဒီးပှၢ်အံၤ အိၣ်ဒီးတၢ်သိၣ်တၢ်သီယါနီၤ ယဲဒၣ်ယတၢ်ပညိၣ်အီၤဒု တမ့ၢ်လၢဟဲဃု ဖုထီၣ် တမ့ၢ်လၢဟဲဃုဖုထီၣ်ခီၣ်မ့ၢ်က့ဘၣ်ကဲအံၤ ယတမၤညီဘၣ်နီၤ အအိၣ်ဒၣ်ဝဲဒၣ်လၢအကစၢ်ကျိၤကစၢ်ကျါန့ၣ် အကစၢ်တၢ်အီၣ်ဒီးအကစၢ်အီၣ်ဒၣ်ဝဲ အဃိသတးန့ၣ်ဒီး ယတမၤတ့တၢ်အီၤက့ဘၣ်နီၤ ဆၢမုၢ်လၢ်လၢအဝဲနာ်က့တမၤတ့တၢ်ယၤက့ဘၣ်နီၤ အဝဲဆိကမိၣ်ထီၣ်ဝဲဒ်န့ၣ်ဘျီဒီး အဝဲဟးပလဲၤက့ၤကျဲဘျီဒီး ဟးလူၤဃုဒီးဝဲဒၣ်လၢကဆီဖါတိတိအကျိၤန့ၣ်လီၤ. ဟးဃု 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 ဟးဃုဝဲဒၣ်တၢ်တနံၤန့ၣ်သ့ တနံၤကျၢၤတုၤလၢဃုဝဲဒၣ်တဘၣ်ဘၣ်ဘျီဒီး ပှၢ်မုၢ်ဃ့ၢ်လီၤလံ တဘျီန့ၣ်ဒု မုၢ်ဃ့ၢ်လီၤဘျီဒီး ပှၢ်အီၤနာ်က့ဒီး အဖုဖၢလီၤဘဲက့လီၤနီၤ ကၠီကျၢၤကျၢၤအပၢ်ဖါတံၢ်ဖိမီၤန့ၣ် အဖုဖၢလီၤဘဲဘျီဒီး အဝဲဟးဃုန့ၢ်တၢ်လီၢ်တတီၤလီၤနီၤ လၢမုၢ်နၤခီကမံအဂီၢ်န့ၣ် လၢအစုလိၤအီၤဒီးအိၣ်ဝဲဒၣ်ဒီးဃဲၤတဘ့ၣ် လၢအဖုဘၣ်ခိၣ်လိၤအချၢဃံန့ၣ်နီၤ ဝံဝဲဒၣ်လၢဘီဖးထီတဘိ ဆိကမိၣ်ဝဲဒၣ်လၢ မ့ၢ်ဘၣ်တိဒီး မ့ၢ်ဘၣ်တိဒီးဝဲဒၣ်တၢ်အၢတၢ်သီအကလုာ်ကလုာ်ဒီး ဘီသိၣ်သ့ၣ်မနုၤဒီးကသိဝဲဒၣ်အဂီၢ်ယါနီၤ ဘျီဒီးအဂၤဂၢၤတမံၤအီၤဒုဒီး ကဆီဖါတိတိဒီး ဖဲအဝဲထံၣ်ဝဲခါ အတၢ်မ့ၢ်မၤအၢမၤနးအီၤဒီး ကဆဲးဝဲဒၣ်လၢဘီတဘိန့ၣ်က့ အတၢ်ပညိၣ်န့ၣ်အိၣ်ဝဲဒၣ်ဒ်န့ၣ် ဟးဃုဝဲဒၣ်တၢ်ကၠိဝံၤလီၤဒီး ထံၣ်ဝဲဒၣ်လၢသ့ၣ်ဖးဒိၣ်တခိၣ်က့နၤ အတၢ်အိၣ်ဒီးအဒ့အကြၢ်သ့ၣ်မနုၤကကနန လၢအခီၣ်ထံးအီၤဒုဒီး အိၣ်ဒၣ်ဒီးထံဖိကျိဖိဟဲလီၤယွၤရဲၣ်ရဲၣ်ရဲၣ်ဒု အဝဲဆိကမိၣ်ဝဲဒၣ်ဘၣ်ပိာ်နၤ အိၣ်ဒၣ်ယကအီၣ်မ့ၤအီထံ ယကအီၣ်ဒၣ်ဖဲဖဲအံၤမ့ၢ်ဝံၤမးဒီး ယကထီၣ်မံလၢသ့ၣ်တခိၣ်အံၤခံဧါနီၤ ဖဲန့ၣ်ခါဒီး အဝဲပျၢ်မဲာ်ပျၢ်နါသ့ဃၢၤစုသ့ဃၢၤမနုၤဒုဝံၤဘျီဒီး အဝဲဘုးလီၤဝဲဒၣ်ထၢၣ်ပူၤန့ၣ်နၤ ဘုးလီၤဝဲဒၣ်အထၢၣ်ပူၤလီၤဒီး ပှၤအဝဲဖီၣ်ဘၣ်ဝဲဒၣ်လၢ ပအံဘၢ သၢဘၢလွံၢ်ဘၢနၤဧၢနၤ, ဒီးယဘူၣ်ဒီးတၢ်အီၣ်တၢ်အီမုၢ်ဂီၤဒီး ပအံဘၢခါအံၤတပၣ်ဒီး, ဖဲန့ၣ်ခါဒီး အဝဲဆိကမိၣ်ဝဲဒၣ်ရဲၣ်ရဲၣ်ရဲၣ်ဘျီဒီး ပှၤနီၣ်ဘၣ်ဝဲဒၣ်ဖဲ အဝဲကစံၣ်လီၤဘျီဒီး အဖိခွါဟဲထုးဃိာ်ထၢၣ်န့ၣ် ဘျီဒီးသ့ၣ်ညါဝဲဒၣ်နၤ, အိ, လီၢ်ခၢ ယဖိခွါအံၤနီၤ အမိၢ်မၤဃးန့ၢ်အီၤပအံဘၢဖိသၢဘၢအံၤဒီး လၢအကအီၣ်ဝဲဒၣ်အဂီၢ်, လီၢ်ခၢဝဲဟဲပၢနုာ်ဝဲဒၣ်လၢယထၢၣ်ပူၤမုၢ်နီၤ, နၤ တၢ်ဘျုးဒိၣ်မးလီၤ ဖိခွါ နၤတဂၤအံၤနဖးကျၢၤညါနၤ, အဝဲဆိကမိၣ်ထီၣ်ဝဲလၢသးဝံၤဒ်န့ၣ်ဘျီဒီး အဝဲအီၣ်ဝဲဒၣ်ပအံဘၢသၢဘၢန့ၣ်, အီၣ်ဝဲဒၣ်ဝံၤဘျီဒီး အီဝဲဒၣ်ဒီးထံအိၣ်မနုၤအိၣ်ကးကးနးနးဘျီဒီး ထီၣ်ဝဲဒၣ်လၢသ့ၣ်တခိၣ်န့ၣ်ခံန့ၣ်, အဝဲကၢတံၢ်ဃာ်အယီၢ်ဒ့ဒီးပျံၤလီၤဒီး လၢပျံၤအထီၣ်ဝဲတပၤဒီး ကၢဃာ်ဝဲဒၣ်ဒီးသ့ၣ်ဒ့န့ၣ်, မၤဝဲဒၣ်ဒ်သိးလၢအဝဲမ့ၢ်လီၤတဲာ်ဒီးပျံၤကထုးအီၤယဲန့ၣ်မးနၤ, ဘျီဒီးအဝဲမံဝဲဒၣ်ဖဲသ့ၣ်တခိၣ်န့ၣ်ခံန့ၣ်လီၤ. တပျၢ်န့ၣ်ဒုး ပှၤအဝဲမံဝဲဒၣ်မံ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 ဒီးတုၤလၢ အဝဲဒၣ်ဆီမံၤသ့ၣ်မနုၤအိၣ်အိၣ်သီၣ်ဘျီဒီး အဝဲနီၣ်ထီၣ်သးက့လီၤနီၤ. နီၣ်ထီၣ်သးဘျီဒီး ပျၢ်မဲာ်ပျၢ်နါဘျီဒီး ဆိကမိၣ်ဝဲဒၣ် ကလဲၤဃုဒီးကဆီဖါတတိတပျၢ်ဒီးနၤ, စံၣ်လီၤဝဲဒၣ်လၢသ့ၣ်ခီၣ်ထံးဘျီဒီး ဝံထီၣ်ဝဲဒၣ်ဒီးအဘီဖးထီတဘိဒီးဃဲၤတဘ့ၣ်ဘျီဒီး လဲၤဃုဒီးဝဲဒၣ်န့ၣ်, ဟးဃု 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 ဟးဃုတကၠိဖိလီၤဒီး ပှၤဆိကမိၣ်ဝဲဘၣ်ထီၣ်ဃုကွၢ်စါလၢသ့ၣ်ခံဒ်နၤ, မ့ၢ်ကအိၣ်ဖဲလဲၣ်တီၤလဲၣ်နၤ, မ့ၢ်သ့ၣ်ဃိးဝၣ်ဃိးကအိၣ်ဖဲလဲၣ်ဘျီဒီး အဝဲထီၣ်ဒီးဝဲဒၣ်လၢသ့ၣ်ဖးထီတခိၣ်ခံဘျီဒီး ဟးကွၢ်ဝဲဒၣ်ဃဲ ဃဲဃဲဃဲန့ၣ်နၤ. ကွၢ်လီၤကွၢ်လီၤကွၢ်လီၤဘျီဒီး ထံၣ်ဝဲဒၣ်လၢတၢ်အပျီဖိတကွဲးက့နၤ, ထံၣ်ဝဲဒၣ်လၢတၢ်အပျီဖိတကွဲးဘျီဒီး အဝဲထံၣ်ကၠိဝဲဒၣ်ကဆီဖါတတိန့ၣ်လီၤနၤ. တၢ်တဒုန့ၣ်ကဆီဖါတတိလီၤမုၢ်နီၤ. ပှၤတၢ်မုၢ်ခီဒုး အဝဲကွၢ်ကဆီဖါတတိတၢ်အိၣ်သးန့ၣ် တလီၤဃာ်ဒ်သိးလၢအဝဲအီၣ်ဆၣ်ဘၣ်နၤ, လီၤဃာ်လၢအဝဲဘၣ်သဂၢၢ်ဒီးတၢ်ကီတၢ်ခဲတမံၤလံ. ဖဲန့ၣ်ခါဘျီဒီး အဝဲစံၣ်လီၤကရီဒါလၢသ့ၣ်ခီၣ်ထံးဘျီဒီး လဲၤဃီၤဝဲဒၣ်လၢကဆီဖါတတိတပၤန့ၣ်နၤ. လဲၤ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 ဘျီဒီး ကွၢ်စုၣ်ဝဲဒၣ်လၢကပှီၤတဘိဖဲလဲၣ်ဘျီဒီး ထံၣ်ဝဲဒၣ်ကဆီဖါတတိန့ၣ်နၤ. ဖဲန့ၣ်ခါဒီး အဝဲထံၣ်ဝဲဒၣ်ကဆီဖါတတိန့ၣ် ထံၣ်ဝဲဒၣ်လၢကဆီဖါတတိဒုန့ၣ် ပှၤအတၢ်ဂုၤလီၤခံနၤဧၢ, ဂုၤလီၤခံကယီ ကယီ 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 ကယီဘျီဒီး အတၢ်အခံန့ၣ်ဘၣ်ထံးဝဲဒၣ်ဒီးသ့ၣ်ဘျီဒီး အဝဲအိၣ်ပတုာ်က့လီၤနၤဧၢ. ဘျီဒီးအဝဲကွၢ်ဃီၤဒၣ်လၢကဆီဖါတတိကွၢ်ဃီၤတကပၤန့ၣ်နၤ, ပှၤအိၣ်ဝဲဒၣ်လၢဘီသိၣ်ဖါကြၢးတၢ်အံၤတဒုနၤဧၢ. ဖဲန့ၣ်ဘျီဒီး အဝဲသ့ၣ်ညါဝဲဒၣ်လီၤနီၤ, အီၤလီၢ်ခၢၣ်ကဆီဖါတတိအံၤဘၣ်သဂၢၢ်ဝဲဒၣ်ဒီးဘီသိၣ်ဧဲ. ဖဲန့ၣ်ခါဘျီဒီး ပှၤကဆီဖါတတိဒု ကဂုာ်ကျဲးစၢးထီဒါကဒါဘီသိၣ်က့လီၤနၤ, ဘီသိၣ်အီၤဒီးအတၢ်ပကၠီၤလဲၤလိၤနၤ. ဖဲန့ၣ်ခါဒီးဘီသိၣ်ပကၠီၤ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 ဘျီဒီး လၢမဲာ်တလံၣ်လံအတလံၣ်ဒီး ဘီသိၣ်တဒုကိးထီၣ်ဝဲဒၣ် ဘျီဒီးညိထီၣ်ဝဲဒၣ်လၢကဆီဖါတတိခိၣ်သၣ်ဃံလိၤန့ၣ်, တၢ်စုမ့ၣ်သ့ၣ်မနၤဖးတၢၢ်ဖးထီဘျီဒီး ကွၢ်တအံၣ်ဂၤဝဲဒၣ်ကဆီဖါတတိန့ၣ်နၤ, ကွၢ်တအံၣ်ဝဲဒၣ်ကဆီဖါတတိဘျီဒီး ကဆီဖါတတိနာ်က့ဂ့ၤ မၤထီၣ်ဝဲဒၣ်ဒီးအကမျိၤဒီး ပံပာ်ဝဲဒၣ်ဘီသိၣ်ယီၢ်ဒ့ဘျီဒီး ကအၢလီၤဝဲဒၣ်ဘီသိၣ်ဒ်န့ၣ်လၢကီၢ်လၤဒ့န့ၣ်ဘၣ်အိၣ် ကအၢလီၤဘၣ်အိၣ်လီၤဒီး မၤသးဒ်သိးအဝဲကလဲၤယီၢ်ကဆီ ဘီသိၣ်ဒီး ဘီသိၣ်ဒုဃုဂီၤလၢသီတပၤဒီး အတၢ်ညိထီၣ်ဒီးလၢအဖၢခိၣ်လီၤနၤဧၢ, ညိထီၣ်ဒီးဘျီဒီး ကအၢလီၤဝဲဒၣ်ဒီး ကအၢလီၤဒီး အါထံၣ်အါထံၣ်လီၤဒီး ပှၤဘီသိၣ်ဒုန့ၣ်ဘၣ်ဒီးတၢ်ဆါဘၣ်အီၤက့နၤ, အဝဲကတဖိဝဲဒၣ်ကဆီဖါတတိလၢဒူဒူဒီး တဖိဝဲတဘူးက့ဘၣ်နၤ, မ့မ့ၢ်လၢကဆီဖါတတိအီၤဒုဒီး ကတဖိအီၤဒီးတဖိတဘူးက့ဘၣ်, တကကိးလၢပျံၤလိာ်သးတခါတစဲးတခါတစဲးက့နၤ, ပှၤတၢ်မုၢ်ခီဒုဒီး မ့မ့ၢ်လၢဖါတံၢ်ဖိမီၤအီၤဒု ဆိကမိၣ်ဝဲဒၣ် အါ တၢ်ဒု ယမ့ၢ်တမၤစၢၤဖါတတိဘၣ်ဒုတပ့ၢ်ဘၣ်နၤ, ဘီသိၣ်တဒုဒုမ့ၢ်လၢမၤဝဲတနၢၤဘၣ်နၤ. ဖဲန့ၣ်ဘျီဒီး အဝဲထုးဒၣ်ဝဲဒၣ်အဘီဖးထီတဘိန့ၣ်နၤ, လဲၤပကၠီၤဝဲဒၣ်ကယီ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 ဘျီဒီး အိၣ်ဝဲဒၣ်ပကတဲမးဘိးဘိလီၤနၤ, တၢ်မုၢ်ခီဒီး အဝဲအိၣ်ဒၣ်န့ၣ်ဘၣ်လၢကပှီၢ်ပူၤတစဲး, လၢဘီသိၣ်တဒုန့ၣ်ဒီး အိၣ်ဝဲဒၣ်ဒီးအဘၢၣ်စၢၤဒီးကဆီဖါတတိန့ၣ်ကဘၣ်တစဲးက့နၤ. ဖဲန့ၣ်ခါဒီး အဝဲထုးထီၣ်ဃာ်အဘီဘျီန့ၣ်နီၤ, တၢ်ယၢ်ထီၣ်ဝဲဒၣ်လၢမိၢ်မိၢ်နီၢ်နီၢ်ဒ်သိးကကွံာ်ဆဲးဝဲဒၣ်မးနၤ. ဖဲန့ၣ်ခါဒီး ဘီသိၣ်ကိးထီၣ်ဝါအူဒီး လၢဘီသိၣ်ကိးထီၣ်ဝါအူတထံၣ်ဃီန့ၣ်နၤ, ဝဲဒၣ်ဖါတံၢ်ဖိမီၤကွံာ်ဝဲဒၣ်ဒီးဘီဖးထီတဘိန့ၣ် ဘၣ်တီတီ ဘီသိၣ်အဖံဘၣ်ခိၣ်န့ၣ် ကၢ်လၢယၤဒီး ဘီသိၣ်ဒုလီၤဃံၤပူၤက့လီၤနၤဧၢ. လီၤဃံၤပူၤလီၤဒီး ထံၣ်ဝဲဒၣ်လၢ အိၣ်လၢပှၤကညီတဂၤမုၢ်. ဖဲန့ၣ်ခါဒီး ကဆီဖါတတိန့ၣ်ကွၢ်ဝဲဒၣ် ဘၣ်လၢပှၤကညီတဂၤက့မုၢ်. ဘျီဒီးဘီသိၣ်တဒုန့ၣ်နၤ တလူၤမၤဝဲဒၣ်လၢကဆီလၢၤဘၣ်နၤ, ကလူၤမၤဆိဝဲဒၣ်လၢပှၤဟဲမၤဆါအီၤတဂၤယဲ. ဖဲန့ၣ်ခါဒီး ဟဲစံၣ်အီၤဝဲဒၣ်အပူၤပူၤပူၤလၢညိထီၣ်ဒီး ကဆီဖါတတိန့ၣ် တီအီၤလၢကမျိၤန့ၣ်တၢ်, အဝဲလီၤဝဲဒၣ်ပာ်အူ လီၤဝဲဒၣ်ပာ်အူဘျီဒီး ကဂဲၤထၢၣ်ဒ့ဒီး ဘီသိၣ်တဒုန့ၣ်မး အတၢ်ကဂဲၤထၢၣ်ဒ့, ဘၣ်ဆၣ်နာ်က့ဂဲၤထၢၣ်ဝဲတန့ၢ်လၢၤ ပှၤကွံာ်ဘၣ်အီၤလၢဘီတထံၣ်ဘၣ်ဒီး ဖါတတိတအီၣ်လၢကမျိၤဘၣ်ပၠးထံၣ်ဘျီ ဃိးထီၣ်ဝဲတကဲလၢၤက့ဒီး, ဖဲန့ၣ်ခါန့ၣ်ဒီး ကဆီဖါတတိန့ၣ်နၤ ယီၢ်ဝဲဒၣ်ဒီးအခီၣ်န့ၣ်တထံၣ် ဘျီဒီးဆဲးဝဲဒၣ်ဒီးအကမျိၤန့ၣ်တထံၣ်, ဆဲးဝဲဒၣ်ဒီးအမဲန့ၣ်တထံၣ်, ယီၢ်တထံၣ် ဆဲးတထံၣ် ယီၢ်တထံၣ် ဆဲးတထံၣ် ယီၢ်တထံၣ် ဆဲးတထံၣ် တကၠိဖိဘျီဒီး ပှၤဘီသိၣ်တဒုန့ၣ် သးတမူလၢညီဖဲန့ၣ်က့လီၤနၤဧၢ, တၢ်တဲဝဲဒၣ်န့ၣ် တုၤလၢဘီၣ်သိၣ်တဒုန့ၣ်သံဘျီန့ၣ်နၤ, မ့မ့ၢ်လၢအဝဲဒၣ်ဖါတံၢ်ဖိမီၤဒုဒီး ကွၢ်ဃီၤဝဲဒၣ်ဖါတိတိမဲာ်ဘျီဒီးတဲဝဲဒၣ်, ဖိခွါ, ဖိခွါ, ယဟဲလၢယကမၤစၢၤနၤအဂီၢ်လီၤ ဖါတိတိ, ယဟဲလၢယကမၤစၢၤနၤအဂီၢ်လီၤနီၤ, တမ့ၢ်ယဟဲမၤဆူးမၤဆါနၤဘၣ်အံၤ, ယမၤစၢၤနၤလၢဘီၣ်သိၣ်အစုပူၤနီၢ်ဆါနၤဟူဧါ. ဖဲန့ၣ်ခါဘျီဒီး အဝဲဟဲဃုာ်အီၤသးတကကုာ်, တကကုာ်, တကကုာ်ဘျီဒီး အီၤနီၣ်ဘၣ်ဝဲဒၣ်လၢအထၢၣ်ပူၤန့ၣ် အိၣ်လၢထံပီၢ်ဧဲနီၤ. ဖဲန့ၣ်ခါဘျီဒီး အဝဲတဲထီၣ်ဝဲဒၣ်ဖါတိတိ လၢယဟဲကၠီၤန့ၢ်နၤဒီးကထံပီၢ်နီၤအံၤ, မ့ၢ်ဘၣ်တဲတတီန့ၣ် ယဟဲကိးက့ၤနၤ, နမ့ၢ်အိၣ်ဖဲဖဲဒုနီၤ ပှၤကဟဲခးသံနၤ, တၢ်ဃိသးန့ၣ်ဒီး ယတအဲၣ်ဒိးဘၣ်သးလၢပှၤခးသံနၤဘၣ်အဃိသတးန့ၣ်ဒီး ယဟဲမၤစၢၤနၤလီၤအံၤ, ဟဲက့ၤပၠးယခံ, နမ့ၢ်အိၣ်ဖဲဖဲအံၤ နမ့ၢ်တက့ၤပၠးယခံဘၣ်ဒီး ပှၤကမၤသံနၤ. ဘျီဒီးထုးထီၣ်ဝဲဒၣ်အထံပီၢ်တကုာ်, ထုးထီၣ်ဝဲဒၣ်အကထံပီၢ်တကုာ်ဘျီဒီး ဟ့ၣ်လီၤဝဲဒၣ်ဖါတိတိန့ၣ်နၤ. ဖဲန့ၣ်ခါဒုဒီး ဖါတိတိဒုဒီးကွၢ်အီၤတဘျီဘျီ, တဘျီဘျီ, ဘျီဒီးအဝဲအီၤဒုဒီးညၣ်ဂီၤဝဲဒၣ်စုလၢ ကဆီဖါတိတိန့ၣ်လီၤနၤ. ဘျီဒီးတဲပၠးဝဲဒၣ်တခီခီန့ၣ်နၤ, ဖါတိတိ, နၤန့ၣ်နဒိၣ်လၢ နနီၢ်ဆံးခါလံၤန့ၣ် နဒိၣ်လၢယစုပူၤလီၤနၤဟူဧါ, နမိၢ်အီၤဒီးကဲဝဲဒၣ်ယကဲန့ၣ်အကွါလီၤ, တၢ်ဃိသတးန့ၣ်ဒီးမၤလိာ်နနၢ်နီၤ, ဟဲက့ၤပၠးယခံနီၤ. တဲဒၣ်ဒီးဖါတိတိလဲၤလိာ်, မ့ၢ်ဖါတိတိဒုကွၢ်ထံအီၤကယီကယီ, တကၠိဖိလီၤဒီးဖါတိတိန့ၣ်နီၤ မၤဟးထီၣ်အနၢ်ကုဘျီဒီး အကမျိၤန့ၣ်နီၤ နၢဃီၤဝဲဒၣ်လၢကထံပီၢ်တကုာ်န့ၣ်လီၤနီၤ. တုၤလၢအဝဲဟံးန့ၢ်ဝဲဒၣ်ကထံပီၢ်တကုာ် အီၣ်ထီၣ်ဝဲဒၣ်ဘျီန့ၣ်နၤ, ဖါတံၢ်ဖိမီၤန့ၣ်ဟ့ၣ်ဒုးလီၤလၢသီတကုာ်ဒီး, ဖါတံၢ်ဖိမီၤဟ့ၣ်လီၤသီတကုာ်ဒီး အဝဲဟံးန့ၢ်ဒီး, ဟံးန့ၢ်တကုာ်တကုာ်လီၤဒီး ဖါတံၢ်ဖိမီၤန့ၣ်နီၤ ဂုာ်ဘိးအသး ဂုာ်ဘိးအသးတကုာ်တကုာ်ဘျီဒီး ဖူလဲၤဝဲဒၣ်အကမျိၤန့ၣ်က့လီၤနၤ, ဖူလဲၤဝဲဒၣ်အကမျိၤဘျီဒီး အဝဲတဲဝဲဒၣ်ကဆီဖါတိတိန့ၣ်နၤ, မံနီၤ မံနီၤ ယကထီၣ်လၢနပျိခိၣ်နီၤ. ဖဲန့ၣ်ဘျီဒီး ကဆီဖါတိတိန့ၣ် ချံးလီၤန့ၢ်အီၤခီၣ်ဘျီဒီး ပှၤဖါတံၢ်ဖိမီၤဆိကမိၣ်ဝဲဒၣ် အဝဲတူၢ်လိာ်ယၤလံမ့ၢ်နီၤ. ဘျီဒီးအဝဲထီၣ်ဝဲဒၣ်လၢကဆီဖါတိတိပျိခိၣ်န့ၣ်နၤ, ထီၣ်ဝဲဒၣ်လၢကဆီဖါတိတိပျိခိၣ်ဘျီဒီး ကဆီဖါတိတိန့ၣ်နၤ အဝဲမၤဟးဝဲဒၣ်အခီၣ်လၢကဆီဖါတိတိနၢ်ဘျီဒီး ထွဲထီၣ်ခီၣ်ဘျီဒီး ဟဲက့ၤဝဲဒၣ်န့ၣ်လီၤ. တဘျီန့ၣ်ဒုး ပှၤဟဲက့ၤ ဟဲက့ၤ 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 ဟဲက့ၤဘျီဒီး ပှၤလၢတၢ်ဘၢၣ်စၢၤန့ၣ် မုၢ်ဟါဒီးတနၤက့နၤ, မုၢ်ဟါတနၤဘျီဒီး အဝဲသ့ၣ်မံတီၢ်ဒီးဝဲဒၣ်တၢ်လီၢ်တတီၤ, မံနီၤဝဲဒၣ်တၢ်လီၢ်တတီၤဘျီဒီး တုၤလၢမုၢ်ဆ့ၣ်အီၤဒီးတနံၤမးဒီး ဟဲက့ၤဝဲဒၣ်လၢပှၤပာ်ကဆီလီၢ် ပှၤကွၢ်ကဆီလီၢ်န့ၣ်လီၤ. တဘျီန့ၣ်ဒုးဒီး ဟဲက့ၤ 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 ဟဲက့ၤတုၤဘျီဒီး ပှၤကဆီကွါလၢ ပှၤကွၢ်ကဆီဖိသ့ၣ်တဖၣ်န့ၣ် ထံၣ်ဝဲဒၣ်လၢ ဖါတံၢ်ဖိမီၤဟဲက့ၤဒီးဖါတိတိလံဘျီန့ၣ် ပှၤသူၣ်ခုသးခုနၤဧၢ တဲပၠးဝဲဒၣ် နၤ လၢဘၣ်န့ၣ် ဖိမီၤဟဲက့ၤဒီးဝဲဒၣ်ဖါတိတိလံနၤ, ဖိမီၤဟဲက့ၤကိးဖါတိတိလံနၤ. ပှၤဖဲန့ၣ်ခါဒီး ပှၤဟဲကွၢ်ဒီဒူၣ်နၤ, တၢ်မၤဟီဒီး ပှၤဟဲမၤဘူးတဘူၣ်နီတဂၤဘၣ်, ပှၤကွၢ်ဝဲဒၣ်လၢအယံၤလီၤနီၤ. တၢ်ဘၣ်မနုၤဃိလဲၣ် ဖါတိတိန့ၣ် မၤသံဝဲဒၣ်ပှၤကညီဝံၤခွံဂၤလံနီၤ, ကပှဲၤအဂၤ 10 ဒုးလိၣ်တီၢ်တဂၤလီၤ. အဃိသတးန့ၣ်ဒီး တုၤလၢဟဲက့ၤတုၤလၢဖါတိတိအိၣ်အလီၢ်ဘျီဒုန့ၣ်နၤ ပှၤ ဖါတံၢ်ဖိမီၤန့ၣ် တဲဝဲဒၣ် ပှၤကွၢ်ကဆီဖိသ့ၣ်တဖၣ်န့ၣ်, ကဲနီၤ ဟဲမၤဘူးဝဲဒၣ်ဖါတိတိနီတဂၤတဂ့ၤ, အဝဲဒၣ်ယၤတဂၤလီၤ ပှၤမၤဘူးဝဲဒၣ်န့ၣ်. ပှၤတကၠိဘျီဒီး ဖါတံၢ်ကီၢ်လဲၢ် ပှၤကွၢ်ကဆီဖိခဲလၢာ်ကျါအခိၣ်တဂၤန့ၣ် ဟဲဃီၤဘျီဒီး ဟဲကၠီၤဝဲဒၣ်ဒီးကထံပီၢ်လွံၢ်ကုာ်ယဲၢ်ကုာ်ယဲၢ်နၤ, ဟဲလီၤကၠီၤဘျီဒီး အဝဲဟ့ၣ်ဒုးဝဲဒၣ်ဖါတံၢ်ဖိမီၤန့ၣ်နၤ, ကဲနၤ ဖိဒိၣ်ခွါအံၤ ဒုးအီၣ်ဖါတိတိထံပီၢ်တခါထံၣ်, အါ ထံကီၢ်လဲၢ် နကစၢ်ဒုးအီၣ်န့ၣ်လီၤ တဘၣ်တနီတမံၤဘၣ်. အါ ဒုးအီၣ်န့ၣ်န့ၣ်မ့ၢ်လံ ယၤနာ်က့ ယပျံၤဃုာ်အီၤတစဲးတစဲးက့, အဝဲမၤသံတ့ၢ်ပှၤတဘျုးဂၤလံ ယဲယပျံၤဃုာ်အီၤတစဲးတစဲးက့, တဘၣ်ကိၢ်တၢ်နီတမံၤဘၣ်နဟူဧါ နဟဲဒုးအီၣ်ဟီ. ဖဲန့ၣ်ခါဒီးဖါတံၢ်ဖိမီၤန့ၣ်တဲဝဲဒၣ် ကဲ ဖါတိတိ, တၢ်တဂၤအံၤန့ၣ် ဖါတံၢ်ဖိမီၤလီၤ အဝဲဒၣ်ပာ်သ့ၣ်ညါသံဃီၤအီၤနဟူဧါ. ဖဲန့ၣ်ဘျီဒီးဖါတိတိန့ၣ် ကိးထီၣ်ဝဲဒၣ် ဟါ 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 လီၤဒီးကျဲၤကျဲၤလီၤအခိၣ်ကျဲၤ ကျဲၤ ကျဲၤ ကျဲၤဘျီဒီး ဖါတံၢ်ဖိမီၤတဲဝဲဒၣ် န့ၣ်န့ၣ်န့ၣ် ထံကီၢ်လဲၢ်, အဝဲပာ်မုၢ်ပာ်တကိးလၢနၤလံ ကဲ နဒုးအီၣ်ကထံပီၢ်လၢနကစၢ်စုဒံး. အါ နတၢ်အံၤမ့ၢ်မ့ၢ်ကယဲ ယပျံၤတၢ်ကယီကယီက့, တဘၣ်တၢ်နီတမံၤဘၣ် တဲနၤအံၤ ဒုးအီၣ်န့ၣ်. ဖဲန့ၣ်ခါလီၤဒီး အဝဲယုာ်ဃီၤကထံပီၢ်ဘျီဒီး ပှၤကဆီဖါတိတိန့ၣ် အီၣ်န့ၢ်ဝဲဒၣ်ထံပီၢ်န့ၣ် ဟံးန့ၢ်ဝဲဒၣ်ထံပီၢ်လီၤဒီး ပၢနုာ်ဝဲဒၣ်လၢအကိာ်ပူၤ, ဟံးန့ၢ်ဝဲဒၣ်တကုာ်ခံကုာ်သၢကုာ်လွံၢ်ကုာ်ယဲၢ်ကုာ်လၢာ်ဘျီန့ၣ်နၤ, ကဲနၤ ဖါတိတိ, တၢ်တဟါညါအံၤန့ၣ်နီၤ ဖါတံၢ်တဂၤအံၤလီၤ ကဒုးအီၣ်နၤ အဝဲဒၣ်တၢ်အီၣ်တၢ်အီန့ၣ် ယဲဒၣ်ယကဘၣ်က့ၤလၢယဟံၣ်ဒံးနဟူဧါ, တဟါညါအိၣ်တီၢ်ဖဲနီၤ ခဲမုၢ်ဆ့ၣ်မး ယကဟဲလၢနအိၣ်နဟူဧါ. ဘျီဒီးကဆီဖါတိတိအီၤဒီးမၤသးဒ်သိးအတၢ်နၢ်ပၢၢ်ဘျီဒီး ကျဲၤကျဲၤလီၤခိၣ်တဲာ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 ်ဘျီဒီး ပှၤ ဖါတံၢ်ဖိမီၤန့ၣ်တဲဝဲဒၣ် ပှၤကွၢ်ကဆီကွါသ့ၣ်တဖၣ်န့ၣ်ဒီး ဖဲမုၢ်ဂုၢ်ဖါတံၢ်ဘ့ၣ် ကဲဝဲဒၣ်ဖါတံၢ်ကီၢ်လဲၢ်တဂၤန့ၣ်, ကဲနၤတံၢ်ဧၢ ယၤဒ်ယကက့ၤဆိလၢတဝီပူၤလီၤ ခဲမုၢ်ဆ့ၣ်မးယကဟဲနၤ, ဟဲတပှၢ်တၢၢ်အီၤ နမ့ၢ်တဟဲဘၣ်ဒီး ပှၤမၤဘူးနတၢ်ဒုးတဘူၣ်နီတဂၤဘၣ်. တဘၣ်တၢ်နီတမံၤ နဒၣ်န့ၣ်နမၤဘူးန့ၣ်ဒီး ပှၤဃၣ်ဃၢၤမၤဘူးမ့ၢ်တန့ၢ်ဘၣ်နာ်က့, အါ န့ၣ်နာ်က့ ယဲဒၣ်တဒ်သိးနၤဘၣ်နၤ ယပျံၤဃုာ်အီၤကယီကယီက့နၤ, ယၤ တဘၣ်တၢ်နီတမံၤဘၣ်. ဖဲန့ၣ်ခါဘျီဒီး ပှၤဖါတံၢ်ဖိမီၤ ဝဲဒၣ်ကၠီကကျၢၤအပၢ်န့ၣ်နီၤ ထွဲထီၣ်ခီၣ်ဘျီဒီး ဟဲက့ၤဝဲဒၣ်လၢတဝီပူၤန့ၣ် တဘျီန့ၣ်ဒုး ပ ပှၤနၤ တပျၢ်န့ၣ်ဒီးတုၤလၢဖါတံၢ်ဖိမီၤဟဲက့ၤတုၤလၢအဟံၣ်ဘျီန့ၣ်နၤ ပှၤနၢ်ဟူဝဲဒၣ်ပရၢပစၢၢ်က့ၤအဃိသတးန့ၣ်ဒီး ပှၤပှၤဟဲဝဲဒၣ်ဒီဒူၣ်န့ၣ်နၤ ဖဲန့ၣ်ခါဒီးပၣ်ဃုာ်ဝဲဒၣ်ဒီးနီၢ်ဝီဝါဖိအပၢ်က့နီၤ နီၢ်ဝီဝါဖိအပၢ်န့ၣ် ဘၣ်တၢ်ကိးန့ၢ်ဝဲဒၣ်အမံၤလၢဖါတံၢ်သးဆၢမီၤနၤ ဖါတံၢ်သးဆၢဟဲဘျီဒီး စံးဝဲဒၣ်ဖါတံၢ်ဖိမီၤန့ၣ် ဒိၣ်ဖု မၤသးဒ်လဲၣ်, နလဲၤဖီၣ်ဖါတိတိန့ၣ်ဧါ, န့ၣ်မ့ၢ်ခဲခါအံၤဒီး ယပာ်တီၢ်ဝဲဒၣ်အီၤလၢအဝဲပှၤကွၢ်ကဆီလီၢ်လံ လၢကဆီလီၢ်န့ၣ်လံ, အဃိသတးန့ၣ်ဒီး ဆိကမိၣ်သးခဲမုၢ်ဆ့ၣ်မးဒီး ယကလဲၤကဒါလၢအအိၣ်မးနၤ, ဒိၣ်ဖုဧၢနၤ ကနၣ်ဒီး ဒီးနတဲပျးညီပၢၤတစဲးမးနၤ မ့ၢ်ဝဲဒၣ်နလဲၤဖီၣ်ခါန့ၣ် ဒ်လဲၣ်ဒ်လဲၣ်နၤ, ဖဲန့ၣ်ဘျီဒီး ပှၤဖါတံၢ်ဖိမီၤန့ၣ် တဲပျးဝဲဒၣ်ပှၤဒူဖိတဝီဖိနီၤ, ဖဲန့ၣ်ခါဒီး ကၠီကျၢၤကျၢၤဒုးဆ့ၣ်နီၤကနၣ်လဲၤလိၤနၤ ကနၣ်ဝဲမုာ်ဂ့ၤမး အပၢ်တဲပျးအီၤဝဲလဲၤကိးက့ၤဝဲဒၣ်ကဆီဖါတိတိအဂ့ၢ်န့ၣ်, ဘျီဒီး အဝဲတဲဝဲဒၣ်အပၢ်န့ၣ် အၢပၢ် လၢခဲမုၢ်ဆ့ၣ်ဘျီဒုး နမ့ၢ်က့ၤကဒါလၢကဆီလီၢ်ဘျီ ယကလဲၤပျးနခံနီၤ ယကလဲၤကွၢ်ဝဲဒၣ်ကဆီဖါတိတိတမီက့, လဲၤဒီးလဲၤအဖိခွါ တၢ်မုၢ်ခီဒီး နမ့ၢ်လဲၤဒီးလဲၤလၢမုၢ်ဟါလီၤတစဲးဧါ, ဂီၤခီဒီး ပကလဲၤယိသ့ၣ်တုၤလၢမုၢ်ဟါလီၤ အဝဲမ့ၢ်ဟဲက့ၤမးဒီး နမ့ၢ်အဲၣ်ဒိးလဲၤဒီးလဲၤဧါ, အီ ပၢ် တၢ်ဘျုးနီၤပၢ်နီၤ, တဘၣ်တၢ်နီတမံၤဘၣ် ဖဲန့ၣ်ခါဘျီဒီး တုၤလၢပှၤတဝီဖိသ့ၣ်မနၤက့ၤလၢာ်ဘျီဒုးဒီး ပှၤဟးက့ၤထီၣ်ဝဲဒၣ်လၢဒၢးဘျီဒီး အမါန့ၣ်ကွၢ်လီၤအမဲာ်ဘျီဒီး အမါန့ၣ်နံၤထီၣ်ဝဲဒၣ်ကမှံ ကမှံကမှံန့ၣ်နၤ, ဘျီဒီးဖါတံၢ်ဖိမီၤတဲဝဲဒၣ် နတဘၣ်နံၤဝဲလဲၣ်, ယကလဲၤဖီၣ် ယကလဲၤကိးန့ၢ်ဝဲဒၣ်ကဆီဖါတိတိခါဒုး နဟီၣ်သံယၢၤသံ, တဲလၢနကဘၣ်အိၣ်မုၣ်ကမဲဧါ မနုၤဒုးလဲၣ် အအါမး ယဲနပံၢ်ဝဲလဲၣ်နၤ, ကဲကဲကဲ ယဖုဝဲလီၤဘဲလံ မ့ၢ်နဖီမနုၤဒုးလဲၣ်, ဖီဒၣ်ဒီဒူၣ်ညါ သ့ၣ်ညါလၢနဟဲက့ၤအဃိသတးန့ၣ် ဖီပာ်န့ၣ်နတၢ်ကကနနလီၤ, ဖဲန့ၣ်ခါဘျီဒီး ပှၤကၠီကျၢၤကျၢၤဒီး အပၢ်န့ၣ်ဆ့ၣ်နီၤအီၣ်မ့ၤဃဲဃဲဃဲ အီၣ်မ့ၤဘျီဒီး အမါန့ၣ်စံးအီၤဒီး နလဲၤဖီၣ်ဝဲဒၣ်ကဆီဖါတိတိန့ၣ် ကဆီဖါတိတိတမၤနၤတၢ်နီတမံၤအီၤကဝၤ, ဒီးအမၤယၤနီတမံၤဝဲလဲၣ် တၢ်ယတဲနၤဝံၤလံ တၢ်လၢကဆီဖါတိတိန့ၣ် အအဲၣ်တၢ်ဆီၣ်, အအဲၣ်တၢ်ဆီၣ်ဒ်သိးလၢနၤလီၤ နၤနာ်က့ နအဲၣ်တၢ်ဆီၣ်က့လီၤ နၤနာ်က့, နဟးတဲတၢ်ကဲန့ၣ်လဲၣ် အိၣ်ဒီးနဖိခွါနထံၣ်ဧါ ဖဲန့ၣ်ခါန့ၣ်မးဒီး အဖိခွါကွၢ်ဃီၤဝဲဒၣ်အမိၢ်မဲာ်ဘျီဒီး တဲဝဲဒၣ် အၢပၢ်, တၢ်လၢမိၢ်မိၢ်န့ၣ် အအဲၣ်တၢ်ဆီၣ်ဒ်သိးကဆီဖါတိတိလီၤ နတဲန့ၣ်ဘၣ်ဒီး, ဖဲန့ၣ်ခါဘျီဒီး ပှၤဒီဖိမိၢ်ဒီဖိပၢ်တစၢန့ၣ် အီၣ်ဝဲဒၣ်မ့ၤန့ၣ်လီၤနၤ, တုၤလၢဂီၤခီဘျီန့ၣ်နၤ ပှၤ ဖါတံၢ်ဖိမီၤန့ၣ်နီၤ ဝံထီၣ်ထၢၣ်ဝံထီၣ်မီၤလီၤဒီး လဲၤနီၣ်ထီၣ်ဝဲဒၣ်ကဆီဖါတိတိလီၤဒီး လဲၤတွံၢ်သ့ၣ်လံ တပျၢ်န့ၣ်ဒုး, လဲၤတွံၢ်သ့ၣ် လဲၤတွံၢ်သ့ၣ် လဲၤတွံၢ်သ့ၣ်ဘျီဒီး ပှၤဖဲန့ၣ်ခါဒီး ကီၤလၤဝါဒိၣ်နၤဒ့နာ်က့ ဟဲကွၢ်တၢ်က့နၤ, ကွၢ်ဝဲဒၣ်ဘျီဒုးဒီး ပှၤထံၣ်ဝဲဒၣ်ကဆီဖါတိတိဒုးန့ၣ်နၤ ကဆီလၢဃၣ်ဃၢၤသ့ၣ်တဖၣ်န့ၣ် လဲၤတွံၢ်န့ၢ်သ့ၣ်, ဟးက့ၤပာ်ဖှိၣ်ဘျီန့ၣ်နၤ ကဆီဖါတိတိန့ၣ် ဘၣ်ပာ်ဘၣ်ဝဲဒၣ်လၢအလီၢ်တကျီၢ်တကျီၢ်တကျီၢ် ဘၣ်ရဲၣ်လီၤဝဲဒၣ်ကကနနမးနီၤ တပူၤဖိတပူၤဖိတပူၤဖိ ဖဲန့ၣ်ခါဒီး ကီၤလၤဝါဒိၣ်နၤဒ့န့ၣ် တဲဝဲဒၣ် ကၠီကကျၢၤအပၢ်ဖါတံၢ်ဖိမီၤန့ၣ်, ပှၤနကဆီတဒုအံၤ မၤတၢ်မၤဆူၣ်မးနၤ အဂ့ၢ်အီၤဒီးဆူၣ်က့ၤ အနီၢ်ဒီးဒိၣ်က့ၤ, အၢယၤ သရၣ်ဧၢ အဝဲဒၣ်ယဲအံၤလီၤ တၢ်လၢကဆီဖါတိတိဒုန့ၣ် အဲၣ်တၢ်ဆီၣ်မး, အဃိသတးန့ၣ်ဒီး နမ့ၢ်မၢအီၤ နမ့ၢ်ဆီၣ်လၢမိၢ်မိၢ်နီၢ်နီၢ်ဒုး အဝဲမၤလီၤ. ဖဲန့ၣ်ခါဒီး အဝဲတဲဝဲဒၣ် ကဲနၤ ဖါတိတိ, ယိယိယိ တီၢ်ထီၣ်တီၢ်ထီၣ်တီၢ်ထီၣ်အံၤ, တီၢ်ထီၣ်သ့ၣ်တကုာ်န့ၣ်ဖဲန့ၣ်နၤ, ဘိကဘၣ်လံ ဘၣ်လံ ဘၣ်လံ, ဘၣ်လံ ပာ်လီၤ ပာ်လီၤ ပာ်လီၤ. ဖဲန့ၣ်တခီဒီး ပှၤအဝဲမၢဝဲဒၣ်ကဆီဖါတိတိတခီ အဝဲဆီၣ်ဝဲဒၣ်န့ၣ်နၤ, ဆီၣ်ဝဲမၢဝဲ ဆီၣ်ဝဲမၢဝဲ ဆီၣ်ဝဲမၢဝဲဒၣ်ဒီး ပှၤကဆီဖါတိတိမၤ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 တုၤလၢမုၢ်ဃ့လီၤ တၢ်ဒ့ဒ့သီၣ်ဝဲဒၣ်ဒ့ဒ့ ဒ့ဒ့, ဘျီဒုန့ၣ်ဒီး ပှၤတၢ်တၢ်ဒ့ဒ့ခါန့ၣ် မ့ၢ်သီၣ်န့ၣ် အခီပညီ တၢ်မၤဝံၤလံမးနီၤ, တၢ်မၤပျၢ်လံမး, တၢ်မၤပျၢ်ဘျီဒီး ကဆီသ့ၣ်မနၤ ပတဂ့ၤတၢ်ဖံးတၢ်မၤ ပှၤကဆီကွါသ့ၣ်မနၤဒီး ပတဂ့ၤတၢ်ဖံးတၢ်မၤဘျီဒီး ဟဲက့ၤနီၣ်ဖှိၣ်ဝဲဒၣ်အကဆီမးနၤ. ဖဲအဝဲဟဲက့ၤလၢကျါခါန့ၣ်နၤ ပှၤ ကၠီကျၢၤကျၢၤနာ်က့ ဟဲဟးဝဲဒၣ်လၢ အပၢ်အိၣ်ဘျီဒီး ဘၣ်တိၢ်နီၣ်ဝဲဒၣ်ဒီးအပၢ်ဒီးကဆီဖါတိတိန့ၣ်နၤ, ဖဲန့ၣ်ခါဒီး ဟဲကၠီၤန့ၢ်ဝဲဒၣ်ဒီးကထံပီၤသ့ၣ်မနၤ ကကနန ဘျီဒီးနီၢ်ဝါဖိနာ်က့အီၤဒီးပၣ်က့နၤ, တၢ်မၤကီဒုနီၢ်ဝါဖိမၤဘူးကဆီတဘူၣ်ဒံးဘၣ် ဖဲန့ၣ်ခါဘျီဒု ပှၤမ့မ့ၢ်လၢအဝဲဒၣ်ကၠီကျၢၤကျၢၤဒု ဒုးအီၣ်ဝဲဒၣ်ကဆီဖါတိတိအထံပီၤလဲၤလိၤ, ဒုးအီၣ်ဒုးအီၣ်ဒုးအီၣ်ဘျီဒီး ဖူလဲၤဝဲဒၣ်အကပၤက့ ဖူလဲၤဝဲဒၣ်အကမျိၤသ့ၣ်မနၤ ပှၤအတၢ်အဲၣ်ဝဲဒၣ်ဂ့ၤမးနၤ အိၣ်ဝဲဒၣ်ယုာ်ထီၣ် ယုာ်ထီၣ်တနံၤတနံၤတနံၤနီၤ အဝဲအတၢ်ရ့လိာ်မုာ်လိာ်သးဒီး ကၠီကျၢၤကျၢၤန့ၣ်မ့ၢ်နီၤ ကဆီဖါတိတိဒီး ကၠီကျၢၤကျၢၤန့ၣ်နီၤ အတၢ်ရ့လိာ်မုာ်လိာ်သးအါထီၣ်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 ဘျီဒီး ပှၤကဆီဖါတိတိလၢခံန့ၣ်နၤ ကဆီဖါတိတိမၤတၢ်မၤန့ၣ် မ့ၢ်နၢ်ဟူကၠီကျၢၤကျၢၤကလုၢ်န့ၣ်နၤ ပှၤသူၣ်ခုသးခု မၤဟူးထီၣ်နၢ်ကုဝံၢ်ထီၣ်ကမျိၤလၢတၢ်ဖးဖီန့ၣ် ကိးပသူဝဲဒၣ်အီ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 ၣ်န့ၣ်လီၤနၤ မုာ်ဒီးဖါတိတိမုာ်ဝဲဒၣ်ဒီးကၠီကျၢၤကျၢၤဂ့ၤမး တဘျီန့ၣ်ဒုး လၢခံတနံၤဘျီဒီး ပှၤကၠီကျၢၤကျၢၤန့ၣ်ဟဲလၢကျဲဘျီဒီး အကိးဃီဝဲဒၣ်နီၢ်ဝါဖိန့ၣ်နၤ အၢ နီၢ်ဝါ ကဲကဲ ပလဲၤဟးလၢဖါတိတိအိၣ်ယၤနၤ, အိၣ်ခိး ယကလဲၤမီက့နၤ မ့ၢ်ကဲန့ၣ်, နမ့ၢ်အဲၣ်ဒိးလဲၤဟဲပၠးယခံဘျီ ယကလဲၤဆိလၢညါလီၤ. ပှၤဖဲန့ၣ်ခါဒီး နီၢ်ဝါဖိဒၢးထီၣ်ကရီထီၣ်ခီၣ်ဖံးခီၣ်ဖျီၣ်ဘျီဒီး ပှၤဟဲစံၣ်ပၠးဝဲဒၣ်ကၠီကျၢၤခံနၤ တဲဝဲဒၣ် အၢ ကျၢၤ အိၣ်ခိးယၤယ့ၢ်သ့နၤ, နၤတဂၤအံၤ နအိၣ်ခိးတၢ်တချုးဘၣ်လဲၣ်နၤ, နခိးဝံၤယ့ၢ်ဒီး နဟဲစံၣ်မ့ၢ်ဖျဲၣ်မးနၤ, ပဟးယဲယဲလီၤဒီး ပတစံၣ်ဒီး တုၤလၢနီၢ်ဝါဝါဖိဟဲလူၤအီၤချုးဘျီဒီးတဲဝဲဒၣ်, ကၠီကျၢၤ, အဝဲဒၣ်မ့ၢ်သ့မ့ၢ်ဘၣ်န့ၣ်မး အဝဲဒၣ်တဲန့ၢ်ယၤကဆီဖါတတိန့ၣ်မးနၤ, ယမိၣ်သးကဲန့ၢ်ဝဲဒၣ်အတကိးက့, ဒီးန့ၣ်လီၤမုၢ် တဘၣ်တၢ်နီတမံၤ, မ့ၢ်ကဲန့ၣ်ကထံပီၤပာ်, ဒီးထံပီၤပာ်ဝဲလဲၣ်နၤ, တၢ်တဘျီညါဒီး ဟ့ၣ်ဒံးဆိယၤနတၢ်တကုာ်မးနၤ, မ့ၢ်လၢတုၤဘျီဒီး ယကပာ်မုၣ်ပာ်တကိးဒီးကဆီဖါတတိ, မုၢ်ဘျီဒ်န့ၣ်ဒီး အဝဲ လၢခံလၢလာ်မ့ၢ်ဟဲမးဒီး ယကဟဲကၠီၤန့ၢ်အီၤကထံပီၤမး, ကွၢ်လၢနၤယါ, ဖဲန့ၣ်ခါဒီးအဝဲသ့ၣ်ခံဂၤန့ၣ်လဲၤနၤ, မ့မ့ၢ်လၢကၠီၤကကျၢၤဒ်ဟးဖျဲၣ်မးနၤ, မ့မ့ၢ်လၢနီၢ်ဝါဝါဒီး ပှၤဘၣ်စံၣ်ပၠးဝဲဒၣ်အခံန့ၣ် တဲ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  တၢ်ဝဲကဲပိာ်မုၣ်, ကဲပိာ်မုၣ်ဘျီဒီး ဟးခီၣ်ခါဒီးအံၤက့, ဟးဒီးကဘဲက့, တၢ်ဃိသတးန့ၣ်ဒီး ဘၣ်စံၣ်ပၠးဝဲဒၣ်ပှၤခံ တဲတဲတဲဒ်သိးထွံၣ်ပၠးလၢခံန့ၣ်နၤ, လဲၤတုၤလၢကဆီလီၢ်ဘျီန့ၣ်နၤ, ပှၤဘၣ်လၢကဆီဖါတတိလဲၤမၤတၢ်ဝံၤဟဲက့ၤအိၣ်ဘှံးလံနီၤ ဟဲက့ၤအိၣ်ဘှံးဘျီန့ၣ်ဒီး ပှၤအဝဲဒၣ် ကၠီၤကကျၢၤန့ၣ်ကိးဝဲဒၣ် ဖါတတိ, လၢဖါတတိထံၣ်ဒီးတထံၣ်ဃီန့ၣ်နၤ, ဖါတတိသူၣ်ခုသးခု, မၤဟူးခိၣ်သၣ်ခံ မၤဟူးကမျိာ်ကိးပၠးဝဲဒၣ် ဃွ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 န့ၣ်နၤ, ဖဲန့ၣ်ဘျီဒီးကဲ ဖါတတိဧၢ, လၢဘၣ်န့ၣ် တၢ်ပိာ်မုၣ်တဂၤန့ၣ် အကဲဝဲဒၣ်ယသကိးမုၣ်မး, အအဲၣ်ဒိးပာ်သကိးလၢနၤက့ မ့ၢ်နအဲၣ်က့ဧါ, ဘျီဒီးဖါတတိန့ၣ်ကျဲကျီၤဝဲဒၣ်ခိၣ်ကျီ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 န့ၣ်နၤ, ဖဲန့ၣ်ဘျီဒီး ကဲကဲကဲ, ဖါဝါ ဝါဝါ, ကဲဟဲဃီၤဟဲဃီၤ လၢဘၣ်အံၤ ကဆီဖါတတိန့ၣ်ပာ်သကိးလၢနၤလံအံၤ ဒုးအီၣ်အထံပီၤန့ၣ်, ဖဲန့ၣ်ခါဘျီဒီးပှၤ နီၢ်ဝါဝါဖိန့ၣ်နၤ ဒုးအီၣ်ဝဲဒၣ်ကဆီဖါတတိအကထံပီၤန့ၣ်, ဒုးအီၣ်ဝဲဒၣ်ကဆီဖါတတိအထံပီၤဘျီဒီး ပှၤ အဝဲဒၣ် နီၢ်ဝါဝါဖိန့ၣ်တဲဝဲဒၣ်ကဆီဖါတတိန့ၣ်, ဖါတတိ, တၢ်တနံၤညါန့ၣ်နီၤ ယကဲထီၣ်နတကိးလံနီၤ, နကဘၣ်အဲၣ်ယၤဒ်သိးဒီး နအဲၣ်ကၠီကကျၢၤလီၤနီၤ, ဒီးကဆီဖါတတိန့ၣ်နၤ မၤသးဒ်သိးတၢ်နၢ်ပၢၢ်ဘျီဒီး ကျဲကျီၤဝဲဒၣ်အခိၣ်ကျဲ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 န့ၣ်နၤ, စးထီၣ်ဖဲန့ၣ်ဘျီန့ၣ်နီၤ ကဆီဖါတတိဒီးကၠီကျၢၤကျၢၤ မ့ၢ်ဘျီဒီးနီၢ်ဝါဝါဖိန့ၣ်နၤ, ကဲထီၣ်ဝဲဒၣ်ဒီတကိးဒီးကဆီဖါတတိန့ၣ်လီၤနီၤ, ပှၤသူၣ်မုာ်သးမုာ်ဂ့ၤမးနၤ, ဒ်သိးလၢတၢ်မၤမ့ၢ်တအိၣ်ဘၣ်တနံၤနံၤန့ၣ်နၤ, ပှၤကၠီကျၢၤကျၢၤဒီးနီၢ်ဝါဝါဖိမ့ၢ်ဟဲန့ၣ်နၤ, ဒၢးထီၣ်ဝဲဒၣ်ကဆီ ပာ်ဃုာ်ဝဲဒၣ်ဒီးကၠီကျၢၤကျၢၤအပၢ်ဘျီဒီး ပှၤလဲၤဒုးအီၣ်လုၢ်ကဆီထံ လဲၤလီၤဝဲဒၣ်လၢထံကျိပူၤန့ၣ်နၤ, ပှၤ အဝဲသ့ၣ်လူၤဝဲဝဲဒၣ်ကဆီဖါတတိဒီးထံနၤ, ကဆီဖါတတိအီၤဒီးဟံးန့ၢ်ထံလၢအကမျိာ်ပူၤလီၤဒီး ပြိဃီၤဝဲဒၣ်ကၠီကျၢၤကျၢၤဒီးနီၢ်ဝါဝါဖိန့ၣ်နၤ, ပှၤ မ့ၢ်နီၢ်ဝါဝါဖိဒီးတၢ်ဘၣ်အီၤမုာ်ဂ့ၤမး, သူၣ်ခုသးခုသူၣ်ဖှံသးဖှံနၤ, တၢ်မုာ်ဘၣ်အသုဂ့ၤမးနီၤ, ပှၤနၤ မၤတကးဒံးဘၣ် အိၣ်ယုာ်ထီၣ်ယုာ်ထီၣ်ဘျီဒီး အဝဲ တၢ်ပှၤနီၢ်ကဆီလၢအဒူန့ၣ်နီၤ, ပှၤဖီၣ်ပှၤလၢအကဲဝဲဒၣ်အကွါ ကဆီဖါတတိအကွါတဂၤန့ၣ် န့ၢ်ဝဲဒၣ်ပဲာ်ဆၣ် 30 30 အဃိသတးန့ၣ် အသီယုာ်အလါယုာ်ထီၣ်ဘျီဒ်န့ၣ်နၤ, ပှၤပကတဲမးဒ်သိး ကၠီကျၢၤကျၢၤအပၢ် ဖါတံၢ်ဖိမီၤအဟံၣ်ဖိဃီဖိန့ၣ်နၤ, အဝဲဒၣ်ဘၣ်ဂီၢ်ထီၣ်ကယီကယီလံနီၤ, ဘၣ်ဂီၢ်ထီၣ်ကယီကယီဘျီဒီး အတၢ်ပညိၣ်န့ၣ်အိၣ်ဝဲဒၣ်လၢ ကမၤတပှဲၤဝဲဒၣ်ကၠီကျၢၤကျၢၤတထံၣ်ဒၣ်နၤ, တၢ်မၤခီဒီးဖဲန့ၣ်ခါဒီးစူးဃာ်စ့ဘၣ်ဖၢနၤ, ဖဲစူးဃာ်စ့အဖၢန့ၣ်နၤ ဒ်သိးလၢအဝဲဒၣ်တဝီပူၤဒီး ကၠီကျၢၤကျၢၤအမိၢ်ဒုဒီး ပှၤနၢ်ဟူဝဲဒၣ်ပရၢပစၢၢ်လၢအဝၤတဂၤန့ၣ် ဖီၣ်ကဲဝဲဒၣ်ကဆီဖါတတိအကွါ န့ၢ်ဝဲဒၣ် 30 30 အဃိသတးန့ၣ်ဒီး ပှၤလၢဟးဆါတၢ်ဖံးတၢ်ညၣ်မ့ၢ်ဂ့ၤ, ဟးဆါဆ့ကူဆ့ကၤမ့ၢ်ဂ့ၤ ဟဲဝဲဒၣ်လၢ အဝဲကၠီကျၢၤကျၢၤအမိၢ်လံနၤ. ဟဲတုၤဘျီဒီးကိးဝဲဒၣ် မၢ်မၠ့ၣ်ဧၢ, အံၤကဲကဲကဲ တၢ်တနံၤညါန့ၣ် ဆ့ကူဆ့ကၤသ့ၣ်တဖၣ်ဂ့ၤမးအံၤ, နကူတၢ်နကၤထီၣ်တထံၣ်ဃီန့ၣ်နီၤ, ပှၤနလဲၤဖံးလဲၤမၤလၢတၢ်ကိၢ်ကျါန့ၣ်နၤ, တၢ်ကိၢ်ဘၣ်နၤသ့ၣ်တကိၢ်ဘၣ်, နမၤတၢ်မုာ်မး ညၣ်ခုၣ်အဖံးခုၣ်အကျၢၤဂ့ၤမး, အဃိသတးန့ၣ် ကဲကဲ ဟံးမး ယပာ်နၤတဘ့ၣ်မးဃုဘး ဃုဘးလီၤ, ဃုဘးဝဲလဲၣ် ဃုသ့ၣ် ဃုသ့ၣ်လီၤ, ဘၣ်ပၢၤဃုသ့ၣ်ယဲန့ၣ်မးနီၤ. ပၢ် ဖဲန့ၣ်ခါန့ၣ်ဒီး ကၠီကျၢၤကျၢၤအမိၢ်န့ၣ်တဲထီၣ်ဝဲဒၣ် ပၢ် နတၢ်အံၤပှ့ၤဒိၣ်တလၢဧါသုနၤ, ကွၢ်ဒုးကွၢ်ဂ့ၤနၤ, ပှၢ်နတၢ်အံၤဃုပၢၤဘျီဒုး မၤတပ့ၢ်ဘၣ် မၤဖဲယဲၢ်ပၢၤန့ၣ်ကဲလီၤ. ပှၢ်နၤနၤတဂၤအံၤ နကဲထီၣ်ဝဲဒၣ်ပှၤဖီၣ် ကဆီကွါလါလဲန့ၢ်ဝဲဒၣ်လၢ 30 30 ညါဒီး နဖးကံနဲညါ, ကံနဲဝဲလဲၣ် ဒိၣ်မုၢ်ပှၢ်ဧၢ, ဝဲဒၣ်နာ်ဂ့ၢ်ဒီးအိၣ်ဒီးပဖိခွါတဂၤယၤ, ခုၣ်ကအုဒီးပကဘၣ်အိၣ်ဖျဲၣ်လီၤဒံး လၢဖုဖၢပူၤတဂၤဒံး, မ့ၢ်လီၤဒီးအံၤ တၢ်ပညိၣ်ဒီးအိၣ်ဒံးလၢကမၤတပှဲၤအဖိခွါဒံးဧါ, အဃိသတးန့ၣ်ဒီး ပကဘၣ်သိကွၢ်သိကွၢ်က့ၤ, မ့ၢ်ဘျီဒီးယဝၤန့ၣ် အမၢစူးဂၤက့ၤမး သိပပီးလီလီန့ၣ်တအဲၣ်ဝဲဘၣ်, ဒီးနမ့ၢ်ပာ်န့ၢ်ယၤ ယဲၢ်ပၢၤဒီးပာ်ယဲၢ်ပၢၤန့ၣ် နမ့ၢ်တပာ်ယဲၢ်သ့းဘၣ်ဒီး အဝဲဒၣ်နလဲၤဆါန့ၣ်ပှၤဃၣ်ဃၢၤန့ၣ်, မ့ၢ်ဒ်န့ၣ်အီၤဒ်ယကပာ်န့ၢ်နၤယဲၢ်သ့းဒၣ်ဝဲနီၤ, တၢ်မုၢ်ခီဒုးပှၤဃၣ်ဃၢၤန့ၣ် မၤန့ၢ်အီၤဃုသ့းဃုသ့းလၢနၤတဂၤလီၤ ယဲၢ်သ့း ဟးတဲပၠးပှၤနီတဂၤတဂ့ၤအီၤ, နမ့ၢ်ဟးတဲပၠးဒုးခုယဆါတၢ်တထွဲလၢၤဘၣ်, ဝဲယတတဲပၠးဘၣ်. ဖဲန့ၣ်ခါလီၤဟ့ၣ်လီၤဝဲဒၣ်က့ဃုသ့းအိၣ်ဘျီဒီး ပှၢ်န့ၢ်ဝဲဒၣ်တၢ်ကူတၢ်ကၤအိၣ်တစိၢ်ဘျီဒီး လၢမုၢ်ဟါဟးဆါတၢ်တဂၤန့ၣ်က့ၤဒီး က့ၤခံပီတဒၢလီၤ ဟဲဒီးဝဲဒၣ်လၢပှၤဒိဆါထီးညၣ်တဂၤဒီး ပှၤဆါထီးညၣ်တဂၤဒီး ဟဲကိးဝဲဒၣ် ကၠီကျၢၤမိၢ်ဧၢ, ကၠီကျၢၤမိၢ် ဒီးအဘၣ်မနုၤလီၤ, ကဲနၤ တၢ်တနံၤညါအံၤဒုး ပှၤ ယသ့ၣ်ညါလၢအဝဲဒၣ်ကၠီကျၢၤပၢ်န့ၣ် အီၣ်ဝဲဒၣ် ထိးညၣ်ဝံၣ်အဃိသတးန့ၣ်ဒီးအံၤ ယဟဲဆါန့ၢ်နၤလီၤ နကဲဟံးဘၣ်ဟီ ဒိၣ်မုၢ်ပှၢ်ဧၢ ပဲာ်ဆူပဲာ်ဆါတအိၣ်က့ဘၣ် ဒီးပဲာ်ဆူပဲာ်ဆါတအိၣ်ဒ်လဲၣ် နဝၤန့ၣ် ကဲဝဲဒၣ်ကဆီကွၢ်ဒီးန့ၢ်ဝဲဒၣ်30 30ညါဒီး န့ၢ်30နာ်ဂ့ၤဂ့ၤနၤ ကဆီလၢအဝဲကွၢ်ဝဲတဒုန့ၣ် တၢ်န့ၣ် အမၤသံဘၣ်ပှၤကညီန့ၣ်ခွံဂၤလံ. တၢ်ဃိသတးန့ၣ်ဒီးန့ၢ်30န့ၣ် ပှၤ ယသးတခုတဒိၣ်ဘၣ် တၢ်အံၤကအီၣ်မးတလီၤအါဘၣ် ဘၣ်ဆူးဃာ်ဒံး. မ့ၢ်ဘျီဒီးလၢဒၢပှၢ်ဒီးတဖျၢၣ်ဘူးထီၣ်လၢကအိၣ်ဖျဲၣ်ဒီးလံ. မ့ၢ်ဘျီဒီးဖိခွါတဂၤဒီးဘူးထီၣ်လၢကဘၣ်မၤတပှဲၤက့လံ အဃိသတးန့ၣ် ဘၣ်စူးကျိၣ်စူးစ့က့ ယဝၤနာ်ဂ့ၤဒီး တအဲၣ်လၢယသိစ့ပီပီလီၤလီၤက့ဘၣ်. ဒီးအံၤမ့ၢ်ကဲန့ၣ် ပှ့ၤအီၣ် အဝဲဒၣ်တပီၢ်ပှ့ၤဧါ တပီၢ်ဒုးပကတဲမးဒ်သိးတကံလိမးနီၤ ပှၢ်နၤ တပီၢ်ပှ့ၤဒုး ပှ့ၤအီၣ်တန့ၢ်ဘၣ်နၤ မၤဖဲယဲၢ်ရဲၣ်ကဲလီၤ. ပှၢ်န့ၣ်နဖးကံန့ၢ်သံညါနၤ ပဲာ်ဆၣ်ဒီးအိၣ်ဒီဒူၣ်ဒီထၢဒီး ပှ့ၤအီၣ်တပီၢ်ပှ့ၤဝံၤဧါ အီၣ်ဘၣ်ဝဲအါတိၢ်အါယၤယၤနၤ ဒီးအီၣ်ဘၣ်အါတိၢ်အါယၤန့ၣ်မ့ၢ်လံ ဒ်သိးယတဲနၤမုၢ်ဂ့ၤန့ၣ် ဒိၣ်မုၢ်ပှၢ် မၤယဲၢ်ရဲၣ်ကဲလီၤနၤ ပှၢ်တပီၢ်ဒုး မၤပ့ၣ်ဒံးဘၣ်နၤတပီၢ်ဒုး မၤမ့ၢ်တကဲဘၣ်ဆိ ယဲၢ်ရဲၣ်ဒီးယဲၢ်ရဲၣ်ဒၣ်ဝဲ ပှၢ်ကံန့ၢ်သံ ဖဲန့ၣ်ခါဒီးပှၤမၤန့ၢ်အီၤယဲၢ်ရဲၣ်ဘျီဒီး ဟ့ၣ်လီၤဝဲဒၣ်ပဲာ်ဆၣ်ဘျီဒီး ပှၤကၢထီၣ်ခံပှၤတီၢ်ဆါဝဲဒၣ်တၢ်လၢဃၣ်ဃၢၤန့ၣ်လီၤ. ပှၤ ပကတဲဒီးမၤဖဲန့ၣ်အိၣ်ဝဲဒၣ်ယုာ်ထီၣ် ယုာ်ထီၣ်ယုာ်ထီၣ်ဒီးန့ၢ်ဝဲဒၣ်တဘျုးလါညါက့နၤ ဘိကထီၣ်ဘးလၢအနံၣ်က့ဟီ မ့ၢ်ဘၣ်တဲတီဒုး ဖဲန့ၣ်ခါဘျီဒီး ပကတဲမၤဒ်သိး မ့မ့ၢ်လၢကၠီကျၢၤအီၤန့ၣ်နၤ အမိၢ်န့ၣ်အိၣ်ဖျဲၣ်ဒီးဝဲဒၣ်ဝံၤလံနၤ အတၢ်န့ၢ်ဝဲဒၣ်လၢအပိာ်မုၣ်ဖိတဂၤ န့ၢ်ဝဲဒၣ်လၢအပိာ်မုၣ်တဂၤဘျီဒီးကၠီကျၢၤနာ်က့နီၤ န့ၢ်ဘၣ်ဝဲဒၣ်လၢအဒ့မုၣ်တဂၤဒီးသူၣ်ခုသးခုက့လီၤနီၤ. မၤအိၣ်ဝဲဒၣ်ဒီးဖဲန့ၣ်ယုာ်ထီၣ်ယုာ်ထီၣ်တုၤလၢကၠီကျၢၤန့ၣ်နၤ သးနံၣ်န့ၣ်အိၣ်ဝဲဒၣ်13နံၣ်ဘျီန့ၣ်နၤ အမိၢ်ဒီးအပၢ်န့ၣ်ကွၢ်ဝဲဒၣ်လၢအဝဲနၢၤတၢ်ဘီလံဘျီန့ၣ်နၤ တၢ်တနံၤန့ၣ်ဒုး ပှၤမၤဝဲဒၣ်ဘူၣ်ဖးဒိၣ်တဘူၣ်လီၤနၤဧၢ ပှၤမၤဝဲဒၣ်ဘူၣ်ဖးဒိၣ်တဘူၣ်န့ၣ်နၤ ကဲဝဲဒၣ်ပှၤမၤတပှဲၤန့ၣ်လီၤနီၤ. ပှၤမၤတပှဲၤအီၤဒီး ပှၤမၤတပှဲၤဝဲဒၣ်ကၠီကျၢၤန့ၣ်နၤ ဖဲန့ၣ်ခါဘျီဒီး ပှၤမုၣ်ကနီၤဖိသၣ်ခွါညါန့ၣ်နၤ ဆဲးထီၣ်သးမၠါတဂၤဂၤဒီးလီၤအဲၣ်လီၤကွံ တဂၤဂၤဒီးလီၤအဲၣ်လီၤကွံနၤ. မ့မ့ၢ်လၢကၠီကျၢၤအီၤဒုဒီး ပှၤတၢ်တနံၤန့ၣ် ပှၤဟးပလဲဝဲဒၣ်တပှဲၤလံနီၤ. ပှၤဟးပလဲတပှဲၤအီၤဒုဒီး မ့မ့ၢ်လၢကၠီကျၢၤအီၤဒုန့ၣ် အိၣ်ဝဲဒၣ်လၢကဆီဖါတတိခိၣ်န့ၣ်နၤ. မ့မ့ၢ်လၢတပှဲၤဃၣ်ဃၢၤသ့ၣ်တဖၣ်န့ၣ်ဟီဒုဒီး အိၣ်ဝဲဒၣ်လၢကဆီဃၣ်ဃၢၤတဖၣ်အခိၣ်န့ၣ် တၢ်မုၢ်ခီဒု မ့မ့ၢ်ကဆီဖါတတိန့ၣ်နၤ ဖဲပှၤဟးပလဲတပှဲၤန့ၣ်နီၤ အဝဲအကွၢ်တပၣ်နီတဂၤဘၣ်. အိၣ်လၢအပျိၢ်ခိၣ်န့ၣ် အိၣ်ဝဲဒၣ်ကဆီဖါတတိ အိၣ်ဝဲဒၣ်ကၠီကျၢၤကျၢၤတဂၤလီၤ. အိၣ်ဝဲဒၣ်တပှဲၤကၠီကျၢၤကျၢၤတပၤလီၤ. မ့ၢ်ဘျီဒီးလၢကဆီဃၣ်ဃၢၤသ့ၣ်တဖၣ်န့ၣ်ဒီးလဲၤဝဲဒၣ်န့ၣ်နီၤ ပှၤဖဲန့ၣ်ခါဒုဒီးပှဲၤဝဲဒၣ်ဒီးတၢ်သူၣ်ဖှံသးညီန့ၣ်နၤ အဝဲဒၣ်ကၠီကျၢၤကျၢၤဟီဒီးကွၢ်လီၤဝဲဒၣ်လၢ အဝဲဒၣ်နီၢ်ဝါဝါဖိအိၣ်တဘျးတဘျးက့နီၤ ပှၤနီၢ်ဝါဝါဖိဒုလၢပှၤကျါဒုဒိၣ်တၢ်ဂ့ၤလၢကတၢၢ်လီၤနၤ ဆဲးထီၣ်သးန့ၣ် တၢ်ဒီးမုၣ်ကနီၤလိၣ်ဘိၣ်ဘိထီၣ်ကဲန့ၣ်ဒီး ပှၤအဝဲဆဲးထီၣ်ပၠးသးဒီးဟးထီၣ်ဝဲဒၣ်ဒ်သိး ပှၤပိာ်မုၣ်တဂၤဟးဝဲဒၣ်လၢပိၢ်ဘၣ်ကဲးဘၣ်က့လီၤနီၤ တဟးဝဲဒၣ်ပျီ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 က့ဘၣ် ဟးဝဲဒၣ်ဒ်သိးပှၤပိာ်မုၣ်တဂၤဟးဝဲဒၣ်ဒ်သိးယံာ်ယံာ်က့က့ဖျါဃံဃံလၤလၤလၢသကဲးပဝးဂ့ၤတဂၤလီၤဒီး ပှၤ ဖဲပှၤမၤဝဲဒၣ်ဘူၣ်တပှဲၤဘူၣ် ပှၤဟးလဲၤဝဲဒၣ်ဘူၣ်တပှဲၤန့ၣ်နၤ ပှၤမဲာ်သၣ်ချံဒုကွၢ်ဝဲဒၣ်န့ၣ် အိၣ်ဝဲဒၣ်ဖဲကဆီဖါတတိလီၤ. မ့မ့ၢ်လၢခံဂၤတဂၤဒီးကဲဝဲဒၣ် နီၢ်ဝါဝါဖိန့ၣ်လီၤနၤ. ဒီးဒိၣ်တၢ်ဂ့ၤဒိၣ်တၢ်ဝါပၠးလၢပှၤကျါန့ၣ်နၤ ပှၤမဲာ်ချံဘၣ်တနီၤဒီး ပှၤတဲဝဲဒၣ် ကဆီဖါတတိတဒုဒီး ပှၤတဲမးလၢမၤသံပှၤကညီခွံဂၤလံဒီးအံၤ ဟးပလဲမ့ၢ်တပှဲၤအံၤဒီး ဟးမ့ၢ်ဒီးတလီၤဃာ်မ့ၢ်ကဆီလၢမၤသံတ့ၢ်ပှၤကညီနီတဂၤဂၤမုၢ်နီၤ. မ့ၢ်လၢဃၣ်ဃၢၤတနီၤနီၤဒီး ကွၢ်ထံၣ်ဝဲဒၣ်လၢနီၢ်ဝါဝါဖိန့ၣ်နၤ တဲတၢ်ဒိၣ်တၢ်ဂ့ၤဒိၣ်တၢ်ဝါနၤ. ပှၤတုၤလၢပှၤတဲထီၣ်တဲလီၤယဲၢ်ဘျီဒီး တပှဲၤဖိအဝဲဒၣ် ကၠီကျၢၤကျၢၤန့ၣ် နၢ်ဟူချုးဘျီဒီး အဝဲကျ့ၣ်အီၤဝဲဒၣ်လၢနီၢ်ဝါဝါဖိအိၣ်က့နၤ. ပှၤအဝဲကျ့ၣ်အီၤတထံၣ်ဃီဒီး နၤ တၢ်အဲၣ်ဒိၣ်တၢ်ဂ့ၤတပှၢ်ကတၢၢ်ဒီး တၢ်လိၣ်ဘိဘိထီၣ်လံကဲန့ၣ်လီၤ ဘၣ်ဒီးကျၢၤထီၣ်တၢ်အဲၣ်ကယီကယီက့လံနၤ. ဖဲန့ၣ်ခါဒီးအဝဲအိၣ်လၢကဆီဖါတတိခိၣ်န့ၣ် ဆိကမိၣ်ထီၣ်ဝဲဒၣ် ပှၤနၤ နီၢ်ဝါဝါဖိတဂၤဒီး မ့ၢ်အဲၣ်ဒိၣ်တၢ်ဂ့ၤတဂၤလဲၣ်နၤ. ပှၤနၤ ကဆီဖါတတိဧၢ ဟးမ့ၢ်ဖျဲၣ်နၤ. မ့ၢ်ဘျီဒီးမၤတပှဲၤမ့ၢ်ဖျဲၣ်မးနၤ မၤတပှဲၤမ့ၢ်ဝံၤလီၤဒီး ကၤတၢ်ဘီမ့ၢ်ဝံၤလီၤဒီး ရီၢ်အံၤဖျဲၣ်ဖျဲၣ်ဒံးနၤ ယကစးအဲၣ်ဘၣ်သးနီၢ်ဝါဝါဖိတထံၣ်နၤ လၢကဆီပျိခိၣ်န့ၣ် အဝဲဆၢမုၢ်လၢ်ဝဲဒၣ်လၢပှၤမၤတပှဲၤဝံၤချ့ချ့နၤဧၢ. ပှၤနၤ ပကတဲမးဒ်သိးလၢအချ့ဒီးတုၤဒီးလၢ ပှၤမၤတပှဲၤဝံၤလံနီၤ. ပှၤမၤတပှဲၤသ့ၣ်မနၤဝံၤ ဖဲန့ၣ်ခါဒီး ပကတဲမးသိး အဝဲကၤတၢ်ဘီန့ၣ် အိၣ်ဝဲဒၣ်တနွံက့ ကၤတၢ်ဘီန့ၢ်ထီၣ်ဝဲဒၣ်တနွံဘျီန့ၣ်နၤ အဝဲရီၢ်လံယၤန့ၣ်ဒုး အဝဲရီၢ်တပှဲၤဘျီဒီး ပှၤတၢ်တနံၤန့ၣ်နၤ အဝဲရီၢ်တပှဲၤဝံၤဘျီဒီး အဝဲဟဲကိးဝဲဒၣ်နီၢ်ဝါဝါဖိန့ၣ် ဟဲကိးဝဲဒၣ်နီၢ်ဝါဝါဖိန့ၣ် အၢ ဝါဝါ အၢ နီၢ်ဝါဝါ အဘၣ်လီၤ ဒီးအဝဲယကလဲၤဟးလၢကဆီဖါတတိအိၣ်ဧဲ နတလဲၤအီၤ အါ ဘၣ်သးလဲၤနၤ ဒီးမ့ၢ်ဘၣ်သးလဲၤန့ၣ်ဟဲလီၤသုနၤ. ဖ ဖဲန့ၣ်ခါဒီးနီၢ်ဝါဖိဟဲလီၤစံၣ်တဲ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 ဘျီဒီး ပှၤကၠီကျၢၤန့ၣ်အိၣ်ခိးလံနၤ, ဒ်သိးလၢညါလၢညါမ့ၢ်လဲၤလၢအဝဲဒၣ် ဖါတိတိအိၣ်န့ၣ် ပှၤကၠီကျၢၤန့ၣ် အါတက့ၢ်လဲၤလၢတၢ်မဲာ်ညါလီၤ. မ့မ့ၢ်လၢနီၢ်ဝါဖိဒီးဘၣ်စံၣ်ပၠးခံတဲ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 , အဃိသတးန့ၣ်ဒီး ဖဲန့ၣ်ခါဘျီန့ၣ် ပှၤနီၢ်ဝါဖိဟဲစံၣ်ဃီၤလၢအအိၣ်ဘျီ နီၢ်ဝါဖိကွၢ်မဲာ်လီၤဒီး နီၢ်ဝါဖိနံၤဃဲဃဲဃဲနၤ, နီၢ်ဝါဝါ, အဘၣ်လီၤနံၤနံၤ, ဒီးအလီၤနံၤမး နကိၣ်သၣ်ဃ့အီၤကဒိကျိကဒိကျိယၤန့ၣ် အဆူၣ်တအိၣ် အမနုၤဒ်တအိၣ်လီၤနံၤကၢဒီး, နံၤတဂ့ၤနံၤတဂ့ၤ, ကဲ နကလဲၤမ့ၢ်တလဲၤဘၣ်လဲၣ်နၤ, ယၤဒုးမဟါန့ၣ်ကလဲၤဝံၤလံဒီး, ပှၤဘျီဒီးကၠီကျၢၤန့ၣ်ဆိကမိၣ်ထီၣ်ဝဲဒၣ် နီၢ်ဝါတဂၤဒီး, လၢမဟါ ကိးလၢညါလၢညါယတကၤတၢ်ဘီဒံးဘၣ်ခါဒီး ယမ့ၢ်ဟဲကိးန့ၣ် ဟဲစံၣ်ပၠးယခံမးမးဒီး တၢ်တဘျီညါအံၤ ယကိးဝံၤဘျီဒီး လီၤဂာ်လၢအဝဲတအဲၣ်ဒိးလဲၤဘၣ်ဟီလဲၣ်နၤ, ဘျီဒီးနီၢ်ဝါဖိစံး နဆိကမိၣ်မတၤလီၤ, ဆိကမိၣ်နီတမံၤဝဲလဲၣ် ဒီးမ့ၢ်ယဲ မဟါနတဲလၢနလဲၤဝံၤလံဘျီဒီး နတအဲၣ်ဒိးလဲၤလီၤလၢအဝဲဒၣ်ဖါတတိအိၣ်န့ၣ်, သ့ၣ်ညါဘၣ် အိၣ်ခိးနီၤ ယကက့ၤစးစါယမိၢ်ထံၣ်ဧါ, ပှၤနၤ ဖဲန့ၣ်ခါဒီးနီၢ်ဝါဖိစံၣ်အီၤလီၤဒီး က့ၤကဒါလၢအဒၢးန့ၣ်နၤ, မ့မ့ၢ်လၢကၠီကျၢၤကျၢၤဟီဒီးဆိကမိၣ်ထီၣ်ဝဲဒၣ် လၢညါကါဟဲကိးဒီးတစးအမိၢ်နီတဘျီဒီး တၢ်တဘျီညါအဝဲစးထီၣ်လၢအမိၢ်ဒီး မ့ၢ်အတၢ်အဲၣ်ခွါအိၣ်တဂၤဂၤလံဧါ တဲတဘၣ်ဝဲနၤတၢ်အံၤဒုး အဝဲဆိကမိၣ်ဝဲဒၣ်လၢအသးအိၣ်ဃဲ, တကၠိၣ်ဘျီဒီးနီၢ်ဝါဖိဟဲဃီၤလၢအအိၣ်ဘျီဒုးဒီး အဝဲကွၢ်ဝဲဒၣ်နီၢ်ဝါဖိန့ၣ်နၤ တဒ်သိးလၢညါလၢၤဘၣ် တပျၢ်န့ၣ်, ဒ်သိးလၢညါနီၢ်ဆံးခါဒီး မ့ၢ်ဟဲန့ၣ်စံၣ်ညါတူၢ်တဲာ်တူၢ်တဲာ်တူၢ်တဲာ်တဲာ် စံၣ်ဝဲတဲာ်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 , ခါခါအံၤန့ၣ်နၤ နီၢ်ဝါဖိဟဲဝဲဒၣ်ကကနၤ ဟးဝဲဒၣ်ဒ်သိးပှၤပိာ်မုၣ်လၢမုၣ်ကနီၤဖိတဂၤဟးအသိးက့လီၤနၤ, ဘျီဒီးကၠီကျၢၤကျၢၤအီၤဒီးကွၢ်ထံဝဲဒၣ်န့ၣ်နၤ, ဘျီဒီးဟဲဘူးဒီးလၢကၠီကျၢၤအိၣ်ဘျီဒီး ကၠီကျၢၤတဲဝဲဒၣ် ဖလီၢ်, အဝဲ နမိၢ်တဲနၤကကလီၤ, ယမိၢ်တဲယၤတၢ်နီတမံၤဘၣ် တၢ်မုၢ်ခီလဲၤလဲၤဘၣ်စၢၤနၤတဂၤန့ၣ်နၤ, ဒီးဘၣ်လီၤ နတလဲၤအီၤ, ဒီးယတလဲၤဘၣ် ယတဲနၤထံထံၣ်အီၤ ယတဲနၤနမ့ၢ်လဲၤဘျီဒီးယလဲၤဝဲ, မ့ၢ်ကဲန့ၣ်လဲၤအီၤသ့နၤ ပလဲၤဒ်သိးသိး, ဒီးတမ့ၢ်ဘၣ်အံၤကၠီကျၢၤ, ဒီးအဘၣ်လီၤနီၢ်ဝါဝါ, ဒီးလၢညါလၢညါနဟဲကိးယၤဒီး နကိးယၤဝံၤ ယမၤတဟဲဒံးဘၣ်န့ၣ် နလဲၤဖျိကၢတလၢဒီး တၢ်တဘျီညါအံၤကလီၤ နတလဲၤလၢညါ တဘၣ်ဒီလၢညါလၢၤဝဲလဲၣ်နၤ လၢညါခါဒီးတမျိုး ခါခါအံၤဒီးတမျိုးယါနၤ, ပှၤဖဲန့ၣ်ခါဘျီဒီး ပျးထီၣ်လိာ်သးခံဂၤန့ၣ် လဲၤဝဲဒၣ်န့ၣ် လဲၤဝဲဒၣ်တကြဲးဒဲးတကြဲးဒဲးန့ၣ်နီၤ, လၢညါခါဒီးအဝဲလဲၤလၢတၢ်မဲာ်ညါနီၢ်ဝါဖိဘၣ်စံၣ်ပၠးခံကဲ အဝဲဒၣ်ထွံၣ်ပၠးလ့ၣ်ခံ, ခါခါအံၤလီၤဒီး အဝဲအိၣ်ခိးကဒါနီၢ်ဝါဖိမး အဝဲမ့ၢ်လဲၤတလၢတစဲးစဲးန့ၣ် နီၢ်ဝါဖိ, အဝဲအိၣ်ခိးနီၢ်ဝါဖိ, အဝဲမ့ၢ်လဲၤတစဲးစဲးန့ၣ် အဝဲအိၣ်ခိးဝဲဒၣ်နီၢ်ဝါဖိ, လဲၤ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 တုၤလၢတၢ်လီၢ်တတီၤဘျီဒီး ပှၤ ကၠီကျၢၤကျၢၤန့ၣ် တဲထီၣ်ဝဲဒၣ်အီၤန့ၣ်နၤ နီၢ်ဝါဝါ, ဖဲအံၤကၤတၢ်ဘီခါန့ၣ်နၤ ပှၤတဲဝဲဒၣ်လၢနဒိၣ်တၢ်ဂ့ၤမးနၤ နဟးထီၣ်မနုၤအီၤဒီး အ့တယံၤသ့ၣ်ခါပှဲၤပှဲၤလီၤနၤ, အဃိသတးန့ၣ်ဒီး နတၢ်ပာ်သူၣ်ပာ်သးယလဲၣ်နၤ, ကၠီကျၢၤဧၢ ယကတဲနၤတပှၢ်ကတၢၢ်လီၤ, ဖဲပှၤကွၢ်ထံပသီယၤ ဒီဒူၣ်ဒီဒူၣ်န့ၣ် ယထွဲထီၣ်ခီၣ် ယဟးညါဘိတသ့ဘိတဘၣ်လၢၤဘၣ်ဟီ ဘၣ်မနုၤလီၤ ဒီးယဘၣ်ယိၣ်လၢယကလီၤဃံၤဧါနၤ, ဘျီဒီးကၠီကျၢၤအီၤဒီးတဲထီၣ်ဝဲဒၣ်, ဖဲန့ၣ်ခါဒုးနီၤ နဟးဟးနမ့ၢ်လီၤဃံၤဝဲပူၤဒုး ဘၣ်ဒီးကကျၢၤသးဖးဒိၣ်နၤ, တၢ်ကဒိခိၣ် နဘၣ်တဲယၤယဲန့ၣ်မးနီၤ တၢ်တကျိခိၣ်, ပာ်ဂီၤနခိၣ်သၣ်ဃံဖဲဒုး, မ့ၢ်ဘျီဒီး ဖဲန့ၣ်ခါဒုးဒီး ယဆိကမိၣ်ဒုးပှၤပိာ်ခွါဒုးဒီး ဘၣ်ဒီးကွၢ်နၤဂ့ၤကအိၣ်ဒီဒူၣ်ညါနၤ မ့ၢ်ပှၤကအဲၣ်နၤ အိၣ်တဂၤဂၤက့ဧါ, ဖဲန့ၣ်ခါဘျီဒီး ပှၤအဝဲဒၣ်နီၢ်ဝါဖိဒီးဆိကမိၣ်ကတဲလိာ်ကွဲအီၤဒ် အအိၣ်မၢတဂၤမၢနၤ, မ့ၢ်ကဲပှၤကအဲၣ်နၤဝံၤလံမၢနီၤ, ပှၤကအဲၣ်ယၤဝံၤလံယၤ အဘၣ်လီၤ, ဘၣ်တၢ်နီတမံၤဘၣ် မ့ၢ်ကဲန့ၣ် ကဲပလဲၤအီၤ, ဖဲန့ၣ်ခါဒီးလဲၤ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 တုၤလၢတၢ်လီၢ်တတီၤဘျီဒုးဒီး ပှၤနီၢ်ဝါဖိန့ၣ် ကွၢ်ထီၣ်ဝဲဒၣ်လၢသ့ၣ်ခံန့ၣ်နၤ ထံၣ်ဝဲဒၣ်လၢဖီတဖီ, ဖီတဖီန့ၣ် အတၢ်မဲထီၣ်ဝဲဒၣ်လၢသ့ၣ်တီၤလိၤကဲန့ၣ်မၢနီၤ ပကတဲမးသိးဖီသ့ၣ်တီၤကဲန့ၣ်မၢနၤ, ဖဲန့ၣ်ခါဘျီဒီး နီၢ်ဝါဖိန့ၣ်တဲဝဲဒၣ် အၢကျၢၤ လၢန့ၣ် သ့ၣ်တခိၣ်န့ၣ်ခံန့ၣ် နကွၢ်အိၣ်ဒီးဖီတဖီလီၤအဲၣ်ညါနၤ ဝဲဒၣ်နလဲၤထီၣ်ဒ့န့ၢ်ယၤထံၣ်မး, ယမၤဃုာ်နၤတကဲဘၣ်ယဲ, နမ့ၢ်လီၢ်ကီဒီးမၢနတၢ်အဲၣ်ခွါလဲၤဒ့န့ၢ်နၤန့ၣ်မး, ဝဲဖဲန့ၣ်ခါဒီး နီၢ်ဝါဖိန့ၣ်နံၤထီၣ်ဝဲဒၣ်ကမှံကမှံကမှံ, ပှၤတဂၤအံၤ အဝဲယဲလဲၣ်ယၤတကဲးတကဲးမၢနီၤ အတဘီနုာ်ယၤက့မၢ ယတၢ်အဲၣ်ခွါဒီး အတအိၣ်ဘူးလၢယၤ, အမ့ၢ်အိၣ်ဘူးလၢယၤဒီး ယမၢဝဲဒၣ်အီၤဝဲ, အဃိသတးန့ၣ်ဒီး ပှၤအိၣ်ဘူးလၢယၤလၢနၤဒီး ခဲခါအံၤဒီး လဲၤလဲၤလဲၤထီၣ်ဒံး, ဖဲန့ၣ်ခါဘျီဒီး ပှၤကၠီကကျၢၤတဲဝဲဒၣ် ယမၤဃုာ်နၤတကဲဘၣ် နမ့ၢ်လီၢ်ကီနကစၢ်လဲၤထီၣ်ဝံၤလီၤ, မ့ၢ်ကဲန့ၣ် နမ့ၢ်လဲၤဆိဒီးလဲၤအီၤ ယကစၢ်ကလဲၤထီၣ်ဖီတဖီအံၤလၢယကစၢ်ကျိာ်လီၤ, ဖဲန့ၣ်ခါဒီးနီၢ်ဝါဖိန့ၣ်နီၤ ကူထီၣ်နံၣ်လၢဃံးဃံးဘျီဒုဒီး မၤဝဲဒၣ်ဒ်သိးကလဲၤထီၣ်လၢသ့ၣ်ခံဒီး ကၠီကျၢၤန့ၣ်တဲဝဲဒၣ် နီၢ်ဝါဝါဖိ, နပျုၢ်ဝဲ နကလဲၤထီၣ်တပှၢ်တၢၢ်လၢ်, ဒီးပမၢနၤနတလဲၤဒဲးန့ၢ်ပှၤဒီး ပကစၢ်ဘၣ်လဲၤထီၣ်ဝဲ, ကဲကဲကဲ တလိၣ်လဲၤဘၣ် ယကလဲၤထီၣ်အံၤနၤထံၣ်, ဖဲန့ၣ်ခါဘျီဒီး ပှၤကၠီကကျၢၤဒီးလဲၤထီၣ်ဝဲဒၣ်န့ၣ်, ထီၣ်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 ဘျီဒီး ကွၢ်ဝဲဒၣ်လၢသ့ၣ်တခါန့ၣ်အဒ့န့ၣ်နၤ အိၣ်ဝဲဒၣ်ဒီးသ့ၣ်ကဘိၣ်လၢအကျၣ်ဘူးထီၣ်ကလီၤတဲာ်တကုာ်က့နၤ, ဖဲန့ၣ်ခါဘျီဒီး ကၠီကျၢၤကျၢၤဖီၣ်န့ၢ်ဝဲဒၣ်သ့ၣ်တကုာ်ဘျီဒီး ကၠီကျၢၤကအၢလီၤဝဲဒၣ်လၢကီၤလၤဒ့န့ၣ် လီၤတဲာ်သီၣ်မးသၢဘၣ်ဧၢကျါဒီး နီၢ်ဝါဖိဒီး ဆိကမိၣ်ဝဲဒၣ်လၢကၠီကျၢၤလီၤတဲာ်လံဧါသု, နမ့ၢ်န့ၣ်အသူၣ်ကိၢ်သးဂီၤတၢ်ဘျီဒီးတဲဝဲဒၣ်, ကၠီကျၢၤကျၢၤ, ကၠီကျၢၤကျၢၤ နလီၤတဲာ်ဟီဧါ. ဖဲန့ၣ်မးဒီး ကၠီကျၢၤအိၣ်လၢသ့ၣ်ခံန့ၣ်နံၤထီၣ်ဝဲဒၣ် ကၤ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 န့ၣ် ဝဲနံၤထီၣ်ဝဲဒၣ်ဒ်န့ၣ်ဝံၤဘျီဒီး တၢ်တကျိခိၣ်နီၤ, တၢ်တကျိခိၣ် နဘၣ်နံၤကဲကဲန့ၣ်ဘၣ်, လၢဘၣ်ဘၣ်သူၣ်ကိၢ်သးဂီၤတၢ်ညါလၢနဂီၢ်န့ၣ်, ဒ်န့ၣ်ဖီလီၤဟးက့ၤလီၤမ့ၢ်ဖျဲၣ် ကုနကလီၤတဲာ်ဘၣ်ဖုးဒီး. ဖဲန့ၣ်ဘျီဒီး ကၠီကျၢၤကျၢၤန့ၣ်နၤ ဒ်န့ၣ်ဝဲဒၣ်ဖီဝံၤဘျီဒ်န့ၣ်နၤ ပှၤ ဟဲက့ၤဘျီဒုဒီး ဟ့ၣ်ဒုးလီၤဝဲဒၣ်နီၢ်ဝါဖိန့ၣ်, နီၢ်ဝါဖိအီၤဒုဒီး ဟံးန့ၢ်ဝဲဒၣ်ဖီဘျီဒုဒီး ပှၤအစုအီၤဒီး အဝဲထိဝဲဒၣ်ကၠီကျၢၤကျၢၤဖံဘီခိၣ်န့ၣ် ထိဝဲဒၣ်အသးန့ၣ်ပှၢ်န့ၣ် ထၢၣ်ဝဲဒၣ်တၢ်သီၣ်ဘၢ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 ဘျီဒုဒီး ကၠီကျၢၤကျၢၤအီၤဒီးတဲဝဲဒၣ်န့ၣ် နီၢ်ဝါဖိ မၤယၤကဲကဲန့ၣ်တဂ့ၤ, မၤသ့ၣ်ဘၣ်လီၤ, မၤသ့ၣ်ဘၣ်လီၤ, တၢ်နမၤလိာ်သးန့ၣ်မး, နစၢၤလီၤသ့ၣ်ကုာ်ဒီး နဆိကမိၣ်သးလၢနလီၤတဲာ်အီၤသူၣ်ကိၢ်သးဂီၤတၢ်လၢနဂီၢ်ညါ, အံၤ ယမၤဒၢၣ်နၤသ့ၣ်ဘၣ်လီၤ, မၤယၤကဲကဲန့ၣ်တဂ့ၤ. ခုကန့ၣ် နဟါ နတၢ်အဲၣ်ခွါမ့ၢ်ထံၣ်ချုးနၤန့ၣ် အဝဲကဆိကမိၣ်ကမၣ်ယၤဒီးနၤဒီး, ဆိကမိၣ်ကမၣ်မုာ် ဆိကမိၣ်ကမၣ်ယၤဘၣ်မနုၤလီၤ. နတၢ်အဲၣ်ခွါဆိကမိၣ်ကမၣ်နၤန့ၣ် တဘၣ်တၢ်နီတမံၤဘၣ်. လၢယၤဃီ ယတၢ်အဲၣ်တီမုၣ်မ့ၢ်ထံၣ်လၢနမၤယၤကဲကဲယၤ ယတၢ်အဲၣ်တီမုၣ် ကဘီနုာ်ယၤက့ၤ. ကၠီကျၢၤကျၢၤ, မ့ၢ်ယဲနၤနာ်ဂ့ၤ နတၢ်အဲၣ်တီမုၣ်အိၣ်လံသု, တၢ်အဲၣ်တီမုၣ်အိၣ်ဝဲယၤ, တၢ်အဲၣ်တီမုၣ်န့ၣ်ဒိၣ်တၢ်ဂ့ၤမးနဟါ. ကၠီကျၢၤကျၢၤ, နတဲတပှၢ်ကတၢၢ်လၢ်, တပှၢ်ကတၢၢ်. ကၠီကျၢၤကျၢၤ, နတၢ်အဲၣ်တီအိၣ်တပှၢ်တၢၢ်လၢ် အကဲမတၤတဂၤလဲၣ် တဲပျးယၤတထံၣ်. တဲပျးနၤတမုာ်ဘၣ်, တဲ, အကဲမတၤတဂၤလဲၣ် တဲ, တဲပျးနၤတမုာ်ဘၣ် တဲနၤ, တဲ, တဲ, နတဲမ့ၢ်တတဲဘၣ်လဲၣ်ဧါ. ဖဲန့ၣ်ခါဘျီဒီး ကၠီကျၢၤကျၢၤကွၢ်ဝဲဒၣ် အမဲာ်ထံလီၤလံမုၢ်နၤ ဒီးကၢ်လီၤခီတၢ်ပိာ်မုၣ်တဂၤဒီး အဝဲကးသၣ်တခီခီဒီး အမဲာ်ထံလီၤတခီခီဒီး ဒီးနမဲာ်ထံလီၤဘၣ်လီၤ နီၢ်ဝါဝါ, တဲ, နတၢ်အဲၣ်တီန့ၣ်မတၤတဂၤလဲၣ် တဲပျးယၤတထံၣ်, နတၢ်အဲၣ်တီန့ၣ်မတၤတဂၤလဲၣ် တဲပျးယၤ. ယတဲပျးနၤတမုာ်ဘၣ်တဲနၤ လၢနၤမး နဲနတၢ်အဲၣ်တီန့ၣ်မတၤတဂၤက့လီၤ. ယကးနၤဆိ နဘၣ်တဲပျးယၤဒီး တဲပျးယၤလီၤ, တဲပျးယၤဒ် နတၢ်အဲၣ်တီန့ၣ်မတၤတဂၤလဲၣ်. လၢနၤမး မ့ၢ်ကဲန့ၣ် ယကးကဒါနၤက့ဒီး နီၢ်ဝါဝါ နတၢ်အဲၣ်တီန့ၣ်အိၣ်ဧါ, နတၢ်အဲၣ်တီန့ၣ်မတၤတဂၤလဲၣ်. ယကးနၤဆိ နဘၣ်တဲပျးယၤလီၤ, နတၢ်အဲၣ်တီန့ၣ်မတၤတဂၤလဲၣ်, တဲနီၤ နမ့ၢ်တတဲဘၣ်ဒီး ကဟီၣ်ဖဲဖဲလီၤ. ယကတဲနၤဒၣ်ဘၣ်မ့ၢ်ကဲန့ၣ်. ဖဲန့ၣ်ခါဒီးကၠီကျၢၤန့ၣ် အဝဲဖီၣ်ဝဲဒၣ် နီၢ်ဝါဖိအဖံဘၣ်ခိၣ်အစ့ၣ်တပၤထွဲတပၤဘျီဒီး ကဲ နီၢ်ဝါဝါ, ကွၢ်ယမဲာ်မ့ၢ်ထံနၤဝါ, ယတၢ်အဲၣ်တီမုၣ်န့ၣ် အတမ့ၢ်ပှၤယံၤပှၤယီၤဘၣ်, အကဲဝဲဒၣ်ပှၤတဂၤဖဲ ယဖီၣ်အဖံဘၣ်ခိၣ်လၢအဟီၣ်လၢယမဲာ်ညါတဂၤအံၤလီၤ. ဟ့, တၢ်တကျိခိၣ်, ဝဲပိာ်ဝဲဒၣ်တၢ်တကျိခိၣ်န့ၣ် ခိၣ်သၣ်ခံန့ၣ် ကျီကျါဘျီဒီး အဝဲစံးဝဲဒၣ်လၢတၢ်မဲာ်ညါန့ၣ်, ကဒိကဒိလဲၤခးအီၣ်ထိၣ်ထိၣ်အ့ၣ်ဆါလီၤဘၣ်အခိၣ်, နီၢ်ဝါဝါ နဘၣ်တဲယၤကဲကဲန့ၣ်ဧါ. ဖဲန့ၣ်ခါန့ၣ် အဝဲစံးလၢတၢ်မဲာ်ညါတခီခီဒီး ကဒိကဒိလဲၤခးအီၣ်ထိၣ်ထိၣ်အ့ၣ်ဆါလီၤဘၣ်အခိၣ်, ပှၤနီၢ်ကျၢၤကျၢၤအီၤဒ်စံးလၢတၢ်မဲာ်ညါတခီခီ တဲကဲန့ၣ်တခီခီ မ့ၢ်လၢကၠီကျၢၤကျၢၤလၢလူၤတခီခီ ပှၤခံဂၤန့ၣ်ပှဲၤဒီးတၢ်သူၣ်ဖှံသးညီန့ၣ်လီၤနီၤ. ပှၤနၤ လၢခံဒီးအိၣ်ယုာ်ထီၣ်ယုာ်ထီၣ်ဒီး မ့ၢ်ချံးမ့ၢ်ဒါဒီး လဲၤဟးအိၣ်သကိးကဆီဖါတတိၤ, ကဆီဖါတတိၤဒီး မ့ၢ်ထံၣ်ဒီးဝဲဒၣ်နီၢ်ဝါဝါဖိဒီးကၠီကျၢၤကျၢၤဟဲန့ၣ် နၤသူၣ်ခုသးခုညါ, နၤဝဲသ့ၣ်န့ၣ်မုာ်မးပှဲၤဒီးတၢ်အဲၣ်တၢ်ကွံလီၤ တဘျီန့ၣ်ဒုး, ပှၤအိၣ်ဒီးဝဲဒၣ်ယုာ်ထီၣ် ယုာ်ထီၣ်ယုာ်ထီၣ်ဘျီဒီး ပကတဲမးလၢခံတဘျီဘျီန့ၣ် နၤ ကၠီကျၢၤကျၢၤဝဲဒၣ် ကၠီကျၢၤကျၢၤဒီးနီၢ်ဝါဝါဖိန့ၣ် နၤ ပှၤပျးထီၣ်လိာ်သးခံလံ နၤ လၢကဟဲဟးအိၣ်သကိးဝဲဒၣ် ကဆီဖါတိတိကဒီးန့ၣ်လီၤနီၤ. ပှၤဟဲဝဲဒၣ်လၢကျဲဒုဒီး ဟဲဝဲဒၣ်ခံဂၤန့ၣ်နီၤ ဟဲတခီခီဒီး တဲသကိးဒၣ်တံတူတံတူတံတူဒ်သိးလၢညါအသိးန့ၣ် နၤ ပှၤလဲၤတုၤဝဲဒၣ်လၢ ပှၤကွၢ်ကဆီလီၢ်လီၤဒီး ပှၤဘၣ်ဝဲဒၣ်လၢအဝဲ ကဆီကွါသ့ၣ်မနၤနီၤ လဲၤဒုးအီၣ်လုၢ်ဝဲဒၣ်ကဆီထံဝံၤ ဟဲက့ၤတုၤလၢကဆီလီၢ်ဘျီ ဒုးအီၣ်ဝဲဒၣ်ကဆီအဆၣ်န့ၣ် နၤ ဖဲန့ၣ်ခါန့ၣ်ဒီး ပှၤကၠီကျၢၤကျၢၤန့ၣ် နၤ ကိးဝဲဒၣ်ဖါတိတိ ဖါတိတိ နၤ လၢဖါတိတိထံၣ်ဒီးအသုဘျီဒီး ပှၤဖါတိတိနာ်က့ သူၣ်ခုသးခုက့ နၤ တကၠိဘျီဒုဒီး ပှၤဒုးအီၣ်ဝဲဒၣ်ဖါတိတိဒီးကထံပီၤသဲးမနၤအခါန့ၣ် နၤ ဖဲန့ၣ်ခါန့ၣ်ဒီး ပှၤကွၢ်ကဆီဖိ နၤ ကဲဝဲဒၣ်ကဆီကွါအိၣ်တဂၤက့ နၤ ဘၣ်တၢ်ကိးန့ၢ်ဝဲဒၣ်မံၤလၢဖါသးခ့ ဖါသးခ့န့ၣ် ကဲဝဲဒၣ်ပှၤကွၢ်ကဆီကွါတဂၤနီၤ မ့ၢ်ဘၣ်တဲတီတီဒုဒီး ကဲဝဲဒၣ်ပှၤခိၣ်ပှၤနၢ်တဂၤက့နီၤ. အသးနံၣ်ဒု ကအါန့ၢ်ဝဲဒၣ်ကၠီကျၢၤကျၢၤဒီးဝဲဒၣ်နီၢ်ဝါဝါဖိဒ့ၣ်. ဖဲန့ၣ်ခါဘျီဒီး ပကတဲမးဒ်သိးဖါသးခ့န့ၣ်နီၤ ကဲဝဲဒၣ်ပှၤကွၢ်ကဆီဖိဒုဒီး တၢတၢလၢကတၢၢ်ဒီး ကဲဝဲဒၣ်အခိၣ်န့ၣ်ဒီးလၢဖါတံၢ်ကီၢ်လဲၢ် ပမ့ၢ်ဘၣ်တဲတီတီဒီးခံဂၤတဂၤဒီးကၠီကျၢၤကျၢၤအပၢ်နီၤ. မ့ၢ်ဝံၤလီၤဒီးသၢဂၤတဂၤဒုဒီး အိၣ်ဒီးဝဲဒၣ်နီၢ်ဝါဝါဖိအပၢ် လၢလွံၢ်ဂၤတဂၤဒီး ကဲဝဲဒၣ်ဖါသးခ့မးနီၤ အပတီၢ်ဒုအိၣ်ဝဲဒၣ်တစဲးက့ အဒိဒ်သိးဖါတံၢ်ကီၢ်လဲၢ် ဒီးဝဲဒၣ် ကၠီကျၢၤကျၢၤအပၢ် နီၢ်ဝါဝါဖိအပၢ်နီၤ အဝဲသ့ၣ်မ့ၢ်တချုးဘၣ်န့ၣ် ပှၤဟ့ၣ်လီၤမူဒါလၢဖါသးခ့အအိၣ်မးနီၤ. ဖဲန့ၣ်ခါဒီးဖါသးခံးဟဲဃီၤဘျီဒီး ထံၣ်ဝဲဒၣ်နီၢ်ဝါဖိဘျီဒီးတဲဝဲဒၣ် နီၢ်ဝါဝါ ဘျီညဲနဒိၣ်တၢ်ဂ့ၤထီၣ်ရၤလဲၣ်နၤ, နဒ့ယုာ်ဒီးဒ့ဂ့ၤထီၣ် နဒ့ယုာ်ဒီးဒ့ဂ့ၤထီၣ်ဒီးမုၢ်နီၤ. ဖဲန့ၣ်ခါန့ၣ်ဒီး ပှၤဘၣ်လၢလဲၤမၤတၢ်မၤလီၤဘှံးကဲကဲဒီး ပှၤထံၣ်ထီၣ်ပနမဲာ်သၣ်ထံၣ်လီၤဘှံးသ့ၣ်တဖၣ်န့ၣ်ဘျါလၢာ်ကၠီနၤ. ဖဲန့ၣ်ခါဒီးနီၢ်ဝါဖိဒီးကွၢ်ထီၣ်ဝဲဒၣ်ဖါသးခံးမဲာ်ဘျီဒီးတဲဝဲဒၣ် အါ ကၠီသးခံးတဂၤ နတဲတၢ်လၢ်လဲၣ်နၤ, နတဲကြီတၢ်လၢလဲဝဲဒၣ်ပနီၢ်ဆံးဆံးဒံးလီၤဒီး အါ တမံၤတမံၤဂ့ၤ နနီၢ်ဆံးဖဲလဲၣ်ဆံးဆံးနၤ ဟိ ပှၤကွၢ်နၤတနံၤဒီးနဂ့ၤထီၣ်တစဲး ခံနံၤဒီးနဂ့ၤထီၣ်တစဲးလီၤ. မ့ၢ်လီၤဒီး ဘၣ်သးဟ့ၣ်ပလီၢ်နၤတၢ်တမံၤကဲနၤ. ဖဲန့ၣ်ခါဘျီဒီး နီၢ်ဝါဖိဒီးတဲဝဲဒၣ်ဖါသးခံးန့ၣ် မ့မ့ၢ်လၢအဝဲဒၣ်ကၠီကျၢၤကျၢၤဟီဒီး ဒုးအီၣ်ဝဲဒၣ်ကဆီဖါတိတိဆၣ်န့ၣ် တတဲဝဲဒၣ်တၢ်နီတမံၤဘၣ်. ဘျီဒီးဖါသးခံးန့ၣ်သီၣ်ထီၣ်ဝဲဒၣ် ကအဲၣ်ဒိးဟ့ၣ်ပလီၢ်နၤတၢ်ဒုး တမ့ၢ်တၢ်နီတမံၤဘၣ်မးနၤ. အဝဲဒၣ်အဲၣ်ဒိးတဲနၤလၢမၤဘူးကဆီဖါတိတိတဒုတဂ့ၤ, နသ့ၣ်ညါလီၤမ့ၢ်ဧါ, အဝဲမၤသံတ့ၢ်လံပှၤကညီန့ၣ်ခွံဂၤညါ, တၢ်ဃိသတးန့ၣ်ဒီး ကဲဝဲဒၣ်ကဆီလၢပှၤပာ်ပနီၣ်လၢအအၢလၢကတၢၢ်တဒုညါ, ဟဲမၤဘူးအါအါတဂ့ၤနၤဟိဧါ. အါ နတဲဒၣ်ဒုးတမ့ၢ်က့ဘၣ်လီၤ ကၠီသးခံးဧၢ. နီၢ်ဝါဖိတဲဒၣ်ဝဲဒၣ် တၢ်လၢကဆီဖါတိတိန့ၣ် အအဲၣ်ပှၤကိးဂၤဒဲးလီၤ, အမုာ်လၢပှၤကိးဂၤဒဲးလီၤ, အဝဲတမၤအၢမၤသီပၢၤ, အဝဲအဲၣ်ပၢၤက့လီၤ, ဝဲဒၣ်နာ်က့ပအဲၣ်အီၤက့ဒီး နအဲၣ်အီၤဒီးအဲၣ်အီၤယါနၤ, တၢ်မုာ်ခီဒုးယကတဲနၤနီၤ. ခါခါအံၤဒီး ကၠီကျၢၤကျၢၤအပၢ်တဂၤန့ၣ်ဒီး လိၣ်ဘၣ်ဝဲဒၣ်ပဲာ်ဆၣ်န့ၢ်ဝဲဒၣ် 30 အဃိသတးန့ၣ်ဒီး ကွၢ်ဝဲဒၣ်ကဆီလၢအအၢတဒုလီၤ. မ့ၢ်အကသံဆ့လဲၣ် မ့ၢ်အကမူဆ့လဲၣ်ဒုး တသ့ၣ်ညါလီၤဝဲဒၣ်အသးက့ဘၣ်နၤ. ဖဲန့ၣ်ခါဘျီဒီး နီၢ်ဝါဖိန့ၣ်သီၣ်ထီၣ်ဝဲဒၣ် ကၠီတဂၤနဟးတဲကြီတၢ်ကဲန့ၣ်ဘၣ်ဝဲလဲၣ်. ပှၤကညီဒီးအိၣ်ဒီး အဲၣ်ဒိးအိၣ်မူဝဲကိးဂၤဒဲး အဲၣ်ဒိးသံက့ဘၣ်န့ၣ် နဟးတဲကြီလဲလဲန့ၣ်ပ့ၢ်ဝဲလဲၣ်နၤ. ဖဲန့ၣ်ခါဘျီဒီး ပှၤအဝဲဒၣ် ကၠီကျၢၤကျၢၤဟီဒီး ဖီၣ်ထီၣ်ဝဲဒၣ်နီၢ်ဝါဖိစုလီၤဒီး ကဲကဲကဲ ပလဲၤဂ့ၤလၢဃၣ်ဃၢၤအီၤ, ကနၣ်ပှၤတဂၤအံၤတဲတၢ်တဂ့ၤ ပလဲၤလၢပပၢ်အိၣ်အီၤ. ဖဲန့ၣ်ဘျီဒီး ပိာ်ထီၣ်လိာ်သးခံခံန့ၣ်ဘျီဒီး လဲၤဝဲဒၣ်လၢအပၢ်သ့ၣ်အိၣ်န့ၣ်နီၤ, လဲၤကၠီၤန့ၢ်ဝဲဒၣ်အပၢ်တၢ်အီၣ်တၢ်အီ. မ့မ့ၢ်လၢအဝဲဒၣ်နီၢ်ဝါဝါဖိဒီး ဟဲကၠီၤန့ၢ်အပၢ်ဟုဘ့ၣ်ခၣ်သးတၢ်ဒီး အပၢ်သ့ၣ်အီၤဒီး ကဲဝဲဒၣ်ကဆီကွါယဲန့ၣ် ဆၢဆၢမးဟဲက့ၤလၢတဝီပူၤတဘျီလီၤမးနီၤ. အိၣ်ဝဲဒၣ်လၢအဖိသ့ၣ်မနၤ အမါသ့ၣ်မနၤ ဘၣ်ဟဲကၠီၤန့ၢ်ဝဲဒၣ်အသုတၢ်အီၣ်တၢ်အီန့ၣ်လီၤနၤ. ပှၤပူၤဂ့ၤဒီးဖဲန့ၣ်နၤ ကန့ၢ်ဝဲဒၣ်တနွံခံနွံက့နၤ, လၢခံတနံၤလီၤနီၤ ပကတဲမးဒ်သိးဖဲ အဝဲဒၣ်ကူၣ်နီၣ်လ့တဝီတဖျၢၣ်န့ၣ်ပူၤန့ၣ်နၤ ပှၤတၢ်ပရၢဟူထီၣ်ဝဲဒၣ်တမံၤလီၤနီၤ. တၢ်ပရၢဟူထီၣ်ဝဲဒၣ်တမံၤလဲၣ်န့ၣ် ဟူထီၣ်ဝဲဒၣ်ဒ်လၢ ဒ်သိး ဖါသးခံးဒီးအမိၢ်ဒီးအပၢ် အဟဲထီၣ်စးန့ၢ်ဝဲဒၣ်နီၢ်ဝါဝါဖိလၢ အဝဲဒၣ်ဖါတံၢ်သးဆၢအအိၣ်န့ၣ်လီၤနီၤ. ဖါတံၢ်သးဆၢဒီးကဲဝဲဒၣ်နီၢ်ဝါဝါဖိအပၢ်မး. ပှၤတၢ်တနံၤန့ၣ်ဒီး ဟဲထီၣ်စးဝဲဒၣ်ဘျီဒ်န့ၣ်ဒီး ပှၤမ့မ့ၢ်လၢနီၢ်ဝါဝါဖိအပၢ်အီၤဒီး တဲဝဲဒၣ်ဖါသးခံးအမိၢ်ဒီးအပၢ်န့ၣ်နၤ, ဝဲဒၣ်ဒီးပဖိမုၣ်ဒုးနီၢ်ဆံးဒံးမးနၤ, အနံၣ်အီၤဒီးတပှဲၤဒံးဘၣ်, ခဲခါအံၤမးအိၣ်ဝဲဒၣ်ဖဲ 16 နံၣ် 17 နံၣ်ဒံးလီၤ. မ့ၢ်ပှဲၤထီၣ်လၢ 18 နံၣ်အနံၣ်မ့ၢ်ပှဲၤမး ပကဆိကမိၣ်လၢပကဒုးပာ်အီၤတၢ်အဲၣ်သ့ၣ်မနၤ, ပကဒုးအဲၣ်အဝၤသ့ၣ်မနၤမးနၤ. ဖဲန့ၣ်ခါဘျီဒီး ဖါသးခံးအပၢ်အီၤန့ၣ်နီၤ ကဲဝဲဒၣ်ပှၤတဂၤလၢတဘျီတခီၣ်န့ၣ် ဟးဃုဆါအီၣ်သ့ၣ်သ့ၣ်မနၤ, ဟးကူၣ်ကူအီၣ်ဟးမၤအီၣ်ဆၣ်ဒ်န့ၣ်တဂၤ. အဃိသတးန့ၣ်ဒီး နီၢ်ဝါဝါဖိအပၢ်အီၤဒီးတဲအီၤဒ်န့ၣ်ဘျီဒီး အဝဲတဲဝဲဒၣ်ဒီး မ့ၢ်ဒ်န့ၣ်တမံၤဂ့ၤတမံၤဂ့ၤဒီး ပမၤလီၤတံၢ်အီၤယါနီၤ. ဝဲပဖိခွါဖါသးခံးအီၤဒီး ကဲဝဲဒၣ်ကဆီကွါတဂၤက့ၤ. အဃိသတးန့ၣ်ဒီး လုၢ်အီၤနဖိမုၣ်ဒုးပှဲၤဝဲဒၣ်လၢလၢပှဲၤပှဲၤလီၤမးနၤ, တၢ်ကိၢ်တၢ်ဂီၤဒုးတအိၣ်နီတမံၤမံၤဘၣ်. အဃိသတးန့ၣ်ဒီး အနံၣ်မ့ၢ်ပှဲၤဘျီဒုးဒီး အဝဲ ဒုးအဲၣ်လၢယဖိခွါတပှၢ်ကတၢၢ်နီၤ, ပကတဲလီၤတံၢ်ဝဲဒၣ်တၢ်ဂ့ၢ်တၢ်ကျိၤကဲကဲန့ၣ် ဒီးတဲလီၤတံၢ်ဒုးတသ့က့ဘၣ်နၤ, နီၢ်ဝါဖိအပၢ်န့ၣ်တဲဝဲဒၣ် တဲလီၤတံၢ်ဒုးတဲတသ့ဘၣ်နၤ. တၢ်မုာ်ခီဒုးန့ၣ်ဒီး လၢ 18 နံၣ်မ့ၢ်ပှဲၤဘျီဒီး ပကဆိကမိၣ်န့ၢ်သု တၢ်လၢသုဟဲထီၣ်စးပှဲၤသ့ၣ်တဖၣ်အံၤဧါနၤ. ပှၤနီၢ်ကီၢ်ကီၢ်န့ၣ်နီၤ နီၢ်ဝါဖိအပၢ်န့ၣ်တဲဝဲဒၣ်ဒ်န့ၣ်နၤ, လၢတၢ်ပရၢဟူထီၣ်ဟီဒုးန့ၣ်နီၤ တဟူထီၣ်ဝဲဒၣ်ကဲကဲန့ၣ်ဘၣ်, တၢ်ပရၢအီၤဒီးဟူထီၣ်ဝဲဒၣ်လၢ ပှၤနီၢ်ဝါဝါဖိအပၢ်န့ၣ်နၤ တဲဘၣ်လိာ်သးဒီးဖါသးခံးအမိၢ်အပၢ်သ့ၣ်မနၤဝံၤလံနီၤ. နီၢ်ဝါဝါဖိ အဝဲဒၣ်အသးနံၣ်မ့ၢ်ပှဲၤထီၣ် 18 နံၣ်န့ၣ် ကဒုးအဲၣ်ဝဲဒၣ်ဒီးဖါသးခံးနၤ, တၢ်ကစီၣ်န့ၣ်ဟူထီၣ်ဝဲဒၣ်ဒ်န့ၣ်ဘျီဒီး ဟူထီၣ်ဝဲဒၣ်ပှဲၤဝဲဒၣ်တဝီတဖျၢၣ်ပူၤန့ၣ် ဘျီဒီးကၠီကျၢၤကျၢၤနာ်က့နၢ်ဟူက့နၤ. ကၠီကျၢၤကျၢၤနၢ်ဟူဒၣ်ဘျီဒီး ပှၤအကစၢ်နာ်က့သးတမုာ်က့ဘၣ်နီၤ, တၢ်အဝဲအဲၣ်ဘၣ်ဝဲဒၣ်နီၢ်ဝါဝါဖိလံ. ဘျီဒီးအဝဲဖဲအဝဲဆိကမိၣ်တၢ်အခါန့ၣ်နၤ နီၢ်ဝါဝါဖိဟဲဃီၤလၢအအိၣ်ဘျီဒီး ကိးဝဲဒၣ် ကၠီကျၢၤကျၢၤ, ကၠီကျၢၤ, ဘၣ်လီၤနီၢ်ဝါဝါ, ဒီးအဝဲဒၣ်ပလဲၤလၢကဆီလီၢ်ယါနၤ, ပလဲၤလၢယပၢ်သ့ၣ်မနၤအိၣ်ယါ, အဝဲဒၣ်တၢ်တနံၤညါဒီး ယမိၢ်မ့ၢ်လဲၤကၠီၤန့ၢ်ဝဲဒၣ်ယပၢ်ဟုဘ့ၣ်ခၣ်သးသ့ၣ်မနၤမး. လဲၤဒီးလဲၤယါမ့ၢ်ကဲန့ၣ်, အီၤနာ်က့ဒီး အဲၣ်ဒိးသံကွၢ်ဝဲဒၣ်နီၢ်ဝါဝါဖိက့မးနီၤ, ဒ်သိးဝဲဒၣ်ကၠီကျၢၤကျၢၤဟဲထီၣ်စးဝဲဒၣ်အီၤတၢ်ဂ့ၢ်တၢ်ကျိၤန့ၣ် အမ့ၢ်ယါတမ့ၢ်ယါန့ၣ်. တၢ်ဃိသတးန့ၣ်ဒီး တကၠိဘျီန့ၣ်နီၤ အဝဲဟံးန့ၢ်ဝဲဒၣ်အပၢ်ထဲကူခံဘ့ၣ်ဆ့ကၤခံဘ့ၣ်ဘျီဒီး ကၠီကျၢၤကျၢၤန့ၣ်ဘိၣ်ထီၣ်ဝဲဒၣ်ဘျီဒီး စ့လီၤဝဲဒၣ်လၢဒၢးန့ၣ် တဲကျၢၤအမိၢ်ဘျီဒီး ဟဲဝဲဒၣ်လၢကျဲခံဂၤန့ၣ်နီၤ. ဟဲအိၣ်ဒၣ်လၢကျဲလီၤဒီး ပှၢ်ကၠီကကျၢၤဒုး သးတမုာ်ဘၣ်နၤ, မဲာ်တမုာ်နါတမုာ်, ဘျီဒီးနီၢ်ဝါဖိတဲဝဲဒၣ် ကၠီကျၢၤ, ဒီးတၢ်တနံၤညါနမဲာ်တမုာ်နါတမုာ်မ့ၢ်နဘၣ်မနုၤလဲၣ်နၤ. ဝဲဒၣ်မဲာ်တမုာ်နါတမုာ်ဧါဒီး ဘၣ်တၢ်တမံၤက့နၤ, တၢ်ယနၢ်ဟူဝဲဒၣ်ပှၤတဲဝဲဒၣ်လၢ ကၠီကျၢၤကျၢၤန့ၣ်နီၤ ဟဲထီၣ်ကးန့ၢ်နၤလၢနမိၢ်နပၢ်အိၣ်ဘျီဒီး နပၢ်ဟီဒုးတဲဝဲဒၣ်လၢ နမ့ၢ်ပှဲၤထီၣ် 18 နံၣ်ဘျီဒီး အဝဲကဒုးအဲၣ်နၤလၢကၠီကျၢၤကျၢၤမုၢ်နၤ. တၢ်တမ့ၢ်ကဲန့ၣ်နီတကဲဝဲလဲၣ်, ဒီးအတမ့ၢ်ကဲန့ၣ်ယလီၤ. ဖဲအဝဲသ့ၣ်ဟဲထီၣ်ကးန့ၢ်ယၤတနံၤန့ၣ်နီၤ အဝဲဒၣ်ယပၢ်န့ၣ်ဟဲက့ၤလၢတၢ်လီၢ်ခံဘျီဒီး ကးယၤက့ ကးယၤဘျီဒီး ယတဲအီၤလၢ ယဲဒၣ်ဒီးကညါဘီဘီဒံးလီၤ. မ့မ့ၢ်ဖးသးခံးန့ၣ်ဒီး သးပှၢ်ဒိၣ်န့ၢ်ယၤဒီး ယအဲၣ်အီၤတကဲဘၣ်. ဘျီဒီးယပၢ်အီၤဒီးက့ၤဝဲဒၣ်လၢအအိၣ်န့ၣ် ဘျီဒီးယပၢ်တဲဝဲဒၣ်လၢ ဒ်သိး ယဖိမုၣ်ဒီးနံၣ်ဘီၣ်ညါဘီၣ်ဒံးဧါ, အဃိသတးန့ၣ်ဒီးလၢအမ့ၢ်ပှဲၤထီၣ် 18 နံၣ်မးဒီး ပကဆိကမိၣ်ဂ့ၤတၢ်ဂ့ၢ်သ့ၣ်တဖၣ်အံၤ ယပၢ်န့ၣ်တဲဝဲဒၣ်အီၤကဲန့ၣ်ဟီ, နဲနတဲအီၤဒုးလၢမ့ၢ်ပှဲၤထီၣ် 18 နံၣ်န့ၣ် ပှၤကဒုးအဲၣ်ယၤဒီးဖးသးခံးဒီး န့ၣ်မတၤတဂၤတဲပျးနၤလီၤ. ဒီးအိၣ်ဝဲဒၣ်ဖးသးခံးန့ၣ် ဖးသးခံးဟးတဲမုာ်ကရၢကရိလၢတဝီပူၤအီၤဒီးတဲဝဲဒၣ်က့, လၢပှၤကွၢ်ကဆီလီၢ်ဒီးတဲဝဲဒၣ်က့, တဲဝဲဒၣ်လၢနမ့ၢ်ပှဲၤထီၣ် 18 နံၣ်န့ၣ် ပှၤကဒုးခါအီၤဒီးအီၤ, ပှၤကဒုးခါအီၤနၤဒီးအီၤန့ၣ်. တၢ်တမ့ၢ်ကဲန့ၣ်နီတကဲကဲဘၣ်. အဝဲန့ၣ်ဒုး ယပၢ်တဲယနၢ်ဟူလၢနၢ်ပူၤလီၤ. ယပၢ်တဲဝဲဒၣ်လၢ 18 နံၣ် မ့ၢ်ပှဲၤမးဒီး မ့ၢ်ဘၣ်ဆိကမိၣ်ဒီးကဆိကမိၣ်, ဘၣ်ဃးလၢ 18 နံၣ်မ့ၢ်ပှဲၤကဒုးအဲၣ်ဒုး ယပၢ်တတဲနီတထံၣ်ထံၣ်က့ဘၣ်. ယၤဒီး နပၢ်မ့ၢ်တတဲတဲယဲန့ၣ်ဘၣ်ဒီးဝံၤလီၤ. ဘၣ်မနုၤဃိလဲၣ်ယဲဒုး ယကဲဝဲဒၣ်ပှၤလၢအဲၣ်ဘၣ်နၤတဂၤမး, တၢ်ဃိသတးန့ၣ်ဒီး ယကအဲၣ်ဘၣ်နၤလၢညါဝံၤတဘျီလံ. အဃိသတးန့ၣ်ဒီး ဆၢမုၢ်လၢ်လၢနကဆိကမိၣ်တၢ်လၢယဂီၢ်က့နီၤ, မ့ၢ်ဝံၤဘျီဒီး ယဲဒၣ်နာ်က့ဒီး ယနီၢ်ဖးဒိၣ်ထီၣ်က့လံနီၤ, ယမ့ၢ်ဘၣ်သးကဲကဆီကွါအီၤဒီး ယကဲသ့လံ. တၢ်မၤဟီဒီးကဆီလၢယကဘၣ်ကဲဝဲဒၣ်အကွါန့ၣ်တအိၣ်ဘၣ်အဃိသတးန့ၣ်ဒီး မၤတဘၣ်က့ဘၣ်. မ့ၢ်ဘျီဒီး ယနၢ်ဟူပှၤတဲဝဲဒၣ်လၢဖးသးခံးန့ၣ် နမ့ၢ်အဲၣ်လီၤန့ၣ် ကပှ့ၤန့ၢ်နၤဘၣ်ဒီး ဖဲထူနၢ်ဒံးပာ်သ့ဘၣ်ယဲန့ၣ်ဒီး ယဲယသူၣ်ဆံးသးဆံးက့လီၤနၤ. အဃိသတးန့ၣ် နီၢ်ဝါဝါ နအဲၣ်ယၤတကဲအီၤ, ယကအဲၣ်ဘၣ်နၤန့ၣ် နစံးဆၢယၤတ့ၢ်မးနၤ. စံးဆၢနၤသ့ဒံးဝဲလဲၣ်, ခဲခါအံၤ ပနီၢ်ဆံးဆံးဒံးလီၤဒီး, ဒီးနီၢ်ဆံးဆံးသ့ၣ် ယဲနာ်က့သူၣ်ကိၢ်သးဂီၤတၢ်က့မးနၤ. နတလိၣ်သူၣ်ကိၢ်သးဂီၤဘၣ်နဟူဧါ, လၢခံယသးနံၣ်မ့ၢ်ပှဲၤထီၣ်န့ၣ်နီၤ, အဝဲဒၣ်ယကဆိကမိၣ်တၢ်လီၤ. ဒီးနဆိကမိၣ်တၢ်ယဲယဲန့ၣ်သ့ဝဲလဲၣ်နၤ, နတဲယၤမးနၤ, အဝဲဒၣ် မ့ၢ်နကဟ့ၣ်ယၤနတၢ်အဲၣ်ဧါ 18 နံၣ်မ့ၢ်ပှဲၤန့ၣ်. ဟ့ၣ်နၤတဟ့ၣ်နၤခါန့ၣ်ဒုးတဲသ့ဒံးဝဲလဲၣ်နၤ, ဒီးတဲယၤမ့ၢ်သ့မးနၤ, ပှၢ်နမ့ၢ်တတဲဘၣ်ဒီး ယသူၣ်ကိၢ်သးဂီၤတၢ်ဒိၣ်မးတဘျီညါဒုး, တလိၣ်ကိၢ်ဘၣ်တဲနၤ 18 နံၣ်မ့ၢ်ပှဲၤန့ၣ် ကဟ့ၣ်လီၤနၤလီၤ. ဒီးမ့ၢ်ကဲန့ၣ် နမ့ၢ်ကဟ့ၣ်ယၤန့ၣ် ကကဲဝဲဒၣ်လၢနအဲၣ်ယၤလီၤသၢ. တၢ်တခါန့ၣ်ဒုးတဲဘၣ်ဝဲလဲၣ်နၤ. ဒီးနီၢ်ဝါဖိနၤ ဝဲဒၣ်မၤဂၢၢ်မၤကျၢၤတစဲးက့မးနီၤ, ယဲဒၣ်ဒုး ပှၢ် ယသူၣ်ကိၢ်သးဂီၤတၢ်ဒိၣ်မး, ယဘၣ်ယိၣ်လၢနကပာ်ပျးဝဲဒၣ်ပှၤခံန့ၣ်လီၤနၤ. တလိၣ်ကိၢ်ဘၣ် တလိၣ်ကိၢ်ဘၣ်, တၢ်ခါန့ၣ်တလိၣ်ဆိကမိၣ်ဒံးဘၣ် လၢခံလၢလာ်မး. ဖဲန့ၣ်ခါဘျီဒီးခံဂၤန့ၣ်နီၤ ပိာ်ထီၣ်လိာ်သးခံဘျီဒီးလဲၤဝဲဒၣ်လၢ ပှၤကွၢ်ကဆီလီၢ်န့ၣ်လီၤ. အိၣ်ဒီးဝဲဒၣ်ဖဲန့ၣ် ယုာ်ထီၣ် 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 ယုာ်ထီၣ်ဘျီဒီး ပကတဲမးအနံၣ်လဲၤဂ့ၤတလၢဂ့ၤဘျီဒုးဒီး ပှၢ် ကၠီကျၢၤကျၢၤဒီး နီၢ်ဝါဝါဖိန့ၣ်နီၤ ပှဲၤထီၣ်ဝဲဒၣ်တဂၤ 18 နံၣ်, တဂၤ 18 နံၣ်န့ၣ်လီၤ. ဒ်သိးပတဲတ့ၢ်လၢညါခီၣ်ထံးအသိးဒီး ပှၢ် ကွၢ်လိာ်သးဖဲအလါလီၤဘျီဒီး မ့ၢ်ပှဲၤထီၣ် 18 နံၣ်ဘျီဒီး ပှဲၤထီၣ်ဝဲဒၣ်ခံဂၤလၢာ်န့ၣ်လီၤနၤ. ဖဲကၠီကျၢၤကျၢၤန့ၣ်နီၤ ပှဲၤထီၣ်ဝဲဒၣ် 18 နံၣ်, နီၢ်ဝါဝါဖိ ပှဲၤထီၣ်ဝဲဒၣ် 18 နံၣ်အခါန့ၣ် ပကတဲမးဒ်သိးလၢ အဝဲဒၣ်ပှၤကွၢ်ကဆီလီၢ် လၢပှၤထုးသ့ၣ်အလီၢ်န့ၣ်နၤ တၢ်တဟါန့ၣ်ဒီး ပှၢ် ကဆီဖါတိတိဒီးကၠီကျၢၤကျၢၤအပၢ်နီၤ ဖါတံၢ်ဖိမီၤန့ၣ်နၤ ပှၢ်မၤတၢ်မၤညါနီၤ မၤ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 တကၠိဖိဘျီဒီး ပှၢ် ကဆီလၢဃၣ်ဃၢၤသ့ၣ်တဖၣ်န့ၣ်ဒုး ဟဲက့ၤတွံၢ်ဖိၣ်ဃာ်သ့ၣ်ဒ်နၤ မ့မ့ၢ်ကဆီဖါတိတိဒီးဖါတံၢ်ဖိမီၤဒုးနၤ ပှၢ်ဖါတံၢ်ဖိမီၤန့ၣ် တဲဒၣ်ကဲနၤ ဖိခွါ မၤမၤမၤ မၤမ့ၢ်ဆူၣ် မၤမ့ၢ်ဆူၣ်နၤ ဟဝဲဒၣ်မုၢ်ဘိကဟါလံ မုၢ်မ့ၢ်ဟါဘျီဒီး အိၣ်ဘှံးဘၣ်လီၤနၤ ဟဝဲ ဖိခွါဖါတိတိ ပှၢ် ဖဲန့ၣ်ခါဒီး အဝဲမၢဝဲဒၣ်ကဆီဖါတိတိတခီဒီး ဆီဝဲဒၣ်တခီခီနၤ ဖဲန့ၣ်ခါန့ၣ်ဒီး ပှၢ် မုၢ်ဃ့ၢ်လီၤဘျီဒီး တကၠိဘူးဒီးလၢတၢ်ဒ့ဒ့သ့ၣ်မနၤ ကသီၣ်လံနၤ ကီၤလၤဝါဒိၣ်နၤဒ့တဂၤန့ၣ်ဒီး ဟဲကွၢ်ဃီၤတၢ်က့နၤ သ့ၣ်ဖိဒုးကအိၣ်ဝဲဒၣ်တကုာ်ဝဲဒၣ်နၤ သ့ၣ်ဖိန့ၣ်ကအိၣ်ဝဲဒၣ်တကုာ်ဒံး လၢလၢဒီး ဘၣ်န့ၣ်ဟီဒီး ကဆီဖါတိတိတီၢ်ထီၣ်ဝဲဒၣ်သ့ၣ်န့ၣ်နီၤ လၢသ့ၣ်ပူခိၣ်န့ၣ်တပူၤန့ၣ်ဒီး န့ၢ်ဖးထီလံနၤ မ့ၢ်တီၢ်အါထီၣ်ဒီး ဘၣ်ယိၣ်လၢကလီၤပှီၢ်က့ ပှၢ်တၢ်မုာ်ခီဒုးဒီး ပှၤတသ့ၣ်ညါနီတဂၤဘၣ် တၢ်ကမၤအသးန့ၣ်နၤ ဖဲန့ၣ်ခါန့ၣ်ဒီး တၢ်ဒ့ဒ့သီၣ်ဝဲဒၣ်ဒ့ဒ့ ဒ့ဒ့ဘျီဒီး ပှၢ်ကဆီလၢဟဲက့ၤတွံၢ်သ့ၣ်တုၤလၢညါသ့ၣ်တဖၣ်န့ၣ်ဒီး က့ၤဝဲဒၣ်လၢလီၢ်လၢကျဲန့ၣ် မ့မ့ၢ်လၢကၠီကျၢၤကျၢၤအပၢ်ဒီးလၢကဆီဖါတိတိခိၣ်န့ၣ်နီၤ ပာ်ထီၣ်သ့ၣ်ဝံၤဘျီဒီး တၢ်ဒ့ဒ့သီၣ်ဘျီဒီး ဆိကမိၣ်ဝဲဒၣ်လၢကက့ၤက့နၤ တၢ်ဘၣ်ဝဲဒၣ်လၢကီၤလၤဝါဒိၣ်နၤဒ့တဂၤန့ၣ် ဟဲကွၢ်တၢ်က့ဘျီဒီး အဝဲတဲဝဲဒၣ် ကၠီကျၢၤကျၢၤအပၢ်ဖါတံၢ်ဖိမီၤန့ၣ် ဖိမီၤ သ့ၣ်အိၣ်တီၢ်န့ၣ်တကျီလီၤဒီးန့ၣ် နတီၢ်ထီၣ်ဝံၤသ့ၣ်တကျီန့ၣ်ဝံၤမးဒီးက့ၤအိၣ်ဘှံးဧါ. ဒီးသရၣ်ဧၢနၤ ယကဆီဒုး ယတဲအီၤတန့ၢ်လၢၤဘၣ်, နၣ်ရံၣ်မ့ၢ်ဘၣ်ဘျီဒီး ကဆီဃၣ်ဃၢၤဒၣ်လဲာ် တုၤလၢမ့ၢ်နၢ်ဟူတၢ်ဒ့ဒ့သီၣ်န့ၣ်နီၤ ပာ်တီၢ်ဂ့ၤသ့ၣ်ဖူလၢကျဲကပၤဘျီဒီး က့ၤလၢလီၢ်လၢကျဲလီၤ. တုၤလၢဂီၤခီတနံၤမးဟဲယိက့ၤ, အဃိသတးန့ၣ်ဒီးအံၤ ယကဆီဖါတိတိနာ်က့ ယမၢအီၤတန့ၢ်လၢၤအံၤပၠးလဲၣ်နၤ. အါ နမၢတဲန့ၢ်လီၤကလဲၣ်နၤ, ယကဲလၢတထ့ ယကဲလၢတၢ်မၤလီၢ်တဖျၢၣ်အံၤ အခိၣ်ဒီတဂၤညါဒီး ယမၢနၤဒီးမၤဝံၤ, ကဲကဲ နဆီးက့ၤ နကဆီန့ၣ် နမၢပာ်ထီၣ်က့ၤသ့ၣ်ဖူတဖူန့ၣ်. ပှၢ်နၤတထ့ဧၢ နၤဝံသးစူၤလီၤနၤ, ယကဆီနာ်က့လီၤဘှံးက့ၢ်လံ, တၢ်ကယဲၢ်သ့ၣ်လၢပှၤဟးက့ၤတွံၢ်တဖၣ်အံၤဒီး အဝဲဘၣ်ပာ်ဖှိၣ်ဝဲတဒုလီၤဒီး တၢ်ဃိသတးန့ၣ် အဝဲနာ်က့လီၤဘှံးက့ၢ်လံ, နၤဝံသးစူၤလီၤနၤတထ့ဧၢ. အါ ဖိမီၤ ယကဲလၢတထ့ဒီတဂၤညါဒီး ယမၢနၤဒီးသ့ၣ်ဖိတကျီလီၤ နပာ်တီၢ်တမုာ်ဘၣ်လဲၣ်နၤ. ကဲ နမၢဒံး မၤဝံၤဂ့ၤ မၢနကဆီမၤန့ၣ် နဆီးန့ၣ်. ပှၢ်ဖဲန့ၣ်ခါဒီး ပှၤမၢန့ၢ်ဆူၣ်အီၤဘျီဒီး မၤတဘၣ်က့ၢ်ဘၣ်နၤ, ဖါတံၢ်ဖိမီၤနာ်က့တဲဝဲဒၣ်ကဲနၤ ဖိခွါဖါတိတိ ပှၢ်ယၤဒုးယအဲၣ်နၤလီၤနီၤ, အ့ ဝံသးစူၤလီၤ ပာ်ထီၣ်ဝံၤဂ့ၤသ့ၣ်ဖိတဖုအံၤမ့ၢ်ဝံၤဘျီဒီး ပကက့ၤအိၣ်ဘှံးဒ်သိးသိးနီၤ. ဖဲန့ၣ်ခါဒီး ပှၢ်ကဆီဖါတိတိဒုး တအဲၣ်ဒိးဃိထီၣ်ဘၣ်နၤ, တၢ်မုၢ်ခီဒီး အဝဲမၢန့ၢ်ဆူၣ်ဆီးဝဲဒၣ်ဖါတိတိန့ၣ်နၤ, မၢမၢမၢဆီးဆီးဆီး မၢမၢမၢဆီးဘျီဒီး ပှၢ်ဖါတိတိနာ်က့ ဂုၤထီၣ်ခံက့ၢ်လီၤနၤဧၢ. အတၢ်ဂုၤထီၣ်ခံဘျီဒီး ပှၢ်ကၠီၤထီၣ်ဝဲဒၣ်သ့ၣ်ဖူတဖုန့ၣ်လီၤနီၤ လၢအကမျိၤလိၤန့ၣ်. တၢ်မုၢ်ခီဒုး ကဆီဖါတိတိန့ၣ် တမ့ၢ်လၢနၣ်ရံၣ်ဘၣ် ပတဲဒိတၢ်ဒ့ဒ့သီၣ်လီၤ အမိၣ်သးက့ၤအိၣ်ဘှံးတမ့ၢ်ဘၣ်နီၤ. အဝဲမ့ၢ်ပာ်ထီၣ်သ့ၣ်ဖူတဖုအံၤန့ၣ်နီၤ တၢ်ကီတၢ်ခဲကလဲၤကဲထီၣ်တၢ်တမံၤ အဝဲသ့ၣ်ညါဝဲဒၣ်အဃိသတးန့ၣ် အတအဲၣ်ဒိးမၤဝဲဒၣ်ဘၣ်လီၤနၤ. တၢ်မုၢ်ခီဒီး ကိးလီၤဝါဒိၣ်နၤဒ့တဒုန့ၣ် မၢန့ၢ်ဆူၣ်ဝဲဒၣ် အဝဲဒၣ်ဖါကၠီကျၢၤကျၢၤအပၢ် အဝဲဒၣ်ဖါတံၢ်ဖိမီၤလဲၤလိၤဘျီဒီး ကဆီဖါတိတိနာ်က့ဒီး တသ့ဖဲသ့ဝဲကပာ်ထီၣ်က့ၢ်လီၤ တပျၢ်န့ၣ်ဒုး ပှၢ်ကၠီၤထီၣ်ဝဲဒၣ်ကဆီဘျီဒီး ပှၢ်ကိးလီၤဝါဒိၣ်နၤဒ့န့ၣ် တဲဝဲဒၣ်န့ၣ် နထံၣ်ဧါဖါဖိမီၤ, နကဆီဖါတိတိန့ၣ် ကနၤလီၤ အဂ့ၢ်အီၤဒီးဆူၣ်အနီၢ်ဒီးဒိၣ်နီၢ်ထီယဲယဲန့ၣ် ပာ်ထီၣ်ဝဲန့ၣ်လီၤ တဘၣ်တၢ်နီတမံၤဘၣ်. ဖဲန့ၣ်ခါဘျီဒီး ပှၢ်မ့မ့ၢ်လၢအလီၢ်ခံန့ၣ်နၤ ပကတဲမးဒ်သိးပှၢ် နီၢ်ဝါဝါဖိအပၢ် ဖါတံၢ်သးဆၢ ဒီးအဝဲဒၣ်ဖါသးခံးခံဂၤန့ၣ် ဟဲက့ၤဂီၤလံနီၤ, ဟဲက့ၤဒုးအီၤဝဲဒၣ်ဒီးကဆီ ဘူးထီၣ် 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 ဘၣ်လၢတၢ်မၤပျၢ်လီၤ အဝဲသ့ၣ်ဟဲက့ၤနီၣ်ထီၣ်ကဆီယဲန့ၣ်မ့ၢ်နၤ. ဘျီဒီးထံၣ်ဝဲဒၣ်လၢကိးလီၤဝါဒိၣ်နၤဒ့တဂၤဒီး မၢန့ၢ်ဆူၣ်ဝဲဒၣ် ဖါတံၢ်ဖိမီၤဒီးကဆီဖါတိတိလဲၤလိၤနၤ. ဖဲန့ၣ်ခါဘျီဒီး အသုသ့ၣ်နာ်က့ဒီးကွၢ်ဝဲဒၣ်န့ၣ် တမၤနီတမံၤက့ၢ်ဘၣ်နၤ, အဝဲဒၣ်နီၢ်ဝါဝါဖိအပၢ်ဒီးဖါသးခံးန့ၣ် ဘျီဒုဒီးပှၢ်အဝဲကဆီဖါတိတိဒီး ကၠီၤထီၣ် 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 ကၠီၤထီၣ်ဒီး ပာ်ထီၣ်ဝဲဒၣ်သ့ၣ်ဖူန့ၣ်နၤ. ပာ်ထီၣ်ဝဲဒၣ်သ့ၣ်ဖူဘျီဒုဒီး မၤသးဒ်သိးကျၢၤထီၣ်ကယီကယီဘျီဒီး အဝဲပာ်လီၤဝဲဒၣ်န့ၣ်လီၤနီၤ. ပာ်ထီၣ်ဝဲဒၣ်ဝံၤလီၤဒီး မ့မ့ၢ်လၢ အဝဲဒၣ် ကဆီဖါတိတိန့ၣ်မ့ၢ်နီၤ အဝဲပာ်လီၤဝဲဒၣ်သ့ၣ်ဖူကယီကယီကယီတုၤလၢပာ်လီၤဝဲဒၣ်ဝံၤလီၤန့ၣ်နၤ ပှၢ် မ့မ့ၢ်လၢဖါတံၢ်ဖိမီၤဒီးတဲဝဲဒၣ် အဝဲန့ၣ်မးနၤ ဖါတိတိ ဝဲန့ၣ်မးဖါတိတိနီၤ. တၢ်မုၢ်ခီဒုဒီး လၢဖါတိတိပာ်လီၤသ့ၣ်ဖူဝံၤဂုၤလီၤအလီၢ်ခံဘျီန့ၣ်နၤ သ့ၣ်ဖူဘ့ၣ်ပှၤပာ်ဖှိၣ်သ့ၣ်တဖၣ်န့ၣ် တၢ်အဝဲအါတလၢဘျီဒီး အဝဲလီၤပှီၢ်လီၤလးလီၤ လီၤတလ့ၣ်ဝဲဒၣ်န့ၣ်လီၤနီၤ. ဖဲသ့ၣ်ဖူလီၤတလ့ၣ်ခါဘျီဒီး ပှၢ်ကဆီဖါတိတိဒီး ဂုၤအီၤသး အဝဲ မၤသးအဝဲဘျံးအီၤသးယဲန့ၣ်ဘျီန့ၣ်ဒီး မ့မ့ၢ်လၢကၠီကျၢၤကျၢၤအပၢ်နီၤ ဖါတံၢ်ဖိမီၤန့ၣ် အိၣ်ဝဲဒၣ်လၢကဆီဖါတိတိခိၣ်ဒီးတပလီၢ်သးဒီး အဝဲလီၤတဲာ်ဝဲဒၣ်လၢ သ့ၣ်ဖူလီၤတလ့ၣ်အကျါန့ၣ်နၤ လီၤတဲာ်ဝဲဒၣ်လၢသ့ၣ်ဖူလီၤတလ့ၣ်အကျါဘျီဒီး ပှၢ်သ့ၣ်ဖူလီၤကျံၤဘၣ်ဝဲဒၣ် ဖါတံၢ်ဖိမီၤန့ၣ်လီၤနီၤ. ပှၢ်သ့ၣ်ဖူလီၤကျံၤဘၣ်တထံၣ်ဃီန့ၣ်ဒီး ကဆီဖါတိတိဝဲဒီးကိးပသူဝဲဒၣ် အီ လၢပပၢတထံၣ်ဒၣ်နၤ. မုၢ်ဘျီဒီးပှၢ် အကစၢ်နာ်က့တနီၤက့လီၤနီၤ အဝဲဒၣ်ကဆီဖါတိတိန့ၣ် ဖဲန့ၣ်ခါဘျီဒီး မ့မ့ၢ်လၢဖါသးခံးန့ၣ်နီၤ ထံၣ်ဝဲဒၣ်လၢသ့ၣ်ဖူလီၤကျံၤဘၣ်ဝဲဒၣ် ဖါတံၢ်ဖိမီၤ ဖါတံၢ်ဖိမီၤလီၤတဲာ်လၢကသ့ၣ်ခိၣ် ကၠီကျၢၤကျၢၤအပၢ်န့ၣ်လီၤတဲာ်လၢကဆီခိၣ် ကဆီနီၤ တမ့ၢ်ကသ့ၣ်ဘၣ် sorry လီၤတဲာ်လၢကဆီခိၣ်ဘျီဒီး သ့ၣ်ဖူလီၤကျံၤဘၣ်လီၤဒီး ဝဲအဝဲနာ်က့ဒီး က့ၤစံၣ်ဝဲဒၣ်န့ၣ်နီၤ ပျံၤတၢ်ဘျီဒီး က့ၤစံၣ်ဝဲဒၣ်လၢပှၤကွၢ်ကဆီဖိလီၢ်တထံၣ်ဃီလီၤ. က့ၤစံၣ်ဘျီန့ၣ်နၤ က့ၤတဲဝဲဒၣ်ဒ်လဲၣ်န့ၣ်နၤ က့ၤတဲဝဲဒၣ်လၢဝဲနၤ လၢဘၣ်န့ၣ်ဒုးနၤ ဖါတံၢ်ဖိမီၤတဂၤန့ၣ်နၤ ကဆီဖါတိတိမၤလီၤတဲာ်အီၤလၢသ့ၣ်ဖူခိၣ်ဘျီဒုးဒီး သ့ၣ်ဖူကျံၤအီၤသံလံ ဝဲန့ၣ်ဒုး ကဆီဖါတိတိမၤသံဝဲဒၣ် ကၠီကျၢၤကျၢၤအပၢ်လံနၤ ပှၢ်က့ၤစံၣ်တဲဝဲဒၣ်ဖဲ ပှၤကွၢ်ကဆီလီၢ်န့ၣ်မးတကးဘၣ် နီၢ်ထီၣ်ဒီးအကဆီန့ၣ်က့ၤစံၣ်တဲပၠးဝဲဒၣ်လၢတဝီပူၤဒံး ပှၢ်မ့မ့ၢ်လၢအလီၢ်ခံအီၤဒီး ဖါတံၢ်သးဆၢနီၤ နီၢ်ဝါဝါဖိအပၢ်အီၤဒ်န့ၣ်ဒီး ပှၢ် အဲၣ်ဒိးလဲၤမၤစၢၤဝဲဒၣ်က့နီၤ တၢ်မၤအီၤဒီးထံၣ်ဝဲဒၣ်လၢကဆီဖါတိတိကိးပသူအဃိသတးန့ၣ်ဒီး ကဆီလၢအဒၢးဝဲတဒုန့ၣ် နီၢ်ဃီၤဝဲဒၣ်န့ၣ်နီၤ ဘၣ်ဆၣ်ကဆီမိၢ်တဒုန့ၣ်ဒီး အဝဲပျံၤဝဲဒၣ်ကဆီဖါတိတိဘျီဒီး ကလဲၤတွံၢ်စၢၤသ့ၣ်လဲၤတွံၢ်ဝဲတဘူးက့ဘၣ်နီၤ ဖဲန့ၣ်ခါဒီးဘၣ်ကွၢ်ကၠိဝဲဒၣ်လၢယံၤန့ၣ်နီၤ အတၢ်ဂုၤလီၤခံဘျီဒီး မ့မ့ၢ်လၢကဆီဖါတိတိန့ၣ်နၤ ကၠီၤဝဲဒၣ်သ့ၣ်ဖူသ့ၣ်တဖၣ်န့ၣ်နၤဒီး ကယံၤထီၣ်အံၤဝဲဒၣ်လၢတလိၣ်လၢတဖျိလၢတဖူလၢတဖူလၢတဖူလီၤဒီး တုၤလၢထံၣ်လီၤဝဲဒၣ် ဖါတံၢ်ဖိမီၤန့ၣ်လီၤနၤ. မ့မ့ၢ်လၢကိးလၤဝါဒိၣ်နၤဒ့ဒုန့ၣ်ဒု တုၤလၢထံၣ်ဝဲဒၣ်သ့ၣ်ဖူလီၤပှီၢ်ကဲန့ၣ်ဘျီဒီး က့ၤထီၣ်စံၣ်လၢကစၢ်တၢ်လီၢ်ချ့မး ကိးလၤဝါဒိၣ်နၤဒ့ဒုန့ၣ်. ဖဲန့ၣ်ခါဘျီဒီးပှၤ မ့မ့ၢ်လၢနီၢ်ဝါဖိအပၢ်ဒီး အဲၣ်ဒိးလဲၤမၤစၢၤနၤ တၢ်မၤအီၤဒီးအကဆီမိၢ်အီၤဒီးပျံၤဝဲဒၣ်ဖးတိတိဘျီဒီးလဲၤမၤစၢၤတဘူၣ်. မ့မ့ၢ်လၢအဝဲဒၣ် ပှၤအိၣ်လၢကဆီလီၢ်သ့ၣ်တဖၣ်န့ၣ်ဒုဒီး ဟဲလီၤကွၢ်ကၠိတၢ်လၢအယံၤန့ၣ်နၤ ထံၣ်ဝဲဒၣ်လၢကဆီဖါတိတိဒုန့ၣ်နၤ အတၢ်ကိးပသူ တၢ်ကိးပသူဘျီဒုဒီး ပှၤတၢ် အဝဲဒၣ်ဖါသးခံးန့ၣ် လဲၤတဲဝဲဒၣ်ဒ်န့ၣ်ဘျီဒီး ပှၤဆိကမိၣ်ဝဲဒၣ်လၢဖါတိတိန့ၣ်မၤသံဝဲဒၣ် ကၠီကျၢၤကျၢၤအပၢ်န့ၣ်လီၤနၤ. ဖဲန့ၣ်ခါဒီးပှၤတဆၢန့ၣ် အိၣ်လၢအယံၤန့ၣ်ကွၢ်ကၠိဘျီဒီး တဲထီၣ်ဝဲဒၣ် အ့ အ့ နၤ ဖါတိတိတဒုဒီးမၤသံဒီးပှၤကညီတဂၤလံ. တၢ်တဘျီညါဒု ပှၤကဘၣ်မၤသံက့ၤအီၤတၢ်ဟီ တဘျီမးပှၤတပာ်အိၣ်မူလၢၤဘၣ် ကဆီတဒုအံၤ မၤသံဝဲဒၣ်ပှၤကညီဒု လၢညါန့ၣ်ခွံဂၤ ခဲခါအံၤဒီးဖါတံၢ်ဖိမီၤဒု ပှဲၤထီၣ်ဝဲဒၣ်အဂၤ 10 လံ. တၢ်ဃိသတးန့ၣ်ဒု ကဘၣ်တၢ်မၤသံအီၤတီတီလီၤ တဘျီညါဒု ပှၤ တုၤလၢအဝဲဝၤ အဝဲထုးပျီသ့ၣ်ဖူထံၣ်လီၤအကစၢ်ဘျီဒီး အဝဲကိးပသူဝဲဒၣ်က့လီၤ. အကစၢ်တနီၤညါယ့လီၤ ကဆီဖါတိတိန့ၣ်. မ့မ့ၢ်လၢဖါသးခံးဒု က့ၤစံၣ်လၢတဝီဘျီဒီး က့ၤတုၤဝဲလၢ ကၠီကျၢၤကျၢၤသ့ၣ်အဒၢးဘျီဒီး က့ၤကိးဝဲဒၣ်ကၠီကျၢၤကျၢၤမိၢ်န့ၣ်နၤ က့ၤကိးဝဲဒၣ် အၢ ကၠီကျၢၤမိၢ်, အၢ ကၠီကျၢၤမိၢ်, မတၤတဂၤဒီးလဲၣ်နၤ. အိ ယၤအံၤဖါသးခံး ယအိၣ်ဝဲဒၣ်လၢပှၤကွၢ်ကဆီလီၢ်န့ၣ် ယကဲဝဲဒၣ်ကဆီကွၢ်တဂၤလီၤ. ယဟဲက့ၤအီၤလၢကရီကဒးန့ၣ်နၤ ဘၣ်မနုၤဃိလဲၣ် ကဆီဖါတိတိတဒုန့ၣ်နၤ အဝဲမၤသံဝဲဒၣ်နဝၤဖါတံၢ်ဖိမီၤလံနၤ. ဟ့ ဖဲန့ၣ်ဘျီဒီး ပှၤကၠီကျၢၤကျၢၤအမိၢ်န့ၣ်ဒီးဟီၣ်ဝဲဒၣ်န့ၣ်နၤ. ဘျီဒီးကၠီကျၢၤနၢ်ဟူဘျီဒီး ကၠီကျၢၤစံးဝဲဒၣ်ဖါသးခံးန့ၣ် ကၠီသးခံး နတဲတၢ်န့ၣ်အမ့ၢ်တပှၢ်ကတၢၢ်လၢ် ဒီးအမ့ၢ်ဝဲ ကဆီဖါတိတိဒုန့ၣ်နၤ မၤလီၤတဲာ်နပၢ်လၢအပျိၢ်ခိၣ်ဘျီဒီး မၤတအံၤဝဲဒၣ်ဒီးသ့ၣ်ဖူဘျီန့ၣ်နၤ သ့ၣ်ဖူန့ၣ်သံ သ့ၣ်ဖူလီၤကျံၤဘၣ်နပၢ်ဘျီဒီး နပၢ်န့ၣ်သံလံ. ဟ့ အ့ နၤ ကဆီဖါတိတိတဒုဒီး ယပၢ်ဒီးအဲၣ်အီၤတဘၢဘၢန့ၣ် မၤယပၢ်ယဲၢ်သးတိၤဧါ. မၤတၢ်ဝဲ နဒုးယကမၤသံနၤလၢယကစၢ်စုလီၤ. ဖဲန့ၣ်ခါဒီးဖါတိတိန့ၣ်နၤ စံးလီၤဝဲဒၣ်လၢဟံၣ်ဘျီဒီး လဲၤစံၣ်ဝဲဒၣ်လၢပှၤကွၢ်ကဆီလီၢ်န့ၣ်နၤ လဲၤစံၣ်လဲၤစံၣ်လဲၤစံၣ်ဘျီဒီး ဖဲန့ၣ်ခါန့ၣ်နၤ ဘၣ်တိၢ်နီၣ်ဝဲဒၣ်ဒီးပှၤကွၢ်ကဆီကွၢ်သ့ၣ်မနုၤဒီဒူၣ်ဒီထၢ ပာ်ဃုာ်ဝဲဒၣ်ဒီးကိးလၤဝါဒိၣ်နၤဒ့တဂၤန့ၣ်က့နၤ. ဖဲန့ၣ်ခါဘျီဒုဒီးပှၤ အဝဲဒၣ်နီၢ်ဝါဝါဖိအပၢ်နာ်က့ပာ်ဃုာ်က့ ဖဲပှၤကွၢ်ဖှိၣ်တၢ်သ့ၣ်တဖၣ်န့ၣ်အကျါန့ၣ် တုၤလၢကၠီကျၢၤကျၢၤဟဲစံၣ်တုၤဘျီဒီး ကၠီကျၢၤကျၢၤန့ၣ် စံးဝဲဒၣ်နီၢ်ဝါဝါဖိအပၢ်န့ၣ်နၤ တံၤသးဆၢ ပှၤတဲဝဲဒၣ်ဖါတိတိမၤသံယပၢ်န့ၣ်အမ့ၢ်ဧါ. ဖဲန့ၣ်ခါန့ၣ်ဒီး ပှၤနီၢ်ဝါဝါဖိအပၢ်န့ၣ် မ့ၢ်တစံးဆၢဒံးဘၣ်. ပှၤအိၣ်လၢတၢ်ဘၢၣ်စၢၤတဂၤစံးဆၢဝဲဒၣ်ဒီးအမ့ၢ်ဝဲ ကဆီဖါတိတိမၤလီၤတဲာ်အီၤလၢ သ့ၣ်ဖူခိၣ်ဘျီဒီး မၢသ့ၣ်ဖူလီၤတလ့ၣ်ဘျီဒီး ဘၣ်ဝဲဒၣ်နပၢ်ဘျီန့ၣ်နၤ နပၢ်န့ၣ်သ့ၣ်ဖူကျံၤဘၣ်အီၤသံလံနၤ. မ့မ့ၢ်တဘၢဘၢန့ၣ်ဒီး ကဆီဖါတိတိဒ် ယကမၤသံလၢယကစၢ်စုလီၤ. ကဲနၤ ဟ့ၣ်ယၤကျိထံၣ် ယကလဲၤခးသံအီၤခဲခါအံၤလီၤ. ဖဲန့ၣ်ခါန့ၣ်မးဒီး ကိးလၤဝါဒိၣ်နၤဒ့တဒုန့ၣ်နၤ တဲဝဲဒၣ် နၤန့ၣ်နကဲမတၤတဂၤလီၤ. ယၤအံၤယကဲဝဲဒၣ် ကၠီကျၢၤကျၢၤ ယကဲဝဲဒၣ်ဖါတံၢ်ဖိမီၤအဖိခွါလီၤ. ခဲခါအံၤဒုး ကဆီဖါတိတိအံၤမၤသံယပၢ်ဒုး ယကမၤသံကၣ်က့ၤအီၤလၢယပၢ်အဂီၢ်. ဖဲန့ၣ်ခါန့ၣ်မးဒီး ပှၤကိးလၤဝါဒိၣ်နၤဒ့တဂၤန့ၣ်ဒီး ဆိကမိၣ်ထီၣ်ဝဲဒၣ် နမ့ၢ်မၤကဲန့ၣ်ဒီးကဲက့လီၤနၤ. ဘျီဒီးပှၤကၠီကျၢၤကျၢၤန့ၣ်နၤ လိၣ်ဘၣ်ကျိဘျီဒီး ကိးလၤဝါဒိၣ်နၤဒ့န့ၣ်နၤ တဲဝဲဒၣ် ပှၤကွၢ်ကဆီဖိတဂၤလၢအအိၣ်ဒီးအကျိန့ၣ် ကဲ ဟ့ၣ်လီၤတၢ်ဖိသၣ်တဂၤအံၤအကျိန့ၣ် မ့ၢ်လဲၤခးသံဒၣ်ဝဲကဆီတဒုန့ၣ်လၢအပၢ်အဂီၢ်န့ၣ်. ပှၤနၤ ဖဲန့ၣ်ခါလီၤဒုဒီး ကၠီကျၢၤကျၢၤန့ၣ် ဟံးန့ၢ်ကျိဘျီဒီး လဲၤစံၣ်ဝဲဒၣ်လၢကဆီဖါတိတိန့ၣ်လီၤနၤ. မ့မ့ၢ်လၢနီၢ်ဝါဝါဖိအပၢ်ဒီး ဆိကမိၣ်ထီၣ်ဝဲဒၣ် တၢ်ဂ့ၢ်တၢ်ကျိၤဝဲဒုး ယထံၣ်လၢမဲာ်လီၤနၤ, တမ့ၢ်ကဆီဖါတိတိမၤသံဝဲဒၣ်ဘၣ်နၤ. တၢ်ဒ်သိးသ့ၣ်ဖူလီၤတလ့ၣ်ဘျီဒီး ကဆီဖါတိတိပလဲၤသးဘျီဒီး အဝဲအီၤဒီးတပလီၢ်သးဘၣ်ဒီး လီၤတဲာ်ဘျီဒီး သ့ၣ်ဖူလီၤကျံၤဘၣ်အီၤလီၤဒီး တၢ်ဂ့ၢ်ဝဲဒုး ယမ့ၢ်တတဲဖျါတၢ်မ့ၢ်တၢ်တီဘၣ်ဒုးနီၤ ဘၣ်ဒီးပှၤကမၤသံဝဲဒၣ်ကဆီဖါတိတိတဒုလီၤနၤ. ဖဲန့ၣ်ခါဒီး အဝဲတတဲပၠးကိးလၤဝါဒိၣ်နၤဒံးဘၣ်, အဝဲကလဲၤစံၣ်တဲဆိလၢဖါတိတိမး, တၢ်ဖါတိတိဝဲလဲၣ် ကၠီကျၢၤကျၢၤမး, တၢ်ကၠီကျၢၤကျၢၤအီၤဒုးလဲၤစံၣ်လၢညါလံ, အဝဲမ့ၢ်တဲဆိပှၤတဖၣ်အံၤဝံၤမး မ့ၢ်လဲၤလူၤကဒါကၠီကျၢၤဒုးတချုးလီၤခံဘၣ်နၤ. ပှၤဖဲန့ၣ်ခါဘျီဒီး အဝဲဘျံးအီၤလီၢ်ခံဘျီဒီး လဲၤစံၣ်အီၤဝဲဒၣ်န့ၣ် ကိးလၤဝါဒိၣ်နၤဒ့အီၤဒီး တဲဝဲဒၣ် ဒီးနကလဲၤဖဲလဲၣ်ဟါ အဝဲယကလဲၤမၤစၢၤအီၤဝဲနီၤ, မ့မ့ၢ်အဝဲတဂၤဒုဒီး တၢ်ဘၣ်ယိၣ်အိၣ်တစဲးဖိ. ဖဲန့ၣ်ခါဘျီဒီး အဝဲလဲၤစံၣ်လီၤဝဲဒၣ်လၢ ကၠီကျၢၤကျၢၤလဲၤစံၣ်လီၤလီၢ်ခံတပၤန့ၣ်နၤ. ကၠီကျၢၤကျၢၤအီၤဒုဒီး လဲၤတုၤဝဲဒၣ်လၢ ကဆီဖါတိတိအိၣ်ဘျီဒီး ကိးဝဲဒၣ်ဖါတိတိ. ဖဲန့ၣ်ခါဘျီဒီး ကဆီဖါတိတိအီၤဒီး နၢ်ဟူဝဲဒၣ်ကၠီကျၢၤကျၢၤကလုၢ်ဘျီဒီး ကွၢ်ဃီၤဒၣ်လၢကၠီကျၢၤကျၢၤအိၣ်န့ၣ်လီၤ. တပျၢ်န့ၣ်ဒုး ကွၢ်လီၤဒၣ်လၢကၠီကျၢၤကျၢၤအိၣ်ဘျီဒီး ဘိးထီၣ်ဝဲဒၣ်အကမျိၤန့ၣ်လၢတၢ်ပာ်ဖီလီၤဒီး ကိးပသူထီၣ်ဝဲဒၣ်လၢ ပၢပၢတထံၣ်ဘျီဒီး ကၠီကျၢၤကျၢၤန့ၣ်တဲထီၣ်ဝဲဒၣ် နၤအံၤဒီး ယပၢ်အဲၣ်နၤဒ်သိးဒီးဖိခွါတဂၤဒီး နမၤသံယပၢ်နသးတိၤ, တၢ်တနံၤညါဒီး ယကမၤသံနၤလီၤနဟူဧါ, တၢ်တနံၤညါဒီး ယကမၤသံနၤလီၤ. ဖဲန့ၣ်ခါဘျီဒီး ကဆီဖါတိတိန့ၣ် ကွၢ်ဃီၤတၢ်လၢအအိၣ်ဘျီဒီး တဟူးတဂဲၤလၢၤဘၣ်နီၤ. ဘၣ်ဒီးလၢကျိၤလၢကျါဒုဒီး တဲတၢ်မ့ၢ်သ့ဒု အဲၣ်ဒိးတဲဝဲဒၣ်က့ၤ ယတမၤသံနပၢ်ဘၣ် ယတမၤသံနပၢ်ဘၣ်န့ၣ် တၢ်မုၢ်ခီဒီးတဲတၢ်တသ့ဘၣ်ဒီး အိၣ်ဝဲဒၣ်ဖဲအမဲာ်ထံလီၤန့ၣ်နီၤ. ဖဲအမဲာ်ထံလီၤခါဒီး ကၠီကကျၢၤအီၤဒုန့ၣ်နီၤ ပညိၣ်ဃီၤဝဲဒၣ်ကျိန့ၣ်တီတီ ဒီးကဆီဖါတတိခိၣ်ကဒိပှၢ်န့ၣ်လီၤ. တပျၢ်န့ၣ်ဒုဒီး နၤအံၤ ယအဲၣ်ဘၣ်နၤ ယမုာ်လၢနၤတဘၢဘၢအံၤ ယပာ်နၤဒ်သိးဒီးပုၢ်တဂၤဝဲၢ်တဂၤဒီး နမၤသံယပၢ်နသးတိာ်, ယၤနာ်ဂ့ၢ်ဒု ယမၤသံကဒါနၤယသးတိာ်တၢ်ဟီနဟါ. ဖဲန့ၣ်ခါဒီးကဆီဖါတတိဒီးတမၤတၢ်နီတမံၤလၢၤဘၣ် ကွၢ်ထံဝဲဒၣ်ဖါတတိဘျီဒီးအမဲာ်ထံလီၤက့လီၤနၤ. တုၤလၢ ကွၢ်ထံဖါတတိဝဲလဲၣ် ကွၢ်ထံကၠီကကျၢၤဘျီဒီးအမဲာ်ထံလီၤ. မ့မ့ၢ်လၢကၠီကကျၢၤအီၤဒုဒီးပှံၤထီၣ်တၢ်လဲၤလိၤနၤ. နၤအံၤဒု ယကမၤသံနၤက့လီၤနၤ. တုၤလၢကၠီကကျၢၤထံၣ်ဝဲဒၣ်အမဲာ်ထံလီၤဘျီဒီး ကၠီကကျၢၤနာ်ဂ့ၢ်သးလီၤက့လီၤနၤ. တုၤလၢကၠီကကျၢၤသးလီၤဘျီဒီးကွၢ်ထီၣ်ဝဲဒၣ်လၢ သ့ၣ်ဖူအကျါဖဲ ကဆီဖါတတိထုးပြါထီၣ်ဝဲဒၣ်သ့ၣ်ဖူတဖၣ်အကျါန့ၣ် ထံၣ်ဝဲဒၣ်လၢအပၢ်သ့ၣ်ဖူကျံၤဘၣ်အီၤသံဘျီဒီး အဝဲက့ၤပှံၤထီၣ်တၢ်လံနၤ. လၢပှံၤထီၣ်တၢ်ဘျီန့ၣ် အစုနၢန့ၣ်နၤ မၤဝဲဒၣ်လၢကျိမဲာ်ခွဲးလံနၤ. အိၣ်တ့ၢ်လၢကခွဲးလီၤနၤ. လၢကခွဲးလီၤဒီး နီၢ်ဝါဝါဖိအပၢ်န့ၣ်တဲဝဲဒၣ် ကၠီကကျၢၤကျၢၤ, ကၠီကကျၢၤကျၢၤ ခးသံတဂ့ၤ, ခးသံဖါတတိတဂ့ၤနဟါ, ခးသံဖါတတိတဂ့ၤ. ဖဲန့ၣ်ခါန့ၣ်မးဒီး အဝဲဃၣ်အီၤလီၢ်ခံဘျီဒီး ထံၣ်ဝဲဒၣ်လၢနီၢ်ဝါဝါဖိအပၢ်န့ၣ်နၤ. ထံၣ်ဝဲဒၣ်နီၢ်ဝါဝါဖိအပၢ်ဘျီဒီးတဲဝဲဒၣ် အဘၣ်လီၤတံၢ်ခးသံတဂ့ၤ, ကဆီတဒုဒီး ပအဲၣ်အီၤကွံအီၤညါဒီး ယပၢ်အီၤဒီးအဲၣ်အီၤပာ်ကဲအီၤဒ်သိးဖိတဂၤလီၤဒီး အဝဲမၤသံယပၢ်သးတိာ်ဒီး ဘၣ်လီၤယမၤသံအီၤသးတတိာ်, အတမ့ၢ်ကဲကဲန့ၣ်ဘၣ် ဖိဒိၣ်ခွါ အတမ့ၢ်ကဲကဲန့ၣ်ဘၣ်. ဘၣ်မနုၤဃိလဲၣ်နၤ, နပၢ်န့ၣ်တမ့ၢ်လၢကဆီဖါတတိမၤသံအီၤဘၣ်, သ့ၣ်ဖူလီၤရၣ်လီၤပြံလီၤပြါအခါန့ၣ် အဝဲန့ၣ်အိၣ်လၢကဆီဖါတတိခိၣ်လီၤ. တံၤထံၣ်ချုးစ့စ့လီၤ, မ့ၢ်ဘျီဒီးဖါသးခံးန့ၣ်ထံၣ်ချုးစ့စ့လီၤ. ဘျီဒီးကဆီဖါတတိပလဲၤသးဘျီဒီးဃၣ်လီၤအသးဘျီဒီး အဝဲအီၤဒုတပလီၢ်သးဘျီဒီးလီၤတဲာ်ဘျီဒီးသ့ၣ်ဖူကျံၤဘၣ်အီၤကဲကဲန့ၣ်လီၤ. ဒီးမ့ၢ်ကဲန့ၣ် ဖါသးခံးက့ၤတဲလၢတဝီဝီတမ့ၢ်ကဲန့ၣ်မး, ဒီးဖါသးခံးက့ၤတဲဝဲဒၣ်ကဲကဲလီၤ. ဒီးဖါသးခံးက့ၤတဲဝဲဒၣ်လၢယပၢ်န့ၣ် ကဆီဖါတတိမၤလီၤတဲာ်အီၤလၢသ့ၣ်ဖူခိၣ်ဘျီဒီး ကဆီဖါတတိမၤလီၤရၣ်သ့ၣ်ဖူလီၤသ့ၣ်ဖူကျံၤဘၣ်အီၤ. ပှၤတမ့ၢ်နီတကဲကဲဘၣ်နၤ, ဖိသၣ်တဂၤအံၤဟးတဲကြီတၢ်လီၤနၤ. တၢ်နီၢ်ကီၢ်ကီၢ်န့ၣ် အတမ့ၢ်ကဲကဲန့ၣ်ဘၣ် ဖိဒိၣ်, နကွၢ်မး ကဆီဖါတတိမ့ၢ်မၤသံနပၢ်ဒီး အကထုးပြါဂ့ၤသ့ၣ်ဖူသ့ၣ်တဖၣ်န့ၣ်ဧါ, နကွၢ်ကွၢ်, ခီၣ်ထံးခါန့ၣ် နပၢ်န့ၣ်အိၣ်ဝဲဒၣ်လၢသ့ၣ်ဖူတဖၣ်န့ၣ်အဖီလာ်လီၤ. ခီဖျိလၢကဆီဖါတတိန့ၣ် အသူၣ်ကိၢ်သးဂီၤတၢ်လၢနပၢ်ဂီၢ်ဘျီအံၤ အဝဲထုးပြါဂ့ၤသ့ၣ်ဖူ, အဝဲထံၣ်ဝဲဒၣ်နပၢ်ကၠိၣ်ဘျီန့ၣ်ဒီး အမဲာ်ထံအီၤဒီးလီၤအကိာ်ပသူကိာ်ပတီၤန့ၣ်တထံၣ်ယၤ, မ့မ့ၢ်အဝဲမၤသံနပၢ်ဒီးကထုးပြါထီၣ်ဂ့ၤသ့ၣ်ဖူသ့ၣ်တဖၣ်ယၤ. ဖဲန့ၣ်မးဒီးပှၤ ကၠီကျၢၤကျၢၤန့ၣ်ဒီး ကွၢ်လီၤဝဲဒၣ်သ့ၣ်ဖူသ့ၣ်တဖၣ်န့ၣ်အီၤဒီး မ့ၢ်ဒီးက့ၤနၤ ကွၢ်ဝဲဒၣ်တၢ်အိၣ်သးန့ၣ်, မ့ၢ်ကဲန့ၣ် ကၠီကျၢၤကျၢၤ ဖါသးခံးက့ၤတဲတၢ်လၢတဝီပူၤကဲန့ၣ် တပှၢ်ကတၢၢ်လၢ်, တပှၢ်တၢၢ်လီၤတံၤ, ပှၤ မ့ၢ်ကဲန့ၣ်ဒုး ပှၤတဂၤအံၤဟးတဲကြီတၢ်လံနၤ, ပှၤဝဲဒုးတညီဘၣ် တညီဘၣ်, ကဲကဲကဲ တံၤဒဲး ဟဲက့ၤပၠးတံၤခံလၢအံၤနီၤ, ဖဲအဝဲက့ၤဘျီဒီး ဖါတိတိနာ်က့ၤပိာ်ထီၣ်ဝဲဒၣ်အခံက့လီၤနၤ, ဖါတိတိပိာ်ထီၣ်အခံဘျီဒီး ဖါတိတိဖီဝဲဒၣ်ကၠီကျၢၤကျၢၤအစုန့ၣ်နၤ, ဖီဝဲဒၣ်ကၠီကျၢၤအစုဘျီဒီး ကၠီကျၢၤအီၤဃၣ်လီၤလီၢ်ခံဘျီဒုန့ၣ်ဒီး ဟဲက့ၤပၠးလီၤသးဝဲဒၣ်ခံန့ၣ်နၤ ဒီးကၠိဘျီဒီး ဟဲက့ၤတုၤလၢကီၤလၤဝါဒိၣ်နၤဒ့အိၣ်ဘျီဒုဒီး ပှၤ ကီၤလၤဝါဒိၣ်နၤဒ့န့ၣ် တဲထီၣ်ဝဲဒၣ် နီၢ်ဝါဝါဖိအပၢ်န့ၣ် ဒီးဘၣ်မနုၤဒုးဃိကၠီကျၢၤကျၢၤန့ၣ် အတခးသံဝဲဒၣ်ကဆီဖါတိတိလဲၣ်. မ့ၢ်ဘၣ်တဲတတီသရၣ်ဧၢနီၤ, တၢ်ဒ်သိးကဆီဒုဒီး အဝဲဒၣ် မုၢ်ဟါလီၤတၢ်တဒ့သိၣ်လီၤဒီး ဘၣ်သးဟးက့ၤက့ၤ, ဒီးနဲအီၤဒုးနမၢအီၤဖဲမုၢ်ကုဒီး တမ့ၢ်လၢအဝဲမၤသံဝဲဒၣ်ကၠီကျၢၤပၢ်က့ဘၣ်. ဘၣ်မနုၤဃိလဲၣ် တၢ်ဒ်သိးသ့ၣ်ဖူလီၤပြံလီၤပြါအခါဒီး အဝဲဃၣ်သးဘျီဒီး ကၠီကျၢၤကျၢၤပၢ်အီၤဒုန့ၣ်ဒီး တပလီၢ်သးဘၣ်ဘျီဒီး လီၤတဲာ်ဝဲဒၣ်လၢကသ့ၣ်ခိၣ်လီၤ, လီၤတဲာ်လၢကဆီခိၣ်ဘျီဒီး သ့ၣ်ဖူကျံၤဘၣ်အီၤယဲန့ၣ်လီၤ. အဃိသတးန့ၣ်ဒီး ယလဲၤတဲပၠးအီၤတၢ်ဂ့ၢ်တၢ်ကျိၤသ့ၣ်တဖၣ်ဘျီဒုန့ၣ်ဒီး အဝဲအီၤဒုးအသးလီၤလံမး အဃိသတးန့ၣ်ဒီး အဝဲတခးသံဝဲဒၣ်လၢၤဘၣ်. သုတခးသံအီၤဒုးသ့ဝဲလဲၣ်. ကဆီတဒုဒီးအံၤ မ့ၢ်ဘၣ်တဲတတီဒီး ပှၤသံလၢအဃိန့ၣ် အဂၤ10ပှဲၤထီၣ်လံ. တၢ်ဃိသတးန့ၣ် ဘၣ်ခးသံအီၤဝဲသု. သုမ့ၢ်တခးသံဘၣ်ဒုဒီး မတၤတဂၤကအိၣ်ဖီၣ်ကဆီတဒုလဲၣ်, မတၤတဂၤကအိၣ်ကဲန့ၢ်အကွါတဂၤလဲၣ်နၤ, ပှၤကဲဘူၣ်နီတဂၤဝဲလဲၣ်. ကဲနၤ မ့ၢ်ကဲန့ၣ် ပှၤကဆီကွါသ့ၣ်တဖၣ်အံၤအကျါမး ပှၤလၢကကွၢ်ဝဲဒၣ်ကဆီဖါတတိ ကကဲဝဲဒၣ်ကဆီဖါတတိအကွါအိၣ်တဂၤဂၤဧါ. ဖဲန့ၣ်ခါဒုး ပှၤတဲတဂၤဒီးတအိၣ်, ခံဂၤဒီးတအိၣ်, သၢဂၤဒီးတအိၣ် လၢအကျါန့ၣ်ဒီး ပှၤအဝဲဒၣ်နီၢ်ဝါဖိအပၢ်ဒီး ပၢ်က့နၤ အဝဲတဲ အဝဲတကွၢ်ဝဲဒၣ်က့ဘၣ်နၤ တကဲဝဲဒၣ် တကဲဘၣ်သးဝဲဒၣ်ဖါတတိအကွါက့ဘၣ်နၤ. တုၤလၢပှၤတကဲနီတဂၤဘျီဒီး ကီၤလၤဝါဒိၣ်နၤဒ်န့ၣ်တဲဝဲဒၣ် ဒီးသုတကဲနီတဂၤဘျီဒီး ကဆီတဒုအီၤ ပှၤဖီၣ်တဘူၣ်နီတဂၤဒီး နပာ်ယဲၢ်သ့ဝဲလဲၣ် အိၣ်ဘၣ်ခးသံအီၤန့ၣ်သု. ဘျီဒီးကၠီကကျၢၤန့ၣ်တဲဝဲဒၣ် တံၤ မ့ၢ်ကဲန့ၣ် ယကကဲဝဲဒၣ်ကဆီဖါတတိအကွါမး သုအဲၣ်က့ဧါ. ဖဲန့ၣ်ခါဒီး ကီၤလၤဝါဒိၣ်နၤဒ်န့ၣ်တဲဝဲဒၣ် ကၠီကျၢၤကျၢၤ နၤန့ၣ်နသးနံၣ်အိၣ်ပှဲၤနံၣ်လဲၣ်, သးနံၣ်အိၣ် 18 နံၣ်, 18 နံၣ်ဒုးပှဲၤလံနၤ, မ့ၢ်ဘျီန့ၣ်ဒီး နပာ်လီၤသး နဆၢတဲာ်လီၤသးလၢ နကကဲဝဲဒၣ်ကဆီဖါတိတိအကွါတပှၢ်ကတၢၢ်လၢ်, မ့ၢ်ယကကဲဝဲဒၣ်ကဆီဖါတိတိအကွါတပှၢ်ကတၢၢ်လီၤ. ဘၣ်မနုၤဃိလဲၣ် အီၤလၢယၤန့ၣ်ရ့လိာ်သးမုာ်ဂ့ၤမး, အတၢ်ရ့လိာ်သးလၢယၤန့ၣ်အိၣ်လၢလၢပှဲၤပှဲၤလီၤ. အဃိသတးန့ၣ် ယမ့ၢ်တဲဒီးအဝဲကကနၣ်လီၤ. အဃိသတးန့ၣ် ယကကဲဝဲဒၣ်ကဆီဖါတိတိအကွါမး. နမ့ၢ်ကဲဒုးဂ့ၤလံဧါနီၤ, ဘၣ်မနုၤဃိလဲၣ် ကဆီတဒုကဲဝဲဒၣ်တၢ်ဂ့ၢ်တၢ်ဘါလၢပတၢ်မၤလီၢ်တမံၤလီၤ. အဃိသတးန့ၣ် တအဲၣ်ဒိးမၤသံက့ဘၣ်. နမ့ၢ်ကဲတပှၢ်တၢၢ်ဒုး စးထီၣ်တၢ်တနံၤညါဒုး ဖါတံၢ်ကဒုးကဲနၤကဆီကွါယါ. ဖဲန့ၣ်ဘျီဒီးနီၢ်ဝါဝါဖိအပၢ်နီၤ ဖါတံၢ်သးဆၢန့ၣ်တဲထီၣ်ဝဲဒၣ်, ဝဲဒၣ်သရၣ်, ကၠီကျၢၤကျၢၤမ့ၢ်ကဲဝဲဒၣ်ဖါတိတိအကွါန့ၣ်နီၤ အကန့ၢ်ဝဲဒၣ်လါလဲ 30 ဒ်သိးအပၢ်က့လီၤဧါ. ကန့ၢ်ဝဲဒၣ်ဒ်သိးအပၢ်က့လီၤ. ပှၤဖဲန့ၣ်ခါဘျီဒီး ပှၤပာ်ဂၢၢ်တၢ်ဂဲၢ်တၢ်ကျၢၤဘျီဒီးန့ၣ်နၤ ပှၤအဝဲဒၣ် ကၠီကျၢၤကျၢၤဟီဒုဒီး ကၠီၤထီၣ်ဝဲဒၣ်အပၢ်ကၠိၣ်လီၤဒီးက့ၤ ကၠီၤဝဲဒၣ်လၢတဝီပူၤလီၤဒီးက့ၤ မၤဘူၣ်ထီၣ်ဝဲဒၣ်အပၢ်န့ၣ်လီၤနီၤ. စးထီၣ်ဖဲအဝဲမၤဘူၣ်ဝဲဒၣ်အပၢ်ဝံၤဘျီန့ၣ်နီၤ အဝဲကဲထီၣ်ဝဲဒၣ်ကဆီကွါတဂၤဘျီဒီး အဘၣ်ဟဲအိၣ်ဝဲဒၣ်လၢ ကဆီအလီၢ်န့ၣ်လီၤနၤ. ပှၤစးထီၣ်ဖဲန့ၣ်ဘျီဒီး ကၠီကျၢၤန့ၣ်နၤ ကဲထီၣ်ဝဲဒၣ်ကဆီဖါတိတိအကွါလံနီၤ. ဘၣ်မနုၤဃိလဲၣ် တုၤလၢအပၢ်တအိၣ်လၢၤဘၣ်ဘျီဒုန့ၣ်နီၤ လၢအပၢ်လီၢ်ဟီဒုန့ၣ်ဒီး အဝဲဒၣ်ဖါသးခံးန့ၣ် ဘၣ်ထီၣ်ဘၣ်ဘျီဒီး အကဲထီၣ်ဝဲဒၣ်ပှၤသၢဂၤတဂၤန့ၣ်နီၤ. တၢတဂၤဟီဒုန့ၣ်ဒီး လၢဖုသးပှၢ် ကဲဝဲဒၣ်ပှၤကွၢ်ကဆီဖိ ကဆီကွါခဲလၢာ်အကျါ ကဲဝဲဒၣ်အခိၣ်လၢာ်ကတၢၢ် ဖါတံၢ်ကီၢ်လဲၢ်နီၤ. လၢခံဂၤတဂၤဟီဒီး ကဲထီၣ်ကဒါဝဲဒၣ်လၢအဝဲဒၣ် နီၢ်ကျၢၤကျၢၤအပၢ် ဖါတံၢ်သးစူၤ ဖါတံၢ်သးဆၢနီၤ. မ့မ့ၢ်လၢအဝဲဒၣ်ဖါသးခံးအီၤဒီး ကဲထီၣ်ဝဲဒၣ်ပှၤသၢဂၤတဂၤန့ၣ် တဘျီန့ၣ်ဒုး ပှၤနၤလၢအိၣ်တဟါဘျီန့ၣ်နၤ အဝဲဒၣ်ကၠီကျၢၤကျၢၤန့ၣ် အဝဲဒၣ်ဒုးအီၣ်ဝဲဒၣ်ကဆီဆၣ် လဲၤမၤတၢ်မၤဟါက့ၤအိၣ်ဘှံးဘျီဒီး ဒုးအီၣ်ဝဲဒၣ်ကဆီဆၣ်အခါန့ၣ်နၤ ပှၤအဝဲဒၣ် နီၢ်ကျၢၤကျၢၤအပၢ်နီၤ နီၢ်ကျၢၤကျၢၤဝဲလဲၣ် နီၢ်ဝါဝါဖိအပၢ် ဖါတံၢ်သးဆၢန့ၣ်နၤ ဟဲဝဲဒၣ်လၢ ကၠီကျၢၤကျၢၤအိၣ်ဘျီဒီးတဲဝဲဒၣ် ဖိဒိၣ် ဖဲလဲၣ်နၤ တၢ်တနံၤညါအံၤ နဖံးတၢ်မၤတၢ်ဒီးဖါတိတိမၤသးဒ်လဲၣ်, ဒီးအမၤသးဂ့ၤလီၤမၢ်တံၢ်, မ့ၢ်ဘၣ်တဲနၤတီတီဒုဒီး ဖဲနပၢ်တအိၣ်လၢၤဘၣ်ဒီး တံၤနာ်ဂ့ၢ် တံၤသးတမုာ်က့ဘၣ်နီၤ, မ့ၢ်ဘျီဒီးတံၤနာ်ဂ့ၢ်ဒီးသးကညီၤဘၣ်နၤက့နၤ, ဒီးမၤဘၣ်ဝဲလဲၣ်တံၤ, တၢ်ယဲဒၣ်နာ်ဂ့ၢ်ဒီး ခီၣ်ထံးခါယတသ့ၣ်ညါဘၣ် ယဆိကမိၣ်သးလၢ ကဆီဖါတိတိန့ၣ် မၤသံယပၢ်ဘျီဒီး ယပှံၤထီၣ်ဝဲဒၣ်အီၤက့, တၢ်မုၢ်ခီဒီးဖဲနဟဲတဲယၤန့ၣ်ဒီး ပှၤ နဟဲတဲယၤန့ၣ်ဆိတစဲး, မ့ၢ်နီၢ်ကးတစဲးဒုး ဘၣ်ဒီးယၤဒုး ယကမၤသံဘၣ်ဝဲဒၣ်ကဆီ ဖါတိတိက့လီၤနၤ. ပှၤဒီးဖဲန့ၣ်ခါဘျီဒီး ကီၤလၤဝါဒိၣ်နၤဒ့ဟဲဂီၤလံနၤ, ကီၤလၤဝါဒိၣ်နၤဒ့အီၤဒီးဟဲ, ဘျီဒီးလၢအကျါန့ၣ် ပၣ်ဃုာ်ဝဲဒၣ်ဒီးဖါသးခံးက့နၤ. ဘျီဒီးကီၤလၤဝါဒိၣ်နၤဒ့န့ၣ်နၤ ဟဲတဲဝဲဒၣ် ကၠီကျၢၤကျၢၤန့ၣ် ကဲနၤ ကၠီကျၢၤကျၢၤဧၢ, တံၤဟဲလၢနအိၣ်တၢ်တနံၤညါအံၤဒုးနီၤ ကီၤလၤဝါဒိၣ်နၤဒ့န့ၣ်တဲဝဲဒၣ် ကဆီဖါတိတိတဒ့ဒုးနီၤ ဝဲဒၣ်ဒုးကဲထီၣ်ဝဲဒၣ်လၢ နကဲဝဲဒၣ်အကွါလံ ကဲထီၣ်ဝဲဒၣ်နကဆီလံနီၤ တံၤကတဲနၤ, ကဆီဖါတိတိတဒ့ဒုး မ့ၢ်မၤသံဒီးပှၤတဂၤန့ၣ် အဝဲဒၣ်နၤလီၤ နကဘၣ်မၤသံကဆီဖါတိတိတဒ့နီၤ. တၢ်မုၢ်ခီဒုး ကဆီဖါတိတိမ့ၢ်မၤသံဘၣ်ဖုးလၢနၤဒုး ကဘၣ်မ့ၢ်ပှၤလၢဃၣ်ဃၢၤဘၣ်ခးသံဝဲဒၣ်နကဆီဖါတိတိတဒ့လီၤ. တၢ်ဃိသတးန့ၣ် တံၤဟဲတဲလီၤတံၢ်နၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤမး တၢ်တိၢ်နီၣ်ဃာ်လၢနခိၣ်နူာ်ပူၤနီၤ. ကဆီဖါတိတိမ့ၢ်မၤသံဘၣ်ဖုးပှၤတဂၤဒုး နကဘၣ်ခးသံကဆီဖါတိတိတဒ့လီၤ နဟါ. မ့ၢ်နၤ ပှၤဝဲအၢၣ်လီၤဝဲဒၣ်နီၤ ဘူၣ်ဘူၣ်တဘူၣ်ဘူၣ် တၢ်မုၢ်ခီဒီး အဝဲသးကညီၤဘၣ်ဖါတိတိက့နၤ. တုၤလၢကီၤလၤဝါဒိၣ်နၤဒ့တဲဝဲဒၣ်ဒ်န့ၣ်ဝံၤဘျီန့ၣ်နၤ ကီၤလၤဝါဒိၣ်နၤဒ့ဒီးဖါတံၢ်ကီၢ်လဲၢ်န့ၣ် က့ၤကဒါလၢတၢ်လီၢ်တၢ်ကျဲနၤ. မ့မ့ၢ်လၢဖါသးခံးအီၤဒုဒီး ဟဲက့ၤဆ့ၣ်နီၤလၢဒဲပူၤဒီး နီၢ်ဝါဝါဖိအပၢ်ဘျီဒုဒီး တဲဝဲဒၣ်ကဲနၤတံၤ ယဲဒၣ်ဒုး ယကဲထီၣ်ဝဲဒၣ်ပှၤသၢဂၤတဂၤလံနီၤ. တၢ်မုၢ်ခီဒုဒီး အံၤကၠီကျၢၤကျၢၤတဂၤအံၤဒီး နီၢ်ဆံးမးနၤ. တၢ်အဝဲကွၢ်ပၠးလၢကဆီလၢအဒူတဒု ကဆီလၢအမၤသံပှၤညီအဂၤ 10, ဖဲဘၣ်န့ၣ်ခါဒီး နီၢ်ဝါဖိအပၢ်န့ၣ်တဲထီၣ်ဝဲဒၣ်အဂၤ 10 ဒီးဒ်လဲၣ်နၤ ခွံဂၤလီၤ. မ့ၢ်ဘၣ်တဲတီတီ ဖါတံၢ်ဖိမီၤန့ၣ် တမ့ၢ်ဖါတိတိမၤသံဘၣ်, အိၣ် အဝဲတပလီၢ်သးဘၣ်လီၤတဲာ်ဘျီဒီး သ့ၣ်လီၤကျံၤဘၣ်အီၤယဲန့ၣ်လီၤ. ဒီးတမံၤဂ့ၤတမံၤဂ့ၤလၢအဃိလီၤယၤနၤ, နဟးတဲဒၣ်ယဲန့ၣ်တဂ့ၤနဟါ, ဘၣ်နီတမံၤဘၣ် ယဲဒၣ်နာ်က့ဒုး ယကဲထီၣ်ဝဲဒၣ်ပှၤဘၣ်မူဘၣ်ဒါသၢဂၤတဂၤညါယဲဒုး တမံၤဂ့ၤတမံၤဂ့ၤ ပကွၢ်ထွဲကဆီသ့ၣ်တဖၣ်အံၤအကျါဒုး ပၣ်ဒီးကဆီအၢတဒုယဲဒုး အဖျါတဂ့ၤဘၣ်မး, အဖျါတဂ့ၤဘၣ်နာ်က့ တဲနၤဝံၤလံ, တၢ်လၢဖါတိတိန့ၣ် နကွၢ်အီၤမ့ၢ်မုာ် နအဲၣ်အီၤကွံအီၤနဆီၣ်န့ၣ် တမၤတၢ်အၢအၢသီသီဘၣ်, တၢ်မုၢ်ခီဒီး နမ့ၢ်မၤဆါဘ့ၣ်အကုဒုး အဝဲနာ်က့ပှံၢ်ထီၣ်တၢ်စ့လီၤ. ယၤတံၤ ယဲဒၣ်ဒုးဒီး ပကဲဝဲဒၣ်တၢ်ခိၣ်တၢ်နၢ်သၢဂၤတဂၤညါ ယကဲဝဲဒၣ်ပှၤသၢဂၤတဂၤယဲဒီး တၢ်လီၤဘၣ်ယိၣ်ဘၣ်ဘှီအိၣ်ဒီးယတဲယဲလီၤနၤ. တၢ်မုၢ်ခီဒုး ကၠီကျၢၤကျၢၤဒုးနီၤ ဝဲကွၢ်ကဆီလၢ အဒူကဲအံၤနၤ အဝဲမ့ၢ်ဆဲးကွၢ်သးလၢယမဲာ်ညါဒုး ယၤဒုးယကွၢ်တန့ၢ်ဘၣ်နၤ ဘၣ်သိၣ်ဒီးယသိးက့လီၤ. ခါခါအံၤယကဲထီၣ်ပှၤသၢဂၤတဂၤလံအဃိသတးန့ၣ်, ဖဲန့ၣ်ဘျီဒီးအဝဲတကၢထီၣ်ခံလီၤဒီးထွဲနၤ, မ့မ့ၢ်လၢနီၢ်ဝါဝါဖိအပၢ်ဖါတံၢ်သးဆီဒီးဆိကမိၣ်ထီၣ်ဝဲဒၣ် ပီၣ်ထီၣ်ဝဲဒၣ်ပှၤသၢဂၤတဂၤဖဲမဟါတဟါလီၤဒီး အကလုၢ်အံၤဆီတလဲဒၣ်ရဲၣ်လီၤနၤ. ဘၣ်ယၤလၢညါခါဒီး ကၠီကျၢၤကျၢၤအပၢ်ဒီးထီၣ်ဝဲဒၣ်တၢ်ခိၣ်တၢ်နၢ်ခါဒီး လၢပှၤဃၣ်ဃၢၤပှၤဂုၤပှၤဂၤအဖၢခိၣ်န့ၣ် အတၢ်ပာ်ထီၣ်ထီသးယဲအံၤတအိၣ်မုာ်နၤ. လၢဖိသၣ်တဂၤအံၤဒုးနၤ ပှၤတၢ်အံၤဒုး ခါဆူညါဒုးကမၤကဒီးအသးယဲယဲလဲၣ်နၤ. အဝဲဆိကမိၣ်ဝဲဒၣ်ယဲဘျီဒီး တတဲဝဲဒၣ်တၢ်နီတမံၤက့ဘၣ်နၤ. ဒီးလၢခံတနံၤ ပကတဲမးဒ်သိးတၢ်မၤပ့ၤတနံၤမ့ၢ်နီၤ တၢ်ဒီနွံန့ၣ်မၤတၢ်ဘၣ်အိၣ်ဘှံးတသီမ့ၢ်နီၤ. ဖဲန့ၣ်ခါန့ၣ်ဒီးပှၤ အဝဲဒၣ်ကၠီကျၢၤကျၢၤန့ၣ်နၤ လဲၤကွၢ်ဝဲဒၣ်အကဆီန့ၣ်လီၤနီၤ. လဲၤဒုးအီၣ်ဝဲဒၣ်အကဆီဆၣ်သ့ၣ်မနုၤန့ၣ် လဲၤထီၣ်ဝဲဒၣ်လၢထံခံတတီၤ လဲၤထီၣ်ဝဲဒၣ်လၢထံခံလၢတယံၤတဘူးဝဲဒၣ်ဒီး ပှၤကွၢ်ကဆီအလီၢ်ဘၣ်ဘျီန့ၣ်ဒီး ပှၤပျၢ်လီၤဝဲဒၣ်အကဆီဖါတိတိဘျီဒီး ကွၢ်ဝဲဒၣ်ဖါတိတိမဲာ်ဘျီဒီး တဲဝဲဒၣ်ဖါတိတိ ကဲနီၤ ခဲခါအံၤဒုး ယၤဒုးနီၤ ယကဲဝဲဒၣ်နကွၢ်လံနီၤ အံၤ နကွၢ်စုညါသးဝံၤ တၢ်တအိၣ်နီတမံၤမံၤဘၣ်. ယၤဒုးယကတဲနၤလၢထးခိၣ်လီၤ. ယမ့ၢ်မၢနၤသ့ၣ်မနုၤ ယကတဲနၤလၢထးခိၣ်လီၤ. ဘၣ်ဃးလၢတၢ်ခိၣ်ကၠူကနၣ်အ့ၣ်လၢယစုလိၤဒုးတအိၣ်နီတမံၤမံၤဘၣ်နီၤ. မ့ၢ်ဘၣ်တဲတတီဒုး ယသးတမူဒုးအိၣ်လၢနစုပူၤလီၤ. နဲဒၣ်နာ်က့ဒီး နသးတမူန့ၣ် အိၣ်လၢယစုပူၤလီၤနီၤ. နမ့ၢ်မၤသံဘၣ်ဘၣ်ပှၤလၢဃၣ်ဃၢၤတဂၤဒုးနီၤ, ယၤလီၤ ယကဘၣ်မၤသံဂ့ၤနၤန့ၣ်. အဃိသတးန့ၣ်ဒီး အိၣ်လၢယၤဒီး အဲၣ်ယၤကွံယၤယၤနီၤ. ယၤနာ်က့ဒီး ယကအဲၣ်နၤကွံနၤက့လီၤ နၢ်ဟူဧါ. ဖဲန့ၣ်ခါဒီး ကဆီဖါတိတိဒီး မၤသးဒ်သိးဒီး အတၢ်နၢ်ပၢၢ်အကလုၢ်ဘျီဒီး အကျဲၤကျးလီၤခိၣ်ကျဲၤ ကျဲၤ ကျဲၤဘျီဒီး ကဲ လဲၤ လဲၤဃုအီၣ်ဃုအီတၢ်လၢတၢ်တတီၤန့ၣ်နီၤ. ယဲဒၣ်န့ၣ် ယကအိၣ်ဖဲဖဲလီၤ. လဲၤယံာ်ယံာ်လၢယၤတဂ့ၤ နၢ်ဟူဧါ. ဘျီဒီး ကဆီဖါတိတိန့ၣ် မၤသးဒ်သိးအတၢ်နၢ်ပၢၢ်အီၤဘျီဒီး ကဆီဖါတိတိဘျံးအလီၢ်ခံဘျီဒီး လဲၤဃုဘီးအီၣ်ဝဲဒၣ် နီၢ်ဖိမံၤဖိသ့ၣ်ဖိမံၤဖိဝၣ်ဖိမံၤဖိသ့ၣ်တဖၣ်န့ၣ်နၤ. ဘျီဒီး ကၠီကျၢၤကျၢၤအီၤဒီး ဆ့ၣ်နီၤဝဲဒၣ်ဖဲလၢၢ်တဖျၢၣ်အခိၣ်န့ၣ်ဃဲ ဆ့ၣ်နီၤ ဆ့ၣ်နီၤ ဆ့ၣ်နီၤတကၠိဖိဘျီဒီး ပှၤ ဝဲဒၣ်ပှၤဟဲကိးဝဲဒၣ်ကၠီကျၢၤကျၢၤသီၣ်တဂၤနၤဧၢ, အၢ ကၠီကျၢၤ, အၢ ကၠီကျၢၤ, အၢ နီၢ်ဝါဝါ ယအိၣ်လၢယဲ နီၢ်ဝါဝါ, အၢ ဖဲန့ၣ်ခါနီၢ်ဝါဝါဟဲတုၤဘျီဒီး နဟဲမၤမနုၤလီၤ, ဒီးယဟဲပာ် ယဟဲကၠီၤန့ၢ်ဝဲဒၣ်ယပၢ်တၢ်အီၣ်တၢ်အီဝဲ, ဒီးလၢယဂီၢ်မးတပာ်အီၤ, ဒီးပာ်ဝဲ အဝဲဒၣ်နမိၢ်မၢယဟဲကၠီၤလိာ်နၤအဃိသတးန့ၣ်ဒီး ယပာ်တီၢ်နၤလၢနဒဲလံ, အဃိသတးန့ၣ်ဒီး ယပၢ်တဲယၤလၢနအိၣ်ဖဲတၢ်တတီၤအံၤအဃိသတးန့ၣ်ဒီး ယဟဲထီၣ်ဃုနၤမး, အၢ ကဲ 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 ဟဲဃီၤလၢတၢ်တတီၤအံၤ, တၢ်တတီၤန့ၣ်ဟီဒုဒီး ထံအါမးဟဲဆ့ၣ်နီၤလၢလၢၢ်ဘ့ၣ်ပှၢ်ခိၣ်လၢယအိၣ်အံၤ, ဖဲန့ၣ်ခါဘျီဒီး ပှၤအဝဲယံာ်ဃီၤအစုဘျီဒီး နီၢ်ဝါဖိဖီၣ်န့ၢ်ဝဲဒၣ်အစုဘျီဒီး အဝဲတွံၢ်ဃီၤနီၢ်ဝါဘျီဒီး ဆ့ၣ်နီၤဝဲဒၣ်ဖဲလၢၢ်ဘ့ၣ်ပျါတဘ့ၣ်န့ၣ်ခိၣ်ဘျီဒီး တဲသကိးဝဲဒၣ်တၢ်န့ၣ်လီၤနၤ. ဖဲန့ၣ်ခါန့ၣ်နၤ ပှၤကၠီကျၢၤကျၢၤန့ၣ်တဲထီၣ်ဝဲဒၣ် နီၢ်ဝါဝါ မ့ၢ်ဘၣ်တဲနၤတတီဒုနီၤ ခဲခါဒုနီၤ ယကဲထီၣ်ဝဲဒၣ်ကဆီကွၢ်တဂၤလံနၢ်ဟူဧါ, ဒ်သိးဒီး ဖါသးခံးမၤန့ၢ်နၤဖဲထူနၢ်ဒံးန့ၣ်အသိးန့ၣ် ယၤနာ်က့ယမၤန့ၢ်က့လံနၤ, အဃိသတးန့ၣ်ဒီး လၢယစံးဘၣ်နၤတၢ်သံကွၢ်လၢညါန့ၣ်မး နတဆိကမိၣ်န့ၢ်ယၤနီတစဲးဒံးဧါ, ဒီးယတဲနၤဝံၤလံ ပညါဘီၣ်ဒံးဒီး ဒီးညါဘီၣ်ဒီးဒ်လဲၣ် ယစံးနၤလၢညါခါန့ၣ်ဒီး အိၣ်ဖဲ 16 နံၣ်ဒီးလၢ ခဲခါအံၤဒီး 18 နံၣ်ပှဲၤလံဒီး ဒီးဝဲဒၣ်မ့ၢ်သ့မ့ၢ်ဘၣ်ဒီး ယပၢ်မၢယအိၣ်ခိးတနံၣ်ဒံး တၢ်ဃိသတးန့ၣ် အိၣ်ခိးဒီးတနံၣ်ဒီးမး, ဒီးတနံၣ်ဘျီဒီး အယၢတလၢက့ယၤနၤတဂၤအံၤဒု ခဲခါအံၤဒီး မ့ၢ်ဘၣ်တဲတီဒီး ယကဲထီၣ်ကဆီကွၢ်တဂၤဒံးဒီး လၢညါခါတကဲကဆီကွၢ်ဘၣ်ဒု ယအိၣ်ခိးဝဲဒၣ်နၤန့ၣ် ခဲခါအံၤဒီး ယကဲထီၣ်ကဆီကွၢ်လံဒီး ဘၣ်လဲၣ်နၤ နစံးဆၢယၤတမုာ်. ဖဲန့ၣ်ခါဘျီဒီး ပှၤနီၢ်ဝါဖိဒီး တဲဒၣ်တဘၣ်နီတမံၤလၢၤဒီး ဘျီဒီးနီၢ်ဝါဖိဒီးတဲဝဲဒၣ် တမံၤဂ့ၤတမံၤဒု စးထီၣ်လၢ ယဒိၣ်ထီၣ်ပၢၢ်တုၤလၢခဲအံၤန့ၣ်နီၤ ပှၤကအဲၣ်ယၤဒုတအိၣ်နီတဂၤဂၤဒံးက့ဘၣ်, အိၣ်ဝဲဒၣ်နၤတဂၤဒ်လီၤ. နတဲမုာ်ယၤဟီလၢညါခါ ဖဲယကၤတပှဲယရီၣ်တပှဲဝံၤအခါန့ၣ် ပှၤကအဲၣ်နၤအိၣ်မုာ်. တၢ်တခါန့ၣ်ယတဲလိာ်ကွဲနၤလီၤ. ပှၤမ့ၢ်ဘၣ်တဲတတီဒီး ပှၤကအဲၣ်ယၤန့ၣ်နီၤ အိၣ်ဝဲဒၣ်နၤတဂၤတၢတၢလီၤ. မ့ၢ်ကဲန့ၣ် နတဆိကမိၣ်လၢယဂီၢ် ယဆိကမိၣ်ဝဲ, မ့ၢ်ကဲန့ၣ် နဆိကမိၣ်ဒီး နဆိကမိၣ်ကယၤလီၤ. ပဆိကမိၣ်ဝဲဒၣ်ယၤ မ့ၢ်ပကဘၣ်အဲၣ်နၤ တဘၣ်အဲၣ်နၤ ဒီးနဆိကမိၣ်တဝံၤဒံးဧါ. ဆိကမိၣ်ဝံၤလံ. ဒီးနဆိကမိၣ်မ့ၢ်ဝံၤန့ၣ်တဲယၤသုနၤ နၤတဂၤဒုနၤ တနံၤဒီးတနံၤ ခံနံၤဒီးခံနံၤ ဒ်သိးဒီး ဖါသးခံးတဲဝဲဒၣ်န့ၣ်ဒီး နဒိၣ်တၢ်ဂ့ၤထီၣ်ရုၢ်ရုၢ်လီၤ. တၢ်ဃိသတးန့ၣ်ဒီး ယဲဒၣ်ဒုဒီးပှၤ ယဘၣ်ယိၣ်လၢနကပၣ်ဃုာ်လၢပှၤဂုၤပှၤဂၤအစုပူၤလီၤနၤဧၢ. ဘၣ်ဃုာ်လၢပှၤဂုၤပှၤဂၤစုပူၤသ့ဝဲလဲၣ်နၤ. တသ့ဒီးကကလဲၣ်နၤ ဖါသးခံးအီၤဒီးအမိၢ်အပၢ်ဟဲထီၣ်စးဘၣ်န့ၣ်နၤ ယဲန့ၣ်ယဘၣ်ယိၣ်လၢနကပၣ်လၢအစုပူၤအီၤ. ပှၤသူၣ်က့ၣ်သးက့ၣ်ယဲန့ၣ်ဒု ယတမၤဃုာ်နီတစဲးဝဲလဲၣ်နၤ. မ့ၢ်ကဲန့ၣ် ပှၤလၢအမ့ၢ်သူၣ်ဂ့ၤသးဝါဒိၣ်န့ၢ်ဖါသးခံးမး မ့ၢ်ဟဲစးဘၣ်ဖုးနၤမး နကမၤက့ၢ်အီၤ. ကဲန့ၣ်အီၤဒီးယတမၤက့ၢ်ဘၣ်. ဒီးမ့ၢ်ကဲန့ၣ်ဒီး နမ့ၢ်တမၤဘၣ်ဒီး ယကအဲၣ်ပာ်နၤဖးယံာ်လံဒီး ဟ့ၣ်လီၤယၤနတၢ်အဲၣ်မးနၤ. အါ, နၤတဂၤအံၤ ပတဲနၤဝံၤလံဒီး နတဲယၤနီထံၣ်ဒံးဝဲလဲၣ်နီၢ်ဝါဝါ, နတဘၣ်လံၣ်အီၣ်ဆၣ်တဂ့ၤနီၤ, ယတဲနၤဝံၤလံ ယတဲနၤ. အၢ ဒီးနတဲယၤယကလဲၣ်, ဒီးယတဲနၤဖဲမုၢ်ဂၢၤအကျါန့ၣ် အပၣ်ဃုာ်လၢာ်လံမုၢ်, အါ ယတနၢ်ပၢၢ်, ဒီးယတဲနၤဝံၤလံဒီး ဖးသးခံဟဲကအဲၣ်ယၤန့ၣ် ယတမၤဃုာ်ဘၣ်. မ့ၢ်လီၤဒီးပှၤဂုၤပှၤဂၤလၢအသးဂ့ၤန့ၣ် ဖးသးခံအီၤဒီး ယတမၤဂုာ်မၤဃုာ်ဘၣ်. မ့ၢ်ကဲန့ၣ် အကဲဝဲဒၣ်ယၤလီၤသု, အၢ အကဲဝဲဒၣ်နၤလီၤယၤ. မ့ၢ်ကဲနဟ့ၣ်ယၤနတၢ်အဲၣ်ကဲလံသု. ဖဲန့ၣ်ခါန့ၣ်ဘျီဒီး ပှၤနီၢ်ဝါဒီးမဲာ်ဆှးက့ၤနီၤ, တၢ်ဒ်သိးတၢ်ယဲန့ၣ် တလဲၤခီဖျိဘၣ်ဝဲဒၣ်နီတဘျီဘျီဘျီဒီး ပှၤ အသးဖိမနၤဖိတနီၤထုထုထုဘျီဒီး ဖဲန့ၣ်ခါဒီး ကၠီၤကျၢၤကျၢၤန့ၣ်နၤ, ဖီၣ်န့ၢ်ဝဲဒၣ်အစုလီၤဒီး အဝဲဖီၣ်ဟုတံၢ်ဝဲဒၣ်နီၢ်ဝါဝါန့ၣ်နၤ. ဘျီဒီးနီၢ်ဝါအီၤဒုဒီး တၢ်အနီၢ်ဖုတစဲးနီၤ, တုၤလၢပှၤဖီၣ်ဟုတံၢ်အီၤဘျီဒီး အခိၣ်သၣ်ဃံန့ၣ် ဘၣ်တီဒီးပှၤသးနၢပှၢ်ဘျီဒီး လၢအဝဲဒၣ်ကၠီၤကျၢၤအီၤဒီး အသးနၢပှၢ် ဘၣ်ဒီးအဝဲနီၢ်ဝါဝါအနၢ်ကုဘျီဒီး အသးဆဲးထူသီၣ်တူာ်တူာ်တူာ်ဘျီဒီး နီၢ်ဝါန့ၣ်တဲဝဲဒၣ်, ကၠီၤကျၢၤ, ဒီးနသးဆဲးထူရၤလဲၣ်နၤ, ဒီးသးဆဲးထူဝဲယၤ ခီဖျိလၢပအဲၣ်နၤအဃိသတးန့ၣ်ဒီး, ဟ့, နအဲၣ်ပှၤဒီး နအဲၣ်လၢနသးဆဲးထူဝဲကလဲၣ်နၤ, အါ, တၢ်အံၤဆဲးထူလၢသးဒံးလီၤ, တုၤလၢမ့ၢ်ဒီမါဝၤလၢနၤမးကဆဲးထူလၢဃၣ်ဃၢၤတမျိုးဒံး, အါ, နဟးတဲတၢ်ကဲန့ၣ်ဘၣ်လဲၣ် ပမဲာ်ဆှးက့ၤဒီး, ဖဲန့ၣ်ခါဒီး နီၢ်ဝါဖိစိလီၤဝဲဒၣ်အခိၣ်န့ၣ်နၤ, မ့မ့ၢ်အဘီၣ်ပာ်ခံလိာ်ဒီး အနၢ်ကုဒုထီၣ်ဂီၤလၢာ်လံနီၤ, ခီပညီမဲာ်ဆှးမးနၤ, ဘျီဒီးကၠီၤကျၢၤန့ၣ်နၤ, ဖီၣ်ဝဲဒၣ်အဖံဘၣ်ခိၣ်ခံခါဘျီဒီး အစုစ့ၣ်န့ၣ်နီၤ ဖီၣ်ဝဲဒၣ်လၢနီၢ်ကျၢၤကျၢၤ အဖံဘၣ်ခိၣ်အစုထွဲန့ၣ် ဖီၣ်ဝဲဒၣ်နီၢ်ကျၢၤကျၢၤလၢနီၢ်ဝါဝါအဖံဘၣ်ခိၣ်ဘျီဒီး တဲဝဲဒၣ်, နီၢ်ဝါဝါ, ကဲ နမိၢ်ထီၣ်ကီး နကွၢ်ထံစါယမဲာ်သၣ်ထံၣ်, အဘၣ်လီၤ, ဖဲန့ၣ်ခါဒီးနီၢ်ဝါဝါန့ၣ် ကွၢ်ဝဲဒၣ်အမဲာ်သၣ်န့ၣ်, ဘျီဒီးကဲကဲ နဘံၣ်လီၤစါနမဲာ်ထံၣ် ကွၢ်စါပၠးထံၣ်နၤ, အါ ဘၣ်ဘံၣ်လီၤမဲာ်မၤနုၤလဲၣ်နၤ, အဲ နဘံၣ်လီၤ မ့ၢ်မးယကတဲပၠးနၤ ဖဲနီၢ်ဝါဝါဘံၣ်လီၤမဲာ်ဘျီဒီး ကၠီၤကျၢၤကျၢၤန့ၣ်နၤ နမူဝဲဒၣ်အဘီၣ်ပာ်န့ၣ်စွါကျါဘျီဒီး, အဲ ကၠီၤကျၢၤကျၢၤတဂၤအံၤ မၤအီၣ်သးကလဲၣ်နကွၢ် ပမဲာ်ဆှးက့ၤဒီး, မဲာ်ဆှးတဂ့ၤတဲနၤ, ခဲခဲအံၤဒီး ပကဲထီၣ်ဒီးတၢ်အဲၣ်တီလံဒီး နသးမ့ၢ်တမုာ်ဘၣ် နမူကၣ်က့ၤယၤဝံၤလီၤ, နပိၢ်ထီၣ်နသးန့ၣ်, ဝဲစးထီၣ်ဖဲန့ၣ်ဘျီန့ၣ်နၤ, အဝဲသ့ၣ်ခံဂၤန့ၣ်ကဲထီၣ်ဝဲဒၣ်တၢ်အဲၣ်န့ၣ်လီၤနီၤ. ဖဲအဝဲသ့ၣ်ဖီၣ်ဟုလိာ်သးပှဲၤဒီးတၢ်သူၣ်မုာ်သးမုာ်အခါန့ၣ်နၤ ပှၤလၢထံကျိပူၤန့ၣ် တၢ်ဟဲခီထံသီၣ်ဝဲဒၣ်ပြီၤပြီၤပြီၤဘျီဒီး နီၢ်ဝါဝါနၢ်ဟူဘျီဒီး နီၢ်ဝါဝါတဲဝဲဒၣ် ကၠီၤကျၢၤ, လီၤဂာ်လၢတၢ်ခီထံသီၣ်တခါ ကဲကဲအကဲမတဂၤလဲၣ်နၤ. ဖဲန့ၣ်ဒီးအသ့ၣ်ခံဂၤန့ၣ်ထုးဖးသးဘျီဒီး ကွၢ်ဝဲဒၣ်လၢ ပှၤဟဲခီထံသီၣ်တပၤန့ၣ်ဘျီဒီး ဘၣ်ဝဲဒၣ်လၢဖါသးခ့ဟီဟဲနၤ. တုၤလၢဖါသးခ့ထံၣ်ထီၣ်အသုဘျီဒီး တဲထီၣ်ဝဲဒၣ် အီအီ, နသုခံဂၤအံၤ ကဲအံၤခီမုၢ်နၤ. ဖဲန့ၣ်ခါဒီးနီၢ်ဝါဝါန့ၣ်တဲဝဲဒၣ် ဘၣ်လီၤကၠီသးခ့, အါ နီၢ်ဝါဝါ လၢဘၣ်န့ၣ် ဟဲက့ၤပၠးယခံနဟါ နပၢ်ဟးဃုနၤလံ. ဖဲန့ၣ်ခါဒီးမၤသးဒ်သိး အကပျ့ၢ်န့ၢ်ဝဲဒၣ်နီၢ်ဝါဝါအစုဘျီဒီး နီၢ်ဝါဝါဒီးထုးဃ့ၢ်ဝဲဒၣ်အစုန့ၣ်နၤ. နီၢ်ဝါထုးဃ့ၢ်ဝဲဒၣ်အစုဘျီဒုဒီး ဖဲန့ၣ်ခါဒီး ပှၤကၠီကျၢၤန့ၣ်တဲဝဲဒၣ် ယအိၣ်ဖဲဖဲန့ၣ် နီၢ်ဝါဝါအပၢ်နဲၣ်ပၠးအီၤလီၤနဟါ, နလိၣ်ဟးတဲလံဒၣ်လၢ အပၢ်န့ၣ်ဟးဃုအီၤတဂ့ၤ. ပှၤဖါသးခ့အီၤဒီးမူပၠးကယီကယီဧဲ, လီၢ်ခၢၣ်နၤအံၤ နမိၣ်သးတဲဆၢယၤက့မုၢ်နီၤ. ဒီးယတဲဒၣ်န့ၣ်အမ့ၢ်အတီဒီး ဘၣ်ကြၢးလၢဘၣ်တဲဆၢဒီး ယတဲဝဲဒၣ်က့. နတဲအါတၢ်တဂ့ၤနီၤ, ယၤအံၤယကဲဝဲဒၣ်ပှၤကွၢ်ကဆီအကျါအံၤ ပှၤဘၣ်မူဘၣ်ဒါ, ကဆီကွၢ်အကျါအံၤ ပှၤဘၣ်မူဘၣ်ဒါသၢဂၤတဂၤညါနဟါ, ယထီၣ်ဘၣ်လၢနပၢ်လီၢ်လံ နတလိၣ်တဲဆၢယၤဘၣ်. ဒီးဘၣ်တဲဆၢဝဲယၤကၠီတဂၤ. ဘၣ်မနုၤဃိလဲၣ် အဝဲအိၣ်ဖဲဖဲန့ၣ် အပၢ်နဲၣ်ပၠးအီၤလီၤဒီး နတဲလၢအပၢ်ကဟးဃုဒီးအီၤဒုး အခီပညီတအိၣ်ဝဲလဲၣ်တၢ်တခါန့ၣ်. အါ, နတၢ်တဲအါသံတဂ့ၤ ကဲကဲကဲ, နီၢ်ဝါဝါ ဟးက့ၤပၠးယခံဒံးအီၤ. ဖဲန့ၣ်ခါနီၢ်ဝါတဲ ဟၢ ယက့ၤတကဲဘၣ်, နတဟဲက့ၤဘၣ်သ့ဧါ ကတွံၢ်န့ၢ်နစုဒံး. ဖဲန့ၣ်ခါလီၤဒီး အဝဲယုာ်ဂီၤစုလၢကဖီၣ်နီၢ်ဝါဝါစုဘျီဒီး အဝဲဒၣ်ကၠီကျၢၤန့ၣ်နီၤ ဖီၣ်န့ၢ်ဝဲဒၣ်ဖါသးခ့စုဘျီဒီး ထုးဖးဝဲဒၣ်လၢဃၣ်ဃၢၤန့ၣ်နၤ. ကၠီကျၢၤ နမ့ၢ်မူန့ၣ်အိၣ်လၢနလီၢ်ဝံၤလီၤ. ခဲခါအံၤန့ၣ် ပအိၣ်ဘၣ်အေးအေးဆေးဆေး ပကတဲသကိးတၢ်အေးအေးဆေးလီၤ တဘၣ်ဆဲးလၢနၤဘၣ်. အိ, နၤအံၤနီၢ်ခၢၣ်နီၢ်လၢနကတဲဆၢယၤကဲယၤ. ဖဲန့ၣ်ခါဒီး အဝဲပံပံးထီၣ်စုဘျီဒီး အဝဲထိဝဲဒၣ်ကၠီကျၢၤကျၢၤန့ၣ်နၤ. ထိဝဲဒၣ်နာ်က့ဒီး ကၠီကျၢၤကျၢၤဒီးပလဲၤသးဘျီဒီး အဝဲအီၤဒီးမူယၤဖဲရ့ဖဲရ့ယဲန့ၣ်ဒီး အတၢ်တပျၢ်ဘျီဒီး အဝဲလီၤဃံဘျီဒီး ကအၢၣ်လီၤသးလၢထံကျါန့ၣ်ပြီယၤ. ဖဲန့ၣ်ခါန့ၣ်မးဒီး နီၢ်ဝါတဲဝဲဒၣ် ကၠီသးခ့နီၤ နမ့ၢ်မၤယဲယဲဒုး ယကက့ၤတဲပၠးလၢဖါတံၢ်ကီၢ်လဲၣ်. ဖဲန့ၣ်ခါန့ၣ်မးဒီးပှၤ အဝဲဖါသးခ့န့ၣ်နၤ တကၢထီၣ်ခီၣ်ဘျီဒီး ကွၢ်ထံဝဲဒၣ် ကၠီကျၢၤကျၢၤမဲာ်လီၤဒီး တဲထီၣ်ဝဲဒၣ် နၤအံၤဒုးနကတိၤလိာ်သးလၢယၤတဘျီဒံးနဟါ. ဖိသၣ်ဒီးကဲထီၣ်ကဆီကွၢ်လၢလီၢ်ခံဒံး ဆဲးလဲၣ်ထီၣ်ခံကဲဒုးန့ၢ်ဝဲလဲၣ်နၤ. ဘျီဒီးအဝဲက့ၤဝဲဒၣ်လၢအကစၢ်ကျိာ်န့ၣ်နၤ. ဖဲန့ၣ်ဘျီဒီး အဝဲသ့ၣ်ခံဂၤန့ၣ်ဒီး ဆ့ၣ်နီၤတဲသကိးတၢ်ဒီးဖဲန့ၣ်နၤ. ပှၤ ဒီးလၢခံတနံၤဘျီန့ၣ်နၤ, တၢ်မၤပျၢ်ဝံၤအလီၢ်ခံဘျီဒီး ပှၤဖါသးခ့ဒီးအဖှဲးစံတဖှဲးက့နၤ, ဆ့ၣ်နီၤအီသံးဃဲ ဃဲဃဲဃဲဘျီဒီး ပှၤအဖှဲးစံသ့ၣ်တဖၣ်န့ၣ်တဲထီၣ်ဝဲဒၣ်, ဖဲလဲၣ်နၤ ဖါသးခ့, ဘၣ်မနုၤလဲၣ်နၤ ဒီးနၤတဂၤအံၤဒီး နတဲအီၤဒုဒီး နီၢ်ဝါဝါဒီး မ့ၢ်ပှဲၤထီၣ် 18 နံၣ်န့ၣ် အပၢ်ကဒုးဖျီလၢနၤဒီး ခဲခါအံၤအီၤဒုဒီး တထံၣ်တၢ်လီၤဆီလီၤလးနီတမံၤဒ်လဲၣ်နၤ, လၢဘၣ်ဘၣ်သးအီၣ်တၢ်လံဒီး, သုအီၣ်ဘၣ်လီၤ တဘၣ်ကိၢ်ဘၣ် သုအီၣ်ဘၣ်လီၤ, အီၣ်ဘၣ်လီၤ အီၣ်ဘၣ်လီၤတဂ့ၤနၤဝဲ, ဒီးကၠီကျၢၤကျၢၤဒီး နီၢ်ဝါဝါန့ၣ်လၢနီၢ်ဆံးခါလံၤလံၤ ကဲဝဲဒၣ်ဒီတကိး ယုာ်ယုာ်ယုာ်ဒု နီၢ်ဝါဝါကပာ်ပၠးကၠီကျၢၤကျၢၤခံဧါ, အဟး ပာ်သ့ဝဲလဲၣ် ဖိသၣ်ဝဲန့ၣ် ဒိၣ်ထီၣ်လၢလီၢ်ခံဒီး ဆဲးကွၢ်သးန့ၢ်ဝဲလဲၣ်နၤ, ဘၣ်ဒီး ဖါသးခ့ဒု ဒွးဘၣ်ဝဲသုနၤ, မဟါဂၤ ယလဲၤထံၣ်လီၤသုခံဂၤန့ၣ် တဲတကိးဒၣ် ကယါမးကၠီကျၢၤကျၢၤမဲာ်သၣ်ထံၣ် ကအၢၣ်လီၤသးလၢထံကျါပြူၤမး, မၤလၢယၤဒုန့ၢ်ဝဲလဲၣ်, ဖဲန့ၣ်အခါဒီး အတကိးအိၣ်သ့ၣ်တဖၣ်န့ၣ်တဲဝဲဒၣ် အါ နယါဝဲကအၢၣ်လီၤသးလၢထံကျါပှၢ်တၢၢ်လၢ်, အါ ပှၢ်တၢၢ်ဝဲသု, သုမ့ၢ်ထံၣ်ဒု သုကဘၣ်စဲးတၢ်တထံၣ်န့ၣ် ယယါမဲာ်သၣ်န့ၣ်ပၢပၢလဲၣ်, အါ ကဘၣ်မ့ၢ်ဝဲကဲန့ၣ်သုနၤ, တဲနၤတဘၣ်ကိၢ်ဘၣ် လၢနီၢ်ဝါဝါန့ၣ် ကအဲၣ်ဘၣ်ဒီးကၠီကျၢၤကျၢၤအဂီၢ်န့ၣ် ကျဲတဘိမးတအိၣ်ဘၣ်နီၤဝဲ ကဲထီၣ်ကဆီကွၢ်လၢယလီၢ်ခံဒံး, ကဲကဲကဲ တဲလၢတၢ်သ့ၣ်တဖၣ်န့ၣ်တဂ့ၤ အီလၢသံးမးသးနီၤဝဲ, ပှၤဖဲန့ၣ်ခါန့ၣ် နၤဘိလီၤသံး ယၤဘိလီၤသံးလီၤ အိးထီၣ်ဝဲဒၣ်န့ၣ်လီၤနီၤ, ပှၤနၤ အိၣ်ဒီးဝဲဒၣ်ဖဲန့ၣ်ယုာ်ထီၣ် ယုာ်ထီၣ် ယုာ်ထီၣ် ယုာ်ထီၣ်ဘျီဒီးလၢခံဘျီန့ၣ်နၤ ပှၤကူာ်သ့ၣ်န့ၣ်နီၤ ပှၤဘၣ်တွံၢ်ဖှိၣ်ဒီးသ့ၣ်လၢကျဲပူၤတတီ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 ၤ မ့ၢ်ဝံၤလီၤမးဒီးကဆီလၢအဒုဆံးဒုဆံးလၢအဂ့ၢ်ကၢ်သ့ၣ်တဖၣ်န့ၣ် ဘၣ်ယိဝဲဒၣ်အခါန့ၣ်နၤ, ဒ်သိးလၢအဝဲဒၣ် ကၢၢ်ကပၤနီၤ ပကတဲမးဒ်သိးဘူးထီၣ်လၢကလီၤလၢကျိန့ၣ်နၤ ပှၤကူာ်လီၤဝဲဒၣ်သ့ၣ်ပဟံၣ်ဖးဒိၣ်တထူၣ်က့နၤ, ပှၤကူာ်လီၤဝဲဒၣ်သ့ၣ်ပဟံၣ်ဖးဒိၣ်တထူၣ်န့ၣ်ဒီး ပှၤဂ့ၤမးနၤ, တၢ်ဃိသးန့ၣ်ဒီးပှၤလီၤကီနၤဧၢ, ကီၤလၤဝါဒိၣ်နၤဒ့အီၤဒီး ဟဲကွၢ်ဝဲဒၣ်ဘျီဒီး ထံၣ်ဝဲဒၣ်လၢ သ့ၣ်ပဟံၣ်တထူၣ်ဒီးအိၣ်လၢကျိပူၤန့ၣ်နၤ ပှၤ လီၤကီဝဲဒၣ်ဒိၣ်ဒိၣ်က့နၤ, တၢ်ဃိသးန့ၣ်ဒီး ကိးဖှိၣ်ဝဲဒၣ်ကယဲၢ်ကဆီကွၢ်န့ၣ်နၤ, တဲဝဲဒၣ်ဒီး သ့ၣ်ပဟံၣ်တထူၣ်န့ၣ်ဒီး ဂ့ၤသံဝါသံဒီး သုတတွံၢ်ထီၣ်နီတဂၤ သုမၤကကလဲၣ်နၤ, ဖဲန့ၣ်ခါဘျီဒီး ပှၤကဆီကွၢ်လၢဃၣ်ဃၢၤသ့ၣ်တဖၣ်န့ၣ်ဒီး တဲဝဲဒၣ် ပကဆီအံၤအဂ့ၢ်ကၢ်နၤဧၢနၤ, ပမ့ၢ်ယိထီၣ်ဝဲဒၣ်သ့ၣ်ပဟံၣ်တဖုန့ၣ်ဒီး ပှၤယိထီၣ်တန့ၢ်ဘၣ်နၤ, တၢ်ဃိသးန့ၣ်ဒီး မ့မ့ၢ်ကဆီလၢအဒုဒိၣ်လၢအဂ့ၢ်ဆူၣ်ဒီး ဘၣ်သ့ၣ်သ့ၣ်ဒုကန့ၢ်နၤ, ဖဲဝဲတဲဝဲဒၣ်ဒ်န့ၣ်ခါဒီး ကၠီကကျၢၤဒုသ့ၣ်ညါလံနၤ, ကဘၣ်ဝဲဒၣ်ဖါတိတိအမူဒါဒီးလီၤနၤ, ဖဲန့ၣ်ခါဘျီဒီး ပှၤတဲဝဲဒၣ်လၢပှၤယိတန့ၢ်ဘၣ်လၢလၢဘၣ်လၢလၢဘၣ်ဒီး ဖဲန့ၣ်အခါန့ၣ်နၤ ပှၤဖါသးခ့အီၤဒီးတၢ် အဝဲအိၣ်ဒီးအတၢ်ကူၣ်ဝဲ, အိၣ်ဒီးအတၢ်ကူၣ်အဃိသတးန့ၣ်ဒီး အဝဲတဲဝဲဒၣ်ကီၤလၤဝါဒိၣ်နၤဒ်န့ၣ်, ကဲနၤသရၣ်ဧၢ, သ့ၣ်ဖူတဖုန့ၣ်ဒီး ဆိကမိၣ်မ့မ့ၢ်ကဆီလၢအဂ့ၢ်ဆူၣ်ဘါဆူၣ်ဒီးယိဝဲန့ၣ်နၤ, ဒ်သိးကဆီဖါတိတိန့ၣ်မ့ၢ်နၤ, ကဆီဖါတိတိမ့ၢ်ယိဒီးယိဝဲန့ၣ်နၤ, ဖဲန့ၣ်ခါဘျီဒီး နီၢ်ဝါဝါအပၢ်န့ၣ်တဲထီၣ်ဝဲဒၣ်ဖါသးခ့န့ၣ်, ဖါသးခ့ သ့ၣ်ဖူတဖုန့ၣ် ဖးဒိၣ်ညါဒီး အိၣ်ပၠးလၢကၢၢ်ကွၢ်လၢ်ညါဒီး ကယိထီၣ်လၢလၢန့ၣ်ဒီး လီၤဘၣ်ယိၣ်ဒီး လီၤဘၣ်ယိၣ်က့ၤ ဒီးမူခိၣ်စူၤလီၤပၠး တၢ်ဘျ့ပၠးယဲၢ်ဒီး ကဘၣ်ယိဝဲနၤတချုးယၤ, တဒုဒုမၤဝဲတန့ၢ်ဝဲလဲၣ်နၤ, အလါနၤတံၤ, အဝဲ ကဆီဖါတိတိဒီး ကၠီကျၢၤကျၢၤမ့ၢ်ယိထီၣ်န့ၣ်နီၤ ယဲဒၣ်ဟီဒီး ယကခိးယိစၢၤအီၤလၢတၢ်ဘၢၣ်စၢၤဒီး ယကဆီက့ၤဧါ, ပကစၢဒီးပျံၤလၢအဝဲအကပၤတတီၤဘျီဒုဒီး ယကခိးယိစၢၤအီၤကယီကယီကယီကဲန့ၣ်မး, မ့ၢ်မၤခံဒုဒုသ့ၣ်ဖူတဖုအံၤန့ၢ်ဝဲသ့နၤ, ဖဲန့ၣ်ခါန့ၣ်ဒီး ကီၤလၤဝါဒိၣ်နၤဒ်န့ၣ် တဲဝဲဒၣ်ဖါသးခ့န့ၣ်, ထံဆါလီၤဖိဒိၣ်နၤဒု နတၢ်ကူၣ်ကၢ်နၤလီၤ, ကဲကဲကဲ ဒ်သိးနတၢ်ကူၣ်အိၣ်အသိးန့ၣ် မၤကဲထီၣ်တထံၣ်နၤ, တုၤလၢမၤကဲထီၣ်ဘျီဒီး ဝၤကိးဃီၤဝဲဒၣ် ကဆီဖါတိတိဒီး ကၠီကျၢၤကျၢၤန့ၣ်နၤ, ဖဲန့ၣ်ခါဘျီဒီး ပှၤကၠီကျၢၤကျၢၤအီၤဒုဒီး လဲၤနီလီၤဃာ်ဖါတိတိလၢတၢ်လီၢ်တတီၤနၤ ဘူးထီၣ်ဒီးသ့ၣ်ဖူတဖုန့ၣ်ဘျီန့ၣ် ဖဲန့ၣ်ခါဒီး ကၠီကျၢၤကျၢၤအီၤဒီး ယိလီၤဝဲဒၣ်ပျံၤဖးထီန့ၣ်နၤ, ယိလီၤဝဲဒၣ်ပျံၤဖးထီလၢသ့ၣ်ဖူတဖုန့ၣ်လီၤဒီး ကၢထီၣ်ဝဲဒၣ်န့ၣ်, မ့ၢ်လီၤဒီးဖါသးခ့အကဆီနာ်က့ဒီး ဒ်သိးကယိစၢၤဝဲဒၣ်ကဆီဖါတိတိအဂီၢ်န့ၣ်နၤ, ကၢထီၣ်ဝဲဒၣ်ဒီးသ့ၣ်ဖူတဖု, ကၢထီၣ်ဝဲဒၣ်သ့ၣ်ဖူကပၤန့ၣ်ဒီးပျံၤက့နၤ, ဖဲန့ၣ်ခါဘျီဒီး တၢ်သ့ၣ်ဖူကပၤအီၤဒီး ပှၤဘၢၣ်ဖျိဝဲဒၣ်မ့ၢ်နီၤ, တဘၣ်သ့ၣ်သ့ၣ်ဒုဒီး တမုၢ်တကိးဖဲ ကနၣ်တၢ်တဲမုာ်နၢ်ဟူတဖုအံၤဒီး ကသ့ၣ်ညါဝဲဒၣ်က့နီၤ, ကဆီယိသ့ၣ်န့ၣ် ပှၤဘၢၣ်ဖျိဝဲဒၣ်အနါပူၤတဆူတဆူခါန့ၣ်ဧါ. ဖဲန့ၣ်ခါဒီးတုၤလၢပှၤကၢထီၣ်ဝဲဒၣ်ပျံၤသ့ၣ်မနၤ ဝံၤလၢကၠီပျီဒီး ပှၤဖဲန့ၣ်ခါဒီး ကၠီကျၢၤကျၢၤန့ၣ်နၤ တဲဝဲဒၣ်ဖါတိတိန့ၣ်နၤ, ကဲနၤဖါတိတိ, ကဲယိနၤ ယိယိယိ, ကဲယိနၤ ပှၤပှၤဒ့ဖိ ယိယိယိ ဒ့ဖိကၠီဖိ ကဲယိနၤ ကၠီဒိၣ် ကိးဝဲဒၣ်လၢကၠီဒိၣ်နၤ, ကိးယိယိယိ ကၠီဒိၣ်ဖါတိတိ, ယိနၤ. ဖဲန့ၣ်ခါဒီးပှၤဖါတိတိန့ၣ် ကုာ်ထီၣ်ဝဲဒၣ်အဂ့ၢ်န့ၣ်နၤ, ကုာ်ထီၣ်ဝဲဒၣ်အဂ့ၢ်လၢပၢပၢန့ၣ် ကိးပၠးဝဲဒၣ် အူ လၢပျီဒီး ပှၤကစၢ်ပျိၣ်တကိးညီကၢလၢနၤဧၢ, ယိလၢပၢပၢန့ၣ်နၤ. မ့မ့ၢ်လၢဖါသးခ့အကဆီဒီး နီၣ်ဝဲဒၣ်လၢအကြၢးကြၢးဒီး အတၢ်ယိဆၢဝဲဒၣ်ပျံၤန့ၣ်နၤ, ယိဆၢဘျီဒီး အတၢ်ထီဝဲဒၣ်တကကတကက သ့ၣ်ဖူတဖုန့ၣ်ဒုးထီၣ်လံနၤ. သ့ၣ်ဖူတဖုန့ၣ်ထီၣ်တပှၢ်တၢၢ်န့ၣ်နၤ ပှၤကဆီဖါတိတိဒုးဘၣ်ကုာ်ဝဲဒၣ်တပှၢ်ကတၢၢ်နၤ ယိထီၣ်တပှၢ်တၢၢ်ပျိၢ်တကိးနါတကိး ယိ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 လီၤဒီး အတၢ်ဟဲထီၣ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 ်လီၤဒီး ပှၤ ကၠီကျၢၤကျၢၤဒီးတဲဝဲဒၣ်ကဲ ကၠီဒိၣ်ဖါတိတိယိ ယိ ကၠီဒိၣ်ဖါတိယိ ဘိကတုၤလံ ဘိကတုၤလံ ကၠီဒိၣ်ဖါတိတိယိ ယိ လၢအဝဲတဲဝဲဒၣ်ဒ်န့ၣ်ခါန့ၣ်ဒီး လၢတၢ်တပာ်သူၣ်ပာ်သးပူၤန့ၣ်နၤ ဖါသးခံးတဂၤန့ၣ်နၤ တဲထီၣ်ဝဲဒၣ် ယပျံၤတဲာ်လံ လၢဘၣ်အံၤ ယပျံၤတဲာ်လံ ယပျံၤလၢကဆီယိတဘိတဲာ်လံနၤ ပျံၤတဲာ်တထံၣ်ဃီန့ၣ်ဒီး သ့ၣ်ဖူတဖုန့ၣ်နၤ လီၤတၢ်လ့ၣ်ကဒါ ကျူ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 ဘျီဒီး ယိလီၤဃုာ်ဝဲဒၣ်ဒီး ကဆီဖါတိတိန့ၣ်နၤ လီၤတဖိးဝဲဒၣ်ရူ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 ဘျီဒီး ဖါတိတိအီၤဒုဒီး အကမျိာ်န့ၣ်နၤ ဟးလူၤပျ့ၢ် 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 လူၤပျ့ၢ်လီၤလၢပျ့ၢ်ဝဲဒၣ်ချုးလၢသ့ၣ်တထူၣ်နၤဧၢ ပျ့ၢ်ဝဲဒၣ်ချုးသ့ၣ်တထူၣ်လီၤဒီး အဝဲပံပာ်တအံၤဝဲဒၣ်သ့ၣ်တထူၣ်န့ၣ်ဒီး အကမျိာ်န့ၣ်နၤ ကစၢ်ကိးပသူပၠးသၢ အူအူန့ၣ်နၤ ကိးပသူပၠးဝဲဒၣ်အူအူန့ၣ် အကမျိာ်ဒီးဖီၣ်တံၢ်ဂၤသ့ၣ်န့ၣ်နၤ ဒီးသ့ၣ်တဖုနီၣ်ဒီး အတၢ်ယိလီၤပၠးတၢ်လၢလီၢ်ခံဒီး ပှၤဖဲန့ၣ်ခါဒီး မ့မ့ၢ်လၢအဝဲဒၣ် ကၠီကျၢၤကျၢၤဒ်နၤ မဲာ်ထံလီၤလံနၤ တဲဝဲဒၣ် တံၤသ့ၣ်မၤစၢၤယၤယ့ၣ်ဒီး တံၤသ့ၣ် တံၤသ့ၣ်မၤစၢၤယၤယ့ၣ် ယကဆီဖါတိတိကသံ တံၤသ့ၣ်မၤစၢၤယၤယ့ၣ် ဖဲန့ၣ်ခါဘျီဒီး ပှၤဖါတိတိ ကိးပသူယဲန့ၣ်ဘျီဒီး ပှၤဟဲမၤစၢၤတဘူၣ်နီတဂၤဒီး ဖဲန့ၣ်ခါန့ၣ်နၤ နီၢ်ဝါဝါအပၢ်န့ၣ်နၤ ကိးထီၣ်ဝဲဒၣ်ဒီး အတမုၣ်တကိးလၢ နၤအီၣ်ဝဲဒၣ်ဘူၣ်တဂၤဘျီန့ၣ်နၤ နီၤလီၤဝဲဒၣ်အဝဲသ့ၣ်ကဆီခံဒုန့ၣ်ဘျီဒီး တဲထီၣ်ဝဲဒၣ် ကၠီကျၢၤကျၢၤ ဖါတံၢ်ဟဲလံ တဘၣ်ကိၢ်တၢ်နီတမံၤဘၣ် တံၤဟဲလံနၤဝါ တံၤဟဲမၤစၢၤနၤလံ ဖဲန့ၣ်ခါဘျီဒီး ပှၤ နီၤလီၤဝဲဒၣ်အဝဲသ့ၣ်ကဆီဘျီန့ၣ် ကအံးလီၤဝဲဒၣ်လၢလးဃီတပၤန့ၣ် လဲၤဝၢ်လီၤကရီကၢထီၣ်ဝဲဒၣ်သ့ၣ်န့ၣ် ကၢထီၣ်ဝဲဒၣ်သ့ၣ်ဘျီဒီး ပှၤကဆီခံဒုဂ့ၢ်ယိထီၣ်ဘျီဒီး သ့ၣ်တဖုန့ၣ်ခးဃီၤဝဲဒၣ်တၢ်ကျၢၤတကဲးနၤ ခးဃီၤဝဲဒၣ်ကျၢၤဘျီဒီး ကဆီဖါတိတိဒီး ဂုာ်ကျဲးစၢးဆၢထၢၣ်ကဒါလံ ဘၣ်န့ၣ်ဒုဒီး မ့မ့ၢ်လၢဖါတိတိဒီး မ့မ့ၢ်လၢဖါတိတိဒီး ဂုာ်ကျဲးစၢးဆၢထၢၣ်ဘျီဒီး ကယိထီၣ်လီၤနၤ ကၠီကျၢၤကျၢၤဒီးတဲဝဲဒၣ် ကၠီဒိၣ် ယိ ကၠီဒိၣ် ဘိက ယိ ကၠီဒိၣ် ယိတတ့ ယိ ကၠီဒိၣ် ယိ တၢ်တပှဲၤမ့ၢ်ဝံၤန့ၣ် အိၣ်ဘှံးဘၣ်လီၤ ယိ ပှၤကဆီဖါတိတိယိ ယိဘျီဒီးလၢ အဝဲဒၣ်နီၢ်ဝါဖိအပၢ်ဒီးအတကိးကဆီခံဒုန့ၣ်ဒီးယိနၤ နၤယိယၤယိ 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 တကၠိဘျီဒီး ပှၤသ့ၣ်ဖူန့ၣ် ဟဲက့ၤထီၣ်ဘၣ်ကဒါလၢအလီၢ်တတီၤလံနၤ ထီၣ်ဘၣ်ဝဲဒၣ်လၢအလီၢ်လၢလီၤတလ့ၣ်ဝဲဒၣ်တန့ၢ်လၢၤဘၣ်တတီၤဘျီဒီး ပှၤဒၣ်တဲဝဲဒၣ် အိၣ်ဘှံး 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 ကၠီကျၢၤ မၢဖါတိတိအိၣ်ဘှံး မ့မ့ၢ်မ့ၢ်တံၤ ပှၤကစၢ်ဒုးသူၣ်တနီၤသးတနီၤ သူၣ်ပျံၤဝဲဒၣ်ဖုးဒၣ်နၤ ကွၢ်လီၤဝဲဒၣ်ဒီးဖါတိတိအကမျိာ်ဖဲအတၢ်ဖ့ၣ်ထုးအသ့ၣ်မုၣ်န့ၣ်နၤ အတၢ်ဘၣ်ကူးဘၣ်ကွးညါန့ၣ်နၤ အသွံၣ်လီၤပၠးလံ ဖဲန့ၣ်ခါဘျီဒီးယိထီၣ်န့ၣ် ယိ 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 ယိတကၠိတုၤလၢအိၣ်ဘှံးဝံၤဘျီဒီး စးထီၣ်ယိထီၣ်လံနၤ ကဲ ဖါဒိၣ်ဒိၣ် ဖါတိတိ ကၠီဒိၣ် ယိ ပှၤမ့မ့ၢ်လၢနီၢ်ဝါဝါဖိအပၢ်ဒီးတကိးခံဂၤန့ၣ် နီၣ်ထီၣ်ကဆီယိလဲၤလိၤနၤ နၤယိယၤယိ နၤယိယၤယိ ယိ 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 ပှၤယိတကၠိဖိလီၤဒီး သ့ၣ်ဖူပဟံၣ်ဖူဖးဒိၣ်တဖုန့ၣ်ထီၣ်တုၤဝဲဒၣ်လၢကဆီယိတၢ်အကျိၤပူၤက့လီၤနၤ ဖဲန့ၣ်မးဒီး ပှၤကဆီဖါတိတိဒီးဖါကကျၢၤကၠီကကျၢၤန့ၣ်နၤ သူၣ်ခုသးခုဘျီဒီး ပှၤတဲဝဲဒၣ် ဖါတိတိ န့ၢ်လံန့ၢ်လံ တဘျီညါအံၤန့ၢ်လံနၤဝါ တဘၣ်ပျံၤတၢ်နီတမံၤလၢၤဘၣ်နၤ တၢ်မုၢ်ခီဒီးအဝဲကွၢ်ဝဲဒၣ်လၢအကဆီကမျိာ်န့ၣ်နၤ ဘၣ်ကူးဘၣ်ဒိဘၣ်ထံးအီၤဒီးအလီၢ်အိၣ် အစုအခီၣ်သ့ၣ်မနၤ လီၤတဖိးမုၢ်ဘၣ်ဒိဘၣ်ကွးအလီၢ်ဒီးအိၣ်နၤဧၢ ဖဲန့ၣ်ဘျီဒီး ကီၤလၤဝါဒိၣ်နၤဒ့န့ၣ်ဟဲဃီၤဘျီဒီး တဲဝဲဒၣ်ကၠီကကျၢၤန့ၣ်နၤ အါ ဖိဒိၣ်ခွါ ကနၤလီၤနၤ ကနၤလီၤ နကဆီတဒုဒုကနၤလီၤ မ့ၢ်နၤတံၤ တၢ်မုၢ်ခီဒီး ယကဆီဒုအဘၣ်ဒိဘၣ်ထံးအါမးနၤ အါ တဘၣ်ကိၢ်တၢ်နီတမံၤဘၣ် မၢနကဆီတဒု က့ၤယိတုၤသ့ၣ်ဖူလၢသ့ၣ်လီၢ်ဘျီန့ၣ်န့ၣ်ဝံၤလီၤ. တံၤ ဝဲဒၣ်မ့ၢ်ဝံၤဘျီဒီး ယအဲၣ်ဒိးဃ့နၤအခွဲးလၢ ယကဘှီယကဆီအဂီၢ်န့ၣ် ယကအိၣ်ဘှံးဘၣ်သးတနွံမးနၤ မ့ၢ်နဟ့ၣ်ယၤအခွဲးသ့ဧါ. သ့လီၤ နက့ၤယိမ့ၢ်တုၤလၢတၢ်လီၢ်ဘျီဒုန့ၣ်လီၤ. တၢ်ဒ်သိးတုၤလၢသ့ၣ်ဖူန့ၣ် မ့ၢ်တုၤလၢကျဲပူၤဖဲကဆီယိတၢ်အလီၢ်ဘျီဒီး ကဆီတဒုဂ့ၤတဒုဂ့ၤယိတၢ်န့ၣ်လီၤမး. အဃိသတးန့ၣ်ဒီးတုၤလၢအဝဲ ကီၤလၤဝါဒိၣ်နၤဒ့ဟ့ၣ်အီၤအခွဲးလၢကအိၣ်ဘှံးတနွံလီၤဒီး အဝဲနီၣ်ထီၣ်ဒီးဝဲဒၣ်ကဆီဖါတိတိန့ၣ်နၤ. မ့မ့ၢ်လၢအဝဲဒၣ်နီၢ်ဝါဝါဖိအပၢ်အီၤဒုဒီး ကွၢ်ဝဲဒၣ်သ့ၣ်ဖူလိၤန့ၣ်နၤ. ဖဲမုၢ်ဖါသးခ့အကဆီယိပျံၤတဘိန့ၣ်နၤ ဟးကွၢ်ဝဲဒၣ်လ့ၣ်လ့ၣ်ဘၣ်လ့ၣ်လ့ၣ်ဘၣ်ဘျီဒီး ဆိကမိၣ်ထီၣ်ဝဲဒၣ်လၢအသးအိၣ်ဒီး ဖါသးခ့ဒုကူၣ်တၢ်လံမးနၤ. အမံၤဒီးအကစၢ်န့ၣ်ဖးလဲၣ် အသးအီၤဒီးခ့ ကူၣ်တၢ်အီၤဒီးကူၣ်တၢ်လၢခ့ယုၢ်လၢအၢလဲၤလဲၤလီၤနၤ. ဖိသၣ်ဝဲဒုတပ့ၢ်ဘၣ် တပ့ၢ်ဘၣ်. ကၢ်ဂ့ၤလၢအပၢ်ဟဲထီၣ်စးယၤလၢညါ အပၢ်ဟဲထီၣ်စးန့ၣ် ယဖိမုၣ်လၢညါယတအၢၣ်လီၤဘၣ်. ယမ့ၢ်အၢၣ်လီၤဒ်ယၤ ကမၣ်ကၠီနၤ. ဖဲန့ၣ်ဘျီဒီး ပှၤကဆီဖါတိတိက့ၤယိသ့ၣ်က့ၤယိသ့ၣ်တုၤလၢအလီၢ်သ့ၣ်မနၤဝံၤလၢာ်ကၠီပျီဘျီဒ်န့ၣ်ဒီး ပှၤအဝဲလဲၤဒုးအီလုၢ်ဝဲဒၣ်ကဆီထံလီၤ ကၠီကျၢၤန့ၣ်. လဲၤဒုးအီလုၢ်ကဆီထံဘျီဒီး ဟဲက့ၤပာ်ဝဲဒၣ်လၢအလီၢ်ဘျီဒ်န့ၣ်နၤ ပှၤဟံးန့ၢ်ဝဲဒၣ်ကသံၣ်ကသီသ့ၣ်မနၤလီၤဒီး ပဲလီၤန့ၢ်ဝဲဒၣ်ကသံၣ်ကသီသ့ၣ်မနၤလၢကဆီဖါတိတိအကမျိာ်လိၤန့ၣ်လီၤ တဘျီန့ၣ်ဒု ပှၢ်နၤ အိၣ်ဘှံးဝဲဒၣ်ဖဲန့ၣ်တသီဘျီဒုန့ၣ်ဒီး ပှၢ်လၢခံသဂီၤဘျီန့ၣ်နၤ, တၢ်တနံၤန့ၣ် အဝဲဒၣ်နီၢ်ဝါဝါဖိအပၢ် ဖါတံၢ်သးဆၢန့ၣ်နၤ, ဟဲဝဲဒၣ်လၢကၠီကျၢၤကျၢၤအိၣ်ဘျီဒီး တဲဝဲဒၣ်ဖိဒိၣ်, နကဆီမၤသးယယါလီၤတံၢ်ဒဲး, အကိညၣ်လီၤတစဲးတံၢ်, ပှၢ်နၤ ပှၢ်တံၢ်ကွၢ်နၤဒီးတံၢ်သးကညီၤမးနၤဒိၣ်မးယ့ၢ်လီၤနၤ, ယၤနာ်က့တံၢ်ဖဲ ကဆီလီၤတဖှိးကဒါန့ၣ် ယဆိကမိၣ်သးဒုး ဖါတိတိအီၤဒီးကသံ, ယၤအီၤဒီးကသံစ့ၢ်လီၤ တၢ်မ့ၢ်လီၤလၢကွၢ်ပူၤဒုး ကိးတဃူလၢၤဘၣ်မး, အဃိသတးန့ၣ်ဒီး ဖဲန့ၣ်ခါဒီး မ့ၢ်ဘၣ်တဲတီဒုး တၢ်ဘျုးဒိၣ်မးလီၤတံၢ်, ခီဖျိလၢနဟဲမၤစၢၤကဒါယၤန့ၣ် နမ့ၢ်တမၤစၢၤယၤဘၣ်ဒီး ဘၣ်ဒီးယၤဒုး ယကလီၤဒီးကဆီဖါတိတိဖဲန့ၣ်ခဲလၢာ်ခဲဆ့စ့ၢ်လီၤနၤ. တၢ်မုၢ်ခီန့ၣ်တံၢ်ကစးနၤတၢ်တမံၤ ဒီးကးသ့တံၢ်, အဝဲဒၣ် နကွၢ်ဝဲဒၣ် ဖါသးခံးန့ၣ် အကဆီယိပျံၤတဘိန့ၣ်ပျံၤတဲာ်န့ၣ် မ့ၢ်နဆိကမိၣ်န့ၣ် တၢ်မ့ၢ်တၢ်တီဧါ မ့ၢ်ဧါတမ့ၢ်ဧါ, တၢ်တခါန့ၣ်ဒုး ယတဲတဘၣ်ဘၣ်နၤတံၢ်, တၢ်မုၢ်ခီဒုး ယဲဒၣ်ဟီဒီး ယသူၣ်ကိၢ်သးဂီၤဒၣ်လၢကဆီဖါတိတိအခါဘျီဒီး ယဆိကမိၣ်ဆိကမးတၢ်တဘၣ်နီတမံၤလၢၤက့ဘၣ်နၤ, ဘၣ်လီၤတံၢ်နဲ နထံၣ်တၢ်လီၤဆီတမံၤမံၤက့ဧါ, တံၢ်ထံၣ်ဝဲတၢ်လီၤဆီဝဲ, တၢ်လၢကဆီပျံၤဒီး တဘိ ကဆီယိပျံၤသ့ၣ်သ့ၣ်တဖၣ်အံၤဒီး တဘိတဘိန့ၣ် ဖးဒိၣ်ညါ, အဝဲမ့ၢ်တဲာ်စ့ၢ်ကီးဒုဒီး အဝဲကဘၣ်အိၣ်ထီၣ်ဖှူၣ်ဒီးတဲာ်လီၤတကုာ်တကုာ်တကုာ်ဝံၤမးတဲာ်ဖြးကဲကဲန့ၣ်, ခဲခါအံၤန့ၣ် တံၢ်ကွၢ်ဝဲဒၣ်ပျံၤတဘိန့ၣ်နီၤ တလီၤဃာ်လၢအကစၢ်တဲာ်ဘၣ်, လီၤဃာ်ဝဲဒၣ်လၢပှၤသွဲၣ်ဝဲဒၣ်ဒီးဒီဘျီဒီး အဝဲတဲာ်မး အိၣ်မးဝဲဒၣ်ဃူဖြးကျါကဲကဲန့ၣ်, အမ့ၢ်အတံၢ်နတဲန့ၣ်, ဒီးအမ့ၢ်ဝဲဖိဒိၣ် မ့ၢ်ကဲန့ၣ်ဒီး ဖါသးခံးတဂၤဒီး အသူၣ်အၢသးကံၣ်လၢယဖီခိၣ်ရၤလဲၣ်နၤ, မ့ၢ်ဘၣ်တဲတီတီဒီး ပကဲဝဲဒၣ်ပှၤကွၢ်ကဆီဖိဒ်သိးသိး ကဆီကွၢ်ဖိဒ်သိးသိး ပှၤမၤလိဂီၤအီၣ်လၢဟါဒီး ဘၣ်ကူၣ်အၢလိာ်သးလၢအပတီၢ်တတုၤအံၤညါဒီး တဘၣ်က့ဝဲလဲၣ်နၤ, ဖဲန့ၣ်ခါဒီးကဲနၤဖိဒိၣ် ဖါသးခံးဒုးကူၣ်နၤကဲကဲန့ၣ် တံၢ်သ့ၣ်ညါနၤဟိဧါ, တၢ်ဃိသးန့ၣ်ဒုး တံၢ်တတဲနၤတၢ်နီတမံၤလၢၤဘၣ်, မ့ၢ်သ့မ့ၢ်ဘၣ်ဒုး နၤဒီးတံၢ်ဖိမုၣ်ခံဂၤန့ၣ်ဒုး တံၢ်ကွၢ်န့ၣ် သုခံဂၤန့ၣ် ကဲထီၣ်ဒီးတၢ်အဲၣ်တီန့ၣ် တံၢ်သ့ၣ်ညါလံနၤ, အအံၤ ဝၣ်မ့ၢ်ထွဲးဘျီဒုန့ၣ်ဒီး နသုခံဂၤန့ၣ် အဲၣ်လီၤက့ၤသုသးန့ၣ်ဟီနၤဝဲ အီၣ်မူးကံၢ်စုန့ၣ်ဟီ, ဟါ, အဘၣ်လဲၣ်တံၢ်, ဒီးတံၢ်တဲနၤန့ၣ် နနၢ်တပၢၢ်ယၤ, နၢ်ပၢၢ်တံၢ် နၢ်ဟူပသတူၢ်ကလာ်ယဲယဲအံၤဝဲ လီၤကမၢကမၣ်ဘၣ်ယၤမးတံၢ်, တလိၣ်လီၤကမၢကမၣ်ဘၣ်တံၢ်ဒဲး, မ့ၢ်ဘၣ်တဲတီတီနပၢ်န့ၣ် ကဲဝဲဒၣ်ပှၤသူၣ်ဂ့ၤသးဝါတဂၤဒၣ်, မ့ၢ်ဘၣ်တဲတီဒီးလၢညါခါသုနီၢ်ဆံးခါ ကဆီဖါတိတိအဝဲအသိလီၤအခါန့ၣ်ဒီး အသုလဲၤပာ်ထီၣ်နၤ နပၢ်ဒီး နပၢ်န့ၣ်မး လဲၤပာ်ထီၣ်နၤဒီးအဝဲဒၣ်ယဖိမုၣ်န့ၣ်လၢချၢၣ်ခံန့ၣ်, မ့ၢ်ဘၣ်တဲတီမၤစၢၤဝဲဒၣ်တံၢ်ဖိမုၣ်သးတမူက့, မ့ၢ်လီၤဒီးကွၢ်ဒီးလၢနမိၢ်အီၤဒီးတၢ်အိၣ်သးအီၤဒီးဂ့ၤ, နပၢ်အီၤဒီးတၢ်ပာ်သးအီၤဒီးဂ့ၤ, နၤအီၤဒီးတၢ်ပာ်သးဂ့ၤလီၤ. အဃိသတးန့ၣ်ဒီးသုခံဂၤအံၤန့ၣ် မ့ၢ်သ့မ့ၢ်ဘၣ်န့ၣ်နီၤ, အိၣ်ဃုာ်ဂ့ၤလၢအချ့အီၤနီၤ, သုမ့ၢ်အိၣ်ဃုာ်ဂ့ၤလၢအချ့မးဒီး ဖါသးခံးတဂၤအံၤန့ၣ် အကူၣ်သုတန့ၢ်လၢၤဘၣ်မးနၤ. ပှၤတုၤလၢပှၤပၢ်တဲအီၤယဲန့ၣ်ဘျီဒီး ပှၤနရၣ်ကံနီၣ်ဘၣ်ဝဲဒၣ်နီၢ်ဝါဝါဖိတဘျီဃီလီၤနၤတဘျီန့ၣ်ဒုး အဝဲအိၣ်ဘှံးတနွံဒုး ဆိကမိၣ်ဝဲကက့ၤဟးလၢအတဝီက့နၤ, ကက့ၤဟးဒီးကဆီဖါတိတိမး လၢခံဘျီဒုဒီး ပှၤ တုၤလၢမုၢ်ဝါထီၣ်တနံၤဘျီဒီး အဝဲဒၢးထီၣ်ဝဲဒၣ်ကဆီဖါတိတိ တၢ်ဝဲန့ၢ်ဝဲဒၣ်တၢ်ခွဲးတၢ်ယာ်လၢကဘၣ်အိၣ်ဘှံးဝဲဒၣ်တနွံအဃိသတးန့ၣ်ဒီး ဟဲက့ၤဝဲဒၣ်လၢတဝီပူၤဒီးကဆီဖါတိတိန့ၣ်လီၤ. ဟဲက့ၤ ဟဲက့ၤ ဟဲက့ၤတုၤဘျီဒီး ပှၤဖိဒံဖိသၣ်သ့ၣ်တဖၣ်န့ၣ်ဒီး သ့ၣ်ညါဝဲဒၣ်လၢကဆီဖါတိတိန့ၣ် ကဲဝဲဒၣ်ကဆီလၢအသးဂ့ၤအဃိသတးန့ၣ်ဒီး ပှၤဟဲကၠီၤန့ၢ်ဝဲဒၣ်ဒီးကထံပီၤဂၤကဂၤကဟဲဒုးအီၣ်ဝဲဒၣ်ကဆီဖါတိတိန့ၣ်နၤ. မ့မ့ၢ်ကဆီဖါတိတိဒီး ပှၤအဲၣ်ဝဲဒၣ်ဖိသၣ်က့လီၤနီၤ. အဃိသတးန့ၣ်ဒီး အီၣ်ဝဲဒၣ်ဖိသၣ်ကထံပီၤသ့ၣ်တဖၣ်န့ၣ်ဒီး ပှၤဖိသၣ်မၢဂဲၤကရံၣ်ဒီး အတၢ်ထုးထီၣ်စုတထံၣ် ထုးထီၣ်ခီၣ်တထံၣ် ထုးထီၣ်ကမျိၤတထံၣ် မၤဟူးနၢ်တထံၣ် ဂဲၤကရံၣ်ပၠးဖိသၣ်လဲၤလိာ်က့နၤ လၢကစၢ်ကျိာ်န့ၣ်. တၢ်မုၢ်ခီဒုဒီး အဘၣ်ဒိဘၣ်ထံးအီၤဒီးတဘျါဒံးယ့ၢ်ဘၣ်နီၤ လၢအကမျိၤန့ၣ် တဘၣ်ဝဲနာ်က့ဒီး ဖိသၣ်အဲၣ်ဘၣ်အီၤဘျီဒီး ဖိသၣ်မၢလီၤဒီး အဝဲမၤဝဲဒၣ်က့လီၤနီၤ. တုၤလၢမုၢ်ဝါထီၣ်တနံၤဘျီန့ၣ်နၤ ပှၤအဝဲဒၣ် ကၠီကျၢၤကျၢၤန့ၣ်နၤ နီၣ်ထီၣ်ဝဲဒၣ်ကဆီဖါတိတိဘျီဒီး ပၣ်ဃုာ်ဝဲဒၣ်ဒီး အဝဲနီၢ်ဝါဝါက့နၤ အဝဲလဲၤကွၢ်ဝဲဒၣ်ကဆီလၢထံခံတတီၤ, လဲၤကွၢ်ဝဲဒၣ်ကဆီဘျီဒီး ပာ်လီၤန့ၢ်ဝဲဒၣ်ကဆီဖါတိတိလၢ နီၣ်ကျါလီၢ်ကျါအိၣ်ဒီးသ့ၣ်လၢအဒိးဘီၣ်အလၣ်ဂ့ၤတခါလီၤဒီး ပာ်လီၤတၢ်ဘျီဒီး အဝဲသ့ၣ်ခံဂၤန့ၣ် ဆ့ၣ်နီၤတဲသကိးတၢ်န့ၣ်နၤ, တဲသကိးတၢ်ဘျီဒီး နီၢ်ဝါဝါန့ၣ်တဲဝဲဒၣ် ကၠီကျၢၤ ပှၢ်နၤ ဒ်သိးလၢအိၣ်တနံၤန့ၣ် ယသူၣ်ကိၢ်သးဂီၤတၢ်လၢနဂီၢ်ညါတပှၢ်ကတၢၢ်လီၤ. မ့ၢ်အမ့ၢ်စ့ၢ်နတၢ်န့ၣ်, ဒီးအမ့ၢ်ဝဲ, ဒီးဖးသးခံဂၤန့ၣ်ဒီး ဝဲကူၣ်အၢပသီထုးနၤတဘၢဘၢန့ၣ် တလီၤနာ်နီတကဲးကဲးဒီး, ကၢ်ဂ့ၤလၢယပၢ်တအၢၣ်လီၤဘၣ်လၢအဝဲသ့ၣ်ဟဲထီၣ်ကးန့ၢ်ယၤအခါန့ၣ်, မ့မ့ၢ်နၤဒုးနထံၣ်ဖးသးခံလၢအဝဲန့ၣ်သးအၢသးတဂ့ၤလၢယဖီခိၣ်ဘၣ်, ဘၣ်ဆၣ်နာ်က့ဒုး ယၤဒုးယစံးဘျုးအီၤနၤ ဒီးပှၤကူၣ်အၢနၤတဘၢဘၢန့ၣ်ဒီး ပှၤကူၣ်ဒၣ်မ့ၢ်လၢပှဲၤန့ၣ်နီၤ ကလီၤဘၣ်လၢတၢ်သံညါ, ဘၣ်မနုၤဃိနစံးဘျုးစံးဖှိၣ်အီၤလီၤ. ဒီးလၢအဝဲကူၣ်အၢယၤအဃိသတးန့ၣ် ဒီးနပၢ်န့ၣ် တဲယၤလၢ ဝၣ်မ့ၢ်ထွဲးဘျီန့ၣ်နၤ မၢကအိၣ်ဃုာ်အီၣ်ဃုာ်လၢနၤမၢ်, မ့တမ့ၢ်လၢအဃိဝဲန့ၣ် ဘၣ်သ့ၣ်သ့ၣ် ပတအဲၣ်ဘၣ်လိာ်သးဒံးဘၣ်နီၤဝါ, တဘၢဘၢန့ၣ်ညါနၤတဂၤအံၤ, ဒီးတဘၢဘၢဝဲယၤနၤတဂၤဒုဒီး ပအဲၣ်ဘၣ်နၤယၤ, ဖဲန့ၣ်ခါဒီးအဝဲဖီၣ်ဟုတံၢ်ဝဲဒၣ်နီၢ်ဝါဝါန့ၣ်နၤ, ဖီၣ်ဟုတံၢ်နီၢ်ဝါဝါဘျီဒီး အဝဲဖီၣ်ထီၣ်ဝဲဒၣ်နီၢ်ဝါဖံဘၣ်ခိၣ်အစ့ၣ်တပၤအထွဲတပၤဘျီဒီး နီၢ်ဝါဝါ, ကဲ နကွၢ်ထံယမဲာ်သၣ်ဒံး, တယုၢ်ယၤ ယမ့ၢ်ကွၢ်ထံနမဲာ်သၣ်န့ၣ် နကမၢယဘံၣ်လီၤမဲာ်, ယမ့ၢ်ဘံၣ်လီၤမဲာ်ဘျီန့ၣ် နကမၤယၤ ယကလဲၣ်န့ၣ် ယသ့ၣ်ညါလီၤနၤဝါ, ကန့ၢ်တဘျီလီၤ တၢ်တဘျီညါဒုး တန့ၢ်ဘၣ်ယုၢ် လီၢ်ဃဲနၤအံၤ နကျၢၤက့ၢ်မၢနီၤ, ဒီးကျၢၤဝဲပဘၣ်လၢညါတဘျီဒီး ပတယာ်ဘၣ်က့ၢ်လီၤနၤဝါ, ဖဲန့ၣ်ခါဒီးပှၤ ဖဲအဝဲသ့ၣ်ခံဂၤသူၣ်ဖှံသးဖှံအခါဒီး ပှၤလၢအသးတဖှံဘၣ်ဒီးအိၣ်တဂၤက့ၢ်နၤ ကဲဝဲဒၣ်ဖါသးခံးက့ၢ်လီၤ. ဝါဖါသးခံးအိးထီၣ်သ့ၣ်တခွးဘျီဒီး တဲဝဲဒၣ်တမုၢ်တကိးတဖၣ်န့ၣ် ပပပပ ယတၢ်ကူၣ်အံၤဘိကကဲထီၣ်လံနၤ, လိၣ်လၢ အဝဲဒၣ်ဖါတံၢ်သးဆၢဟီ, ဖါတံၢ်သးဆၢမ့ၢ်တလဲၤမၤစၢၤဘၣ်နၤအံၤ ကဆီယီကၠီကကျၢၤဟီန့ၣ် လီၤလၢကွၢ်လၢ်ပူၤန့ၣ် ခဲခါအံၤန့ၣ် သံလၢထးလံ. နတဲန့ၣ်ဘၣ်နၤ, ဝဲန့ၣ်ဒၣ်နမၤဒုး နမၤတကဲထီၣ်တဘျီဃီဘၣ်လဲၣ်နၤ တမုၢ်တကိးတဖၣ်န့ၣ်တဲအီၤ ဒီးယဆ့ၣ်ဒုးဆ့ၣ်လၢကဲထီၣ်က့ၢ်, တၢ်မုၢ်ခီဒုးတဘၣ်ကိၢ်ဘၣ်နၤဝါ, လၢခံလၢလာ်ဒုးကအိၣ်တဘျီဒံး. ဖဲန့ၣ်ကျါန့ၣ်ဒီး အတကိးတဂၤတဲထီၣ်ဝဲဒၣ်အါ လၢခံလၢလာ်ဒုးကအိၣ်တဘျီဒံးန့ၣ်တဲတဂ့ၤနၤဝါ, ခဲခါအံၤ ယနၢ်ဟူဝဲဒၣ်တၢ်ပရၢပစၢၢ်လၢ ပှၤတဲဝဲဒၣ်ဝၣ်မ့ၢ်ထွဲးဘျီန့ၣ် ကၠီကျၢၤကျၢၤဒီး နီၢ်ဝါဝါန့ၣ် ပှၤကဒုးအိၣ်ဃုာ်အီၤ ပှၤကအီၣ်မူးကံၢ်စုန့ၢ်အီၤလီၤနၤ. ညီဝဲလဲၣ် ညီဝဲလဲၣ်နၤဝါ, တချုးဝၣ်ထွဲးဘၣ်န့ၣ်နၤဝါ သုကဘၣ်နၢ်ဟူလၢကၠီကျၢၤကျၢၤန့ၣ် ကဆီမ့ၢ်တမၤသံအီၤဘၣ်ဒီး အဝဲကဘၣ်မၤသံဝဲဒၣ်ကဆီလီၤနၤဝါ ခိးကွၢ်. အၢ ဒီး ကခိးကွၢ်ယၤ ကခိးကွၢ် ဝဲဒၣ်ဒီး ပခိးကွၢ်တၢ်ဒီး နတဲအီၤဒီး ကအိၣ်ဝဲဒၣ်ဖဲ ကၠီကျၢၤကျၢၤကသံလီၤနၤ. တၢ်မုၢ်ခီဒီး မ့ၢ်လၢနၤတဂၤဟီဒီး နကဘၣ်အိၣ်တီၢ်တဂၤပှၤဒီး ကုပျံၤတဲာ်ဧါဒီး တယာ်တဘၣ်က့ၢ်ဘၣ်နၤ. ခိးကွၢ်နၤဝါ တယုၢ်တမီၢ်န့ၣ် ယကမၤတုၤလၢယတၢ်မုၢ်လၢ်အံၤကဲထီၣ်လီၤနၤဝါ. လ့ၤတက့ၤ ကၠီကျၢၤကျၢၤဒီး နီၢ်ဝါဝါန့ၣ် တအိၣ်ဃုာ်ဘၣ်ဘၣ်နၤဝါ သုခိးကွၢ်ကွၢ် ယကကူၣ်ပၠးသု. ပှၤဖဲအဝဲဒၣ်ဖါသးခံးတဲဒၣ်ယဲန့ၣ်ခါဘျီဒီး လၢခံဘျီဒီး ပှၤပှၤမူသ့နီၤ မနၤမူယၤမူဘျီဒီး ဟးတဲဝဲဒၣ်ဖုရူဖုရူဘျီဒီး ပှၤပှၤနၢ်ဟူချုးအိၣ်က့ၢ်လီၤနီၤ. ပှၤနၢ်ဟူချုးအိၣ်ဝဲဒၣ်ဘျီဒီး ပှၤတုၤလၢတဝီပူၤသ့ၣ်မနၤ ပှၤနၢ်ဟူက့ၢ်နၤ လၢကၠီသးခံးတဂၤန့ၣ် ကကူၣ်ထီၣ်ဝဲဒၣ်ကၠီကျၢၤကျၢၤကဲန့ၣ်အဃိန့ၣ် ပှၤနၤ အိၣ်တနံၤဘျီဒုဒီး ပှၤလၢအဝဲဒၣ် အိၣ်ဘှံးဝဲဒၣ်တနွံပှဲၤထီၣ်ဘျီဒီး ဟဲက့ၤဘျီဒီး အိၣ်လၢပှၤကွၢ်ကဆီလီၢ်ခါန့ၣ်နၤ နီၢ်ဝါဝါန့ၣ် ဟဲဝဲဒၣ်လၢကၠီကျၢၤအိၣ်န့ၣ်လီၤနၤ. ဟဲကိးဝဲဒၣ် အၢ ကၠီကျၢၤ အၢ ကၠီကျၢၤ ဒီးအဝဲဒၣ် နမၤမနုၤလီၤ ဒီးမၤမနုၤလဲၣ် အိၣ်ဖီတ့ၤအီၣ်ဒၣ်လၢဒဲဝံၤယဲလီၤမုၢ်နၤ. တၢ်တနံၤညါဒုဒီး ယဟဲလၢနအိၣ်ဒုကိၢ်ကိၢ်ဂီၤဂီၤလီၤနၤ ဒီးဘၣ်မနုၤလီၤ. ဒီးယနၢ်ဟူဝဲဒၣ်လၢတဝီပူၤန့ၣ် ပှၤတဲဝဲဒၣ်လၢ အဝဲဒၣ်ဖါသးခံးတဂၤန့ၣ် အကစးထီၣ်ကူၣ်နၤလီၤနၤ တဘျီညါအံၤ. တၢ်တခါန့ၣ် ယနၢ်ဟူလၢထးလံ အဝဲကူၣ်သံယၤမ့ၢ်ဝံၤန့ၣ် ဘျီဒီးအဝဲကအိၣ်ဃုာ်လၢနၤမးန့ၣ် ယသ့ၣ်ညါဒံး. နမ့ၢ်သ့ၣ်ညါဒီး စးထီၣ်တၢ်တနံၤညါဒီး အိၣ်ဒီးပလီၢ်ပလီၢ်နသးက့ၢ်ဧါ နၢ်ဟူဧါ. တဘၣ်ကိၢ်တၢ်လၢယဂီၢ်ဘၣ်နၢ်ဟူဧါ. ယၤနာ်က့ဒီး ယမ့ၢ်သံနာ်က့ တမ့ၢ်လၢနကအဲၣ်ဒီးဖါသးခံးဘၣ်န့ၣ် ယသ့ၣ်ညါက့ၢ်လီၤ. တပှၢ်ကတၢၢ်လီၤ နမ့ၢ်တအိၣ်ဘၣ်လီၢ်ခံဒီး မ့ၢ်ဘၣ်ဃးလၢဖါသးခံးဒီး ယတအဲၣ်နီတစဲးစဲးက့ၢ်ဘၣ်. အၢ ယၤဒီး တၢ်ဃိသတးန့ၣ်ဒီး နတလိၣ်ကိၢ်တၢ်လၢယဂီၢ်ဘၣ် လဲၤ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 လၢနပၢ်အိၣ်န့ၣ် ယဖီတ့ၤအီၣ်ဒၣ်မ့ၢ်ဝံၤဘျီဒီး ယကဘၣ်လဲၤတွံၢ်သ့ၣ်ဒံးနီၤ. ယမၢလီၤနၤဝံၤလံနီၤ အိၣ်ဒီးပလီၢ်နသးက့ၢ် နၢ်ဟူဧါ. မ့ၢ် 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 ဖဲန့ၣ်ခါဘျီဒီး ပှၤ မ့မ့ၢ်လၢ အဝဲဒၣ်အိၣ်ဒီးလၢခံတနံၤဘျီန့ၣ်နၤ ဝဲဒီးပှၤတွံၢ်သ့ၣ်ဝံၤဘျီဒီး ပှၤလဲၤဒုးအီၣ်ကဆီဆူးကဆီဆၣ်ခါန့ၣ်နၤ နီၢ်ဝါဝါအပၢ်န့ၣ် ဟဲဝဲဒၣ်လၢ ကၠီကျၢၤအိၣ်ဘျီဒီးတဲဝဲဒၣ် ဖိဒိၣ်ခွါ တၢ်တနံၤညါအံၤန့ၣ်နီၤ စးထီၣ်တၢ်တနံၤညါအံၤန့ၣ် နမ့ၢ်မၤတၢ်မၤန့ၣ်နီၤ မၤလၢဘူးလၢတံဘူးလၢတံနၢ်ဟူဧါ. နမ့ၢ်လဲၤကွၢ်အီၣ်ကဆီဆၣ်သ့ၣ်မနၤ တလိၣ်လဲၤယံၤယံၤဘၣ် လဲၤလၢအဘူးလၢတံဘူးလၢတံနၢ်ဟူဧါ. ဘၣ်မနုၤဃိလဲၣ် ဖါသးခံးတဂၤအံၤနီၤ ကကူၣ်နၤဒီးကကူၣ်နၤ ကကူၣ်နၤဖဲလဲၣ်တနံၤဖဲလဲၣ်တသီဒီး ပှၤတသ့ၣ်ညါနီတဂၤဂၤဘၣ်. အဃိသတးန့ၣ်ဒီး တမံၤဂ့ၤတမံၤဂ့ၤဒီး ဟးထီၣ်ဟးလီၤသ့ၣ်မနၤဒီး ပလီၢ်နသးယါ နမ့ၢ်ဟးကွၢ်နကဆီသ့ၣ်မနၤဒီး ဟးကွၢ်ယံၤယံၤတဂ့ၤ မ့ၢ်ဟးတွံၢ်ဟးသ့ၣ်သ့ၣ်မနၤဒီး ဟးဘူးလၢတံ ဟးဘူးလၢတံနၢ်ဟူဧါ. ဖဲန့ၣ်ခါဘျီဒီး ပှၤလၢခံတနံၤဘျီန့ၣ် လဲၤတွံၢ်သ့ၣ်လံ တဘျီန့ၣ်ဒုး တၢ်တနံၤန့ၣ်အီၤဒီး သ့သ့ဘၣ်ဘၣ်က့ၤနီၤ ကိးလီၤဝါဒိၣ်နၤဒ့အီၤဒီး ကိးဖှိၣ်ဝဲဒၣ်ကဆီကွၢ်လၢကဲဝဲဒၣ်တၢ်ခိၣ်တၢ်နၢ် ပကတဲမးဒ်သိး ဖါတံၢ်ကီၢ်လဲၤတဂၤ ဒီးအဝဲဒၣ်နီၢ်ဝါဝါအပၢ်တဂၤခံဂၤလီၤ လၢအခိၣ်တၢခိၣ်ခံမးနီၤ လၢအခိၣ်သၢဖါသးခံးအီၤတပၣ်ဘၣ်နၤ. အဃိသတးန့ၣ်ဒီး ဖဲန့ၣ်ခါန့ၣ်ဒီး ပှၤတွံၢ်ကသ့ၣ် ပှၤတွံၢ်ဝဲဒၣ်သ့ၣ်လံနီၤ. ပှၤတွံၢ်သ့ၣ်ဘျီဒီး မ့မ့ၢ်လၢကဆီဖါတိတိအီၤဒီး ဘၣ်ပာ်ဖှိၣ်ထီၣ်ဝဲဒၣ်သ့ၣ်ဒ်သိးဝဲဒၣ်လၢအညါအလီၢ်န့ၣ်နီၤ တၢ်အဒုဒိၣ်ယဲန့ၣ် အဂ့ၢ်ဆူၣ်န့ၣ် ပှၤမၢပာ်ဖှိၣ်ထီၣ်သ့ၣ်တပူၤတပူၤတပူၤန့ၣ်နၤ. ပှၤဟးက့ၤတွံၢ်ဖှိၣ်သ့ၣ်ဝံၤဘျီဒ်န့ၣ်ဒီး ပှၤ ကဆီဖါတိတိပာ်ဝဲဒၣ်သ့ၣ်န့ၣ်နၤ တလၢာ်ဘၣ်န့ၣ် အိၣ်တီၢ်ဝဲဒၣ်အကုာ် 10 နၤဧၢ. အိၣ်တီၢ်ဝဲဒၣ်သ့ၣ်ဖူအကုာ် 10 ဘျီဒ်န့ၣ်ဒီး တၢ်ဒ့ဒ့န့ၣ်သီၣ်က့လီၤနၤဧၢ. တၢ်ဒ့ဒ့သီၣ်ဘျီဒီး ကဆီလၢတွံၢ်သ့ၣ်ဃၣ်ဃၢၤသ့ၣ်တဖၣ်န့ၣ်ဒီး က့ၤဝဲဒၣ်လၢကစၢ်လီၢ်ကစၢ်ကျါဘျီဒီး ပှၤအိၣ်တီၢ်ဝဲဒၣ်ကဆီဖါတိတိဒီးကၠီကကျၢၤခံဂၤ တကၠိဘျီဒ်န့ၣ်ဒီး ဖါသးက့ၤန့ၣ်ဟဲဃီၤလံနီၤ. ဖါသးက့ၤဟဲဃီၤဒီးအကဆီတဒုဘျီဒီး ကွၢ်ဝဲဒၣ်သ့ၣ်ကုာ်အိၣ်တီၢ်ကုာ် 10 ဘျီဒီး အဝဲတဲဝဲဒၣ်ကၠီကကျၢၤန့ၣ်, ကၠီကကျၢၤကျၢၤ, သ့ၣ်ကုာ်ဒီးအိၣ်တီၢ်ကုာ် 10 လီၤဒီး တီၢ်ထီၣ်အံၤမ့ၢ်ဝံၤ, တီၢ်ထီၣ်ဂ့ၤမ့ၢ်ဝံၤ ပာ်ဖှိၣ်အံၤမ့ၢ်ဝံၤမးဒီး က့ၤအိၣ်ဘှံးနၢ်ဟူဧါ. ဒီးကဆီလၢဃၣ်ဃၢၤဒီး နၢ်ဟူတၢ်ဒ့ဒ့သီၣ်ဒီးက့ၤလၢာ်လံဒီး ဝဲဖါတိတိန့ၣ်အံၤဘၣ်သးက့ၤက့ၤဧါ. အလါနၤ တၢ်တနံၤညါအံၤ ဝဲဒၣ်ကဆီကွၢ်လၢအခိၣ် ဖါတံၢ်ကီၢ်လဲၤဒီး ဖါတံၢ်သးဆၢတဟဲဘၣ်အဃိသတးန့ၣ် အဝဲသ့ၣ်ဘၣ်လဲၤအိၣ်ဖှိၣ်အဃိသတးန့ၣ် ကဲ, ယကဲဝဲဒၣ်ခိၣ်လီၤ ခဲခါအံၤ ယမ့ၢ်မၢနၤန့ၣ်မၤ, အိၣ်တီၢ်ကုာ် 10 လီၤဒီး မၤတကဲဘၣ်လီၤ. ဒီးကၠီသးက့ၤ, ကဆီဒီးတၢ်ဒ့ဒ့မ့ၢ်သီၣ်န့ၣ်က့ၤဒီး သ့ၣ်ညါဝဲဒၣ်အံၤလီၤ. တၢ်ဃိသတးန့ၣ်ဒီး မၤဘၣ်ဝဲလဲၣ် တၢ်တခါအံၤဒီး မၤဝံၤလၢခဲမုၢ်ဆ့ၣ်ဧါ, လၢခဲမုၢ်ဆ့ၣ်ဂီၤဂီၤန့ၣ် ပှၤတလိၣ်ပှၤဟဲမၤနီတဂၤဘၣ် ယကဟဲမၤတဂၤလီၤ. တန့ၢ်ဘၣ် တန့ၢ်ဘၣ် မၤမၤမၤ, ဆီၣ်ဝဲဒၣ်နကဆီန့ၣ် နဆီၣ်နကဆီန့ၣ် နကဆီန့ၣ် အဲၣ်တၢ်ဆီၣ်နသ့ၣ်ညါဒီး နမၢနၢ်ကိၤန့ၣ်န့ၣ်လီၤ. အတန့ၢ်ဘၣ် ကၠီဧၢ ယတအဲၣ်ဒိးမၢန့ၢ်ဆူၣ်အီၤဘၣ်. ယကဲဝဲဒၣ်ပှၤခိၣ်ပှၤနၢ်ကဆီကွၢ်ခိၣ်သၢဂၤတဂၤညါဒီး ယမၢနၤနတကနၣ်ယကလုၢ်အီၤ. ကဲကဲကဲ နဆီၣ်မၢစၢ်ကွၢ်နကဆီန့ၣ် မ့ၢ်ဘျီဒီး ယကမၢယကဆီမၤစၢၤနၤနာ်က့ ယကဆီမၤစၢၤနၤတကုာ်တကုာ်တကုာ်ယ့ၣ်. ဖဲန့ၣ်ခါဘျီဒီး ပှၤကၠီကကျၢၤဟီဒီးတဲဝဲဒၣ်ကဲ ကၠီဒိၣ်, ကဲနၤ အိၣ်တီၢ်ကုာ် 10 လီၤအံၤ ကုာ် 10 မ့ၢ်ဝံၤဘျီန့ၣ် ပအိၣ်ဘှံးဘၣ်လီၤ ကဲကဲကဲ ပာ်ထီၣ်ဂ့ၤတထံၣ်နၤ. မ့မ့ၢ်လၢဖါတိတိဒုနၤ တကနၣ်ဃုာ်တၢ်လၢၤဘၣ် တဘျီန့ၣ်ဒု ဘျီဒီးအဝဲကွၢ်အီၤဒၣ်လၢဖါသးက့ၤအိၣ်ဘျီဒီး ကၠီသးက့ၤဧၢနၤ, တန့ၢ်ဘၣ် ယမၢအီၤတန့ၢ်လၢၤဘၣ်နၤ. ပာ်ထီၣ်ဟီ ပာ်ထီၣ်ဟီ နမၢန့ၣ်လီၤ. ဖဲန့ၣ်ခါဒီးအဝဲမၢထီၣ်နၤ အဝဲမၢမၢမၢလီၤဒီး ပှၤဖါတိတိနာ်က့ တၢ်တမုာ်ဘၣ်တခီခီဒီး ဘၣ်မၤဝဲဒၣ်န့ၣ်လီၤနၤ. ဘျီဒီးကၠီထီၣ်ဝဲဒၣ်တကကုာ် တကကုာ် တကကုာ် တကကုာ်ဘျီဒီး အိၣ်တီၢ်ဒီးဝဲဒၣ်ယဲၢ်ကုာ်လီၤနၤ. အိၣ်တီၢ်ယဲၢ်ကုာ်ဘျီဒုဒီး ပှၤဝဲဒၣ် ကၠီကျၢၤန့ၣ် နီၣ်ထီၣ်ဝဲဒၣ်ဖါတိတိန့ၣ်နၤ ဖါတိတိဒုတကနၣ်ဃုာ်လၢၤဘၣ်နၤ. ဖါသးက့ၤအီၤဒီးတဲဝဲဒၣ် အဲ ကၠီကျၢၤ, အိၣ်တီၢ်ယဲၢ်ကုာ်လဲၣ် နမၤ နမၢန့ၢ်ဆူၣ်အီၤတတးဖိဒီးန့ၣ်လီၤ. တန့ၢ်ဘၣ်. တၢ်လၢကဆီဖါတိတိန့ၣ် အဲၣ်တၢ်ဆီၣ်လီၤ တၢ်ဃိသတးန့ၣ် ဆီၣ်မးမ့ၢ်တန့ၢ်လၢၤဘၣ်ဒီးလိၣ်မၤအီၤဘၣ်နၤ. နကဲလၢကဆီကွၢ်ဒီတဂၤညါ နဖျ့ခိၣ်သၣ်ဃံဒီး တၢ်ခိၣ်ကၠူကနၣ်အံၤတမံၤမံၤန့ၣ် အဝဲမၤဝဲဒၣ်လီၤ. တန့ၢ်ဘၣ် ကၠီ မၤအံၤန့ၣ်တန့ၢ်ဘၣ်. ကဆီဖါတိတိဒုနမၤအီၤယဲန့ၣ် လ့ၤတက့ၤတန့ၢ်ဘၣ်လီၤနၤ. ယမၢနၤန့ၣ် နမၤမ့ၢ်တမၤဘၣ်လဲၣ်ဧါ မၤ, မၢထီၣ်ထံၣ် နဟါ နမၢထီၣ်တၢ်ယဲၢ်ကုာ်လီၤဒီး ကၠီထီၣ်ဝဲတကၠိဝဲန့ၣ်လီၤ. ဖဲန့ၣ်ခါဒီးအဝဲဆီၣ်ဝဲဒၣ်ဖါတိတိလီၤနၤဧၢ, ကဲနၤ ကၠီဒိၣ်, ဖါတိတိ ယိယိယိ, မၤထီၣ်လီၤတၢ်သၢကုာ်လွံၢ်ကုာ်အံၤမ့ၢ် ယဲၢ်ကုာ်အံၤမ့ၢ်လၢာ်လီၤန့ၣ် အိၣ်ဘှံးဘၣ်လီၤ. ဖဲန့ၣ်ခါဒီးဖါတိတိတဟူးထီၣ်ဘၣ်နၤ. ဖဲလီၤဒီးတၢ်တပာ်သူၣ်ပာ်သးပူၤန့ၣ်နၤ ဖါသးက့ၤတဂၤန့ၣ် ထုးထီၣ်ဝဲဒၣ်အကွဲၢ်ကၠီၤလီၤဒီး အဝဲဖျးဃီၤဝဲဒၣ် ဖါတိတိနၢ်တက့ၤထံးဒီးကွဲၢ်ကၠီၤန့ၣ် တၢ်သီၣ်မးသးဆီဝံၤလီၤဒီး လၢဆူၣ်ဘျီဒီး ကၠီကျၢၤန့ၣ်ကွၢ်ဃီၤဒၣ်လၢဖါသးက့ၤအိၣ်လီၤဒီးတဲဝဲဒၣ် ဖါသးက့ၤ, နမၤယဲန့ၣ်ဘၣ်လဲၣ် နသ့ၣ်ညါဖါတိတိအဂ့ၢ်အကျိၤဒီး ဝ့ၢ်ဖဲန့ၣ်ခါန့ၣ်ဒုးနီၢ်ကၠးလံနၤ တၢ်မၤခီဒီးဖါတိတိဒုးပှံၤထီၣ်တၢ်လံ. ဖါတိတိကိးထီၣ်မးသး အီ ဘျီဒီး ကအၢၣ်လီၤတဲာ်ဝဲဒၣ်ကၠီကျၢၤန့ၣ်, ကအၢၣ်လီၤတဲာ်ဝဲဒၣ်ကၠီကျၢၤဘျီဒီး ထုးထီၣ်ဝဲဒၣ်ကမျိာ်လၢတၢ်ဖးဖီဒီးကိးပသူဝဲဒၣ် အီ န့ၣ်နၤ, နီၢ်ကီၢ်ကီၢ်ဒီး ကဆီဖါတိတိန့ၣ်နီၤ ဆိကမိၣ်ဝဲဒၣ်လၢကၠီကျၢၤန့ၣ်မၤဆါအီၤမး တၢ်ဃိသတးန့ၣ် အဝဲပှံၤထီၣ်တၢ်လံနၤ. ဖဲန့ၣ်ခါဒီး ကဆီဖါတိတိထုးထီၣ်ခီၣ်လၢတၢ်ဖးဖီလံနၤ တုၤလၢကၠီကျၢၤလီၤတဲာ်ဘျီဒ်န့ၣ်ဒီး ဖဲန့ၣ်ခါန့ၣ်ဒီး ကယီၢ်လီၤဝဲဒၣ်ကၠီကျၢၤလီၤ. ကယီၢ်လီၤဝဲဒၣ်ကၠီကျၢၤဘျီဒီး ကၠီကျၢၤအီၤဒီးကွၢ်ထီၣ်ဝဲဒၣ်ကဆီဖါတိတိမဲာ်ဘျီဒီး တဲထီၣ်ဝဲဒၣ် ဖါတိတိ, မၤယၤကဲန့ၣ်တဂ့ၤ ဖါတိတိ, မၤယၤကဲန့ၣ်တဂ့ၤ, မၤယၤကဲန့ၣ်တဂ့ၤ ဖါတိတိ, နမ့ၢ်မၤသံယၤဒုးနီၤ ပှၤလၢကမၤစၢၤနၤဒုးတအိၣ်လၢၤဘၣ်, အိၣ်တီၢ်ပှၤကမၤသံဂ့ၤနၤလီၤ နဟါ, မၤယၤကဲန့ၣ်တဂ့ၤ. ဖဲအဝဲဃ့ဝံသးစူၤဖါတိတိခါဒုးနီၤ ဖါတိတိဒုးပှံၤထီၣ်တၢ်ဒီးပှံၤထီၣ်တၢ်ဒိၣ်ဒိၣ် တၢ်မၤဟီဒုးအဝဲထ့သးကျၢၤတစဲးတစဲးက့နၤဧၢ, လၢတၢ်တပာ်သူၣ်ပာ်သးအပူၤဒီး ဖဲန့ၣ်ခါဒီး ပှၤဝဲဒၣ် ဖါသးက့ၤန့ၣ်နၤ ထုးထီၣ်ဝဲဒၣ်လၢအဘီဖးထီလၢအဆဲးကဆီတဘိဒီး အဝဲဆဲးဝဲဒၣ်လၢဖါတိတိအခံအီၤဒီး ဆဲးဝဲဒၣ်ဖါတိတိအခံ ကၠီလီၤဒၣ် ဖါတိတိကိးထီၣ်ဝဲဒၣ် အီ ဘျီဒီးသ့ၣ်ညါဝဲဒၣ်လံနၤ, လီၢ်ကသါခံဆါဧဲ ကဆီဖါတိဆိကမိၣ်လၢအခံဆါဘျီဒီး ကွၢ်လီၤဝဲဒၣ်လၢလီၢ်ခံဘျီဒီး ထံၣ်ဝဲဒၣ်လံမ့ၢ် လီၢ်ခၢၣ်ပှၤလၢမၤဆါယၤန့ၣ်လၢအံၤဟီမ့ၢ်နၤ, အဝဲဘျံးအီၤလီၢ်ခံဘျီဒီး လၢဖါသးက့ၤအီၤနီၣ်ထီၣ်ကဆီကစံဒီး ဖါတိတိတဲာ်ဝဲဒၣ်သ့ၣ်ဖူတဖူဒီး ဖါတိတိတဲာ်ဝဲဒၣ်သ့ၣ်ဖူဖဲပှၤတီၣ်ထီၣ်ဘၣ်သ့ၣ်တဖၣ်န့ၣ်ဘျီဒီး သ့ၣ်ဖူလီၤရၣ်ဘျီဒ်န့ၣ်နၤ, လၢအဝဲဒၣ်ဖါသးက့ၤဒၢးဝဲဒၣ်ကဆီတဒုန့ၣ်ဒီး အတၢ်ပာ်လဲၤသးဘျီဒီး ဖါသးက့ၤန့ၣ်လီၤတဲာ်ဝဲဒၣ်က့နၤ, လီၤတဲာ်ဝဲဒၣ်ပှၤအူဘျီဒ်န့ၣ်ဒီး ပှၤသ့ၣ်ဖူန့ၣ်လီၤကျံၤဘၣ်ဝဲဒၣ်အခီၣ်က့ဒံၣ်ဘျီဒီး ပှၤအခီၣ်က့ဒံၣ်ကၤညီက့လီၤနၤဧၢ. တုၤလၢအခီၣ်က့ၣ်ဒုးကးဘျီဒုးဒီး ပှၤကစၢ်ကစံၣ်အီၤဒီးစံၣ်တသ့လၢၤဘၣ် တဘျီန့ၣ်ဒုး, စံၣ်တသ့ဘၣ်ဘျီဒီး ကဆီဖါတိတိန့ၣ်ဟဲဃီၤလၢအအိၣ်လံနၤ, ကဆီဖါတိတိဟဲဃီၤလၢအအိၣ်ဘျီဒီး ကဆီဖါတိတိဟဲအီၤဘျီ ကဆီဖါတိတိကိးပသူထီၣ်ဝဲဒၣ်လၢပၢပၢန့ၣ်, အီ လၢဘျီဒုးဒီး ပှၤကဆီဖါတိတိန့ၣ်နၤ, ထုးထီၣ်ဝဲဒၣ်အခီၣ်လၢ်လံနၤ, ဘျီဒီးယီၢ်လီၤဝဲဒၣ်လၢဖါသးခံးသးနါပှၢ်လံနၤ, ဖဲန့ၣ်ခါန့ၣ်ဒီး ကၠီကျၢၤကျၢၤဟီဒီးဆိကမိၣ်ဒီးဝဲဒၣ် ဝဲဒၣ်အဝဲမ့ၢ်မၤသံပှၤတဂၤဒုး ယကဘၣ်ခးသံဒီးအီၤဒီးနၤ, ဘျီဒီးအဝဲဟဲဃီၤလၢဖါတိတိန့ၣ် တဲဝဲဒၣ် ဖါတိတိ, မၤယဲန့ၣ်တဂ့ၤ ဖါတိတိ မၤတဂ့ၤ, အအံၤ နမ့ၢ်မၤသံယၤဒီးပှၤကခးသံနၤအံၤ, နမ့ၢ်မၤသံဒီးပှၤတဂၤအံၤဒီး ယကဘၣ်ခးသံနၤလီၤ, မၤတဂ့ၤ, မၤတဂ့ၤ, မၤတဂ့ၤ နဟါ, ဖဲန့ၣ်ခါဘျီဒီး ပှၤကဆီဖါတိတိန့ၣ်ဒီး နၢ်ဟူဝဲဒၣ် ကၠီကျၢၤအကလုၢ်ဘျီဒီး အဝဲထုးထီၣ်က့ၤအခီၣ်ကယီကယီန့ၣ်နၤ, ထုးထီၣ်က့ၤအခီၣ်ကယီကယီဘျီဒီး ဖါသးခံးန့ၣ်တဲဝဲဒၣ် ကၠီကျၢၤဧၢ မၤစၢၤယၤက့ၤနၤ, မ့ၢ်နကဆီမၤသံယၤတဂ့ၤ, မ့ၢ်နကဆီမၤသံယၤတဂ့ၤ, လၢခံဒုးယတကူၣ်ဒၣ်ယဲယဲလၢၤဘၣ် နဟါ, ဖဲန့ၣ်ခါန့ၣ်မးဒီး ကဆီဖါတိတိဒီး နၢ်ဟူထီၣ်ဝဲဒၣ်လၢခံယတကူၣ်ဒၣ်လၢၤမးဘျီဒီး ကဆီဖါတိတိန့ၣ် ထီၣ်လီၤကဒါဒီးအခီၣ်ဒီးနၤဧၢ, ထီၣ်လီၤအခီၣ်ဘျီဒီး ပှၤ ဒ်သိးကဆီကိးသီၣ်အထံၣ်အါထံၣ်အါဘျီဒီး ပှၤအိၣ်ဖှိၣ်တၢ်လီၢ်သ့ၣ်တဖၣ်န့ၣ်ဒီး ကွၢ်လီၤဝဲဒၣ် လၢန့ၣ်တၢ်ကဲထီၣ်သးလံမုၢ်နၤ, ဟဲလီၤစံၣ်ဝဲဒၣ်တယံၤတဘူးဘၣ်ဘျီဒီး ကွၢ်ထံဝဲဒၣ်ကဆီဖါတိတိတဒုန့ၣ်နၤ ကယီၢ်သံဝဲဒၣ်ဖါသးခံးလီၤနၤ, ဖဲန့ၣ်ခါဒုး ကယဲၢ်ကဆီကွါန့ၣ် ဟဲစံၣ်ကိးဂၤဒဲး, ပၣ်ဃုာ်ဝဲဒၣ်ဒီးကိးလီၤဝါဒိၣ်နၤဒ့က့ၤနၤ, ဖဲန့ၣ်ခါန့ၣ်မးဒီး ကိးလီၤဝါဒိၣ်နၤဒ့တဲဝဲဒၣ် ဝဲဒုးကဆီဖါတိတိတဒုအံၤ မ့ၢ်မၤသံပှၤတဂၤဒုး ကၠီကျၢၤဒုးကဘၣ်ခးသံယဲၢ်ကဆီတဒုလီၤနၤ, ပှၤ ဖဲန့ၣ်ခါဒုးဒီး အဝဲဒၣ်ကၠီကျၢၤဒုးဃ့ဝံသးစူၤဝဲဒၣ်ကဆီဖါတိတိလဲၤလိၤနၤ, ဖါတိတိ ဖါတိတိ မၤတဂ့ၤ ဝဲဒုး, နမ့ၢ်မၤသံဒုး ယကဘၣ်မၤသံနၤလၢယစုလီၤနဟါ, ယမၤသံနၤသးတတိၤဘၣ် နဟါအံၤ မၤသံနၤသးတတိၤဘၣ်, ပှၤ ကဆီဖါတိတိဝဲဒုးဒီး မဲာ်ထံလီၤဒီးမဲာ်ထံလီၤက့ၤနၤ, ဖဲန့ၣ်ခါန့ၣ်မးဒီး ပှၤ ယံာ်ထီၣ်ယံာ်ထီၣ်ဘျီဒီး ကဆီဖါတိတိန့ၣ် ပှံၤထီၣ်တၢ်ဘျီဒီး တၢ်ယၤထီၣ်ဝဲဒၣ်ကမျိာ်လၢတၢ်ဖးဖီလီၤဒီး ကိးပသူဝဲဒၣ်လၢပၢပၢ အီ ဘျီဒီး တၢ်အီၣ်လီၤဝဲဒၣ်ဟီၣ်ခိၣ်ဖျၢၣ်န့ၣ် အဘၣ် လၢဘျီဒီးဟီၣ်ခိၣ်ကမုၣ်ခုၣ်ပၠးဖဲန့ၣ်န့ၣ်နၤ, မ့မ့ၢ်လၢ ကၠီကျၢၤဒုးဆိကမိၣ်ဝဲဒၣ်လၢ ကဆီဖါတိတိဒုးတီၢ်သံဖါသးခံးလံနၤ, ဘျီဒီးကဆီကွါဒီး အဝဲဒၣ်ကိးလီၤဝါဒိၣ်နၤဒ့ဘ့ၣ် ကွၢ်ကၠိဒၣ်လၢယံၤသ့ၣ်တဖၣ်န့ၣ်ဒီး ဆိကမိၣ်ဝဲဒၣ်ဒီး တဘျီညါဒုး ကဆီဖါတိတိဒုးမၤသံဒီးပှၤတဂၤလံ, ဖဲန့ၣ်ခါဒီး ပှၤသူၣ်ကိၢ်သးဂီၤတၢ်မးနၤ, တၢ်မုၢ်ခီဒီးတုၤလၢဟီၣ်ခိၣ်ကမုၣ်ခုၣ်လီၤယာ်လီၤယာ်ဘျီဒီး ပှၤ မ့မ့ၢ်လၢကၠီကျၢၤဒီးတဲဝဲဒၣ်ကဆီဖါတိန့ၣ် ကဆီဖါတိတိဧၢ, ယတဲနၤမၤသံပှၤလၢတဂ့ၤဒီး နမ့ၢ်မၤသံန့ၣ် ယကဘၣ်ခးသံယဲနၤလီၤ. ဘျီဒီး တဲဝဲဒၣ်ယဲန့ၣ်ဝံၤလီၤဒီး ဖါသးခံးန့ၣ်ကလုၢ်သီၣ်ထီၣ်ဝဲဒၣ် ကၠီကျၢၤ, ကၠီကျၢၤ တဲစၢၤယၤနကဆီက့ၤ. ဖဲန့ၣ်ခါန့ၣ်မးဒီးကွၢ်ဝဲဒၣ်လၢ ကဆီတီၢ်လီၤတၢ်မုၢ်ဂ့ၤန့ၣ်နီၤ တမ့ၢ်အတီၢ်လီၤဝဲဒၣ်ဖါသးခံးဘၣ်, တီၢ်လီၤဝဲဒၣ်လၢဟီၣ်ခိၣ်ဘျီဒီး ဟီၣ်ခိၣ်ကမုၣ်ခုၣ်ယဲန့ၣ်လီၤနၤ. ဖဲန့ၣ်မးဒီးကၠီကျၢၤန့ၣ်နၤ လဲၤဖီၣ်န့ၢ်ဝဲဒၣ်အကဆီဖါတိတိအကမျိာ်ဘျီဒီး ဟဲက့ၤမူဝဲဒၣ်န့ၣ်လီၤနီၤ. ဟဲက့ၤမူဝဲဒၣ်ဘျီဒီး ပှၤတကၠိဘျီဒ်န့ၣ်ဒီး ကဆီဖါတိတိန့ၣ်နၤ ဖီၣ်ထီၣ်ဝဲဒၣ်ကၠီကျၢၤအယီၢ်ဒ့ဘျီဒီး ပာ်ထီၣ်ဝဲဒၣ်လၢအပျိၢ်ခိၣ်န့ၣ်လီၤနီၤ. ပာ်ထီၣ်ဝဲဒၣ်လၢအပျိၢ်ခိၣ်န့ၣ် တမ့ၢ်ပာ်ထီၣ်ဝဲဒၣ်လၢ အဝဲဒၣ်ပှၤနီၣ်ကဆီလီၢ်ဘၣ်နီၤ. ပာ်ထီၣ်ဝဲဒၣ်ဒ်သိးအတၢ်ကထံၣ်ဝဲပှၤဆဲးအီၤလၢဘီ အတၢ်ဘၣ်ဖဲန့ၣ်တထံၣ် ဘျီဒီး လၢအခီၣ်န့ၣ်နီၤ ဘၣ်ဒိဘၣ်ထံးလီၢ်ဒီးအိၣ်တထံၣ်က့ၤနၤ. ဖဲန့ၣ်ခါန့ၣ်မးဒီး အီၤသ့ၣ်ညါဝဲဒၣ်လၢ ဖါသးခံးမၤဆါဝဲ တၢ်ဃိသးန့ၣ်မးဒီး ကဆီဖါတိတိန့ၣ်ကၢလီၤတဲာ်ယၤနီၤ. ဖဲန့ၣ်မးဒီး ပှၤကၠီကျၢၤန့ၣ်တဲဝဲဒၣ် ဖါတိတိ မၤသံအီၤတဂ့ၤနီၤ. နမ့ၢ်မၤသံအီၤဒုးယၤ ယၤဒုးယကဘၣ်မၤသံနၤက့လီၤနၤ. အဃိသတးန့ၣ်ဒုးမၤသံတဂ့ၤနၤ ကဲကဲကဲဟးက့ၤနၤ. တကၠိဘျီဒီး ပှၤကဆီကွါသ့ၣ်တဖၣ်န့ၣ်ဟဲဘျီဒီး ကၠီၤထီၣ်က့ၤဝဲဒၣ်ဖါသးခံးဘျီဒီး ပှၤလဲၤဆှၢက့ၤဝဲဒၣ်လၢတၢ်ဆါဟံၣ်တၢ်ဆါဃီန့ၣ်လီၤနီၤ. ပှၤအိၣ်က့ၤဖဲန့ၣ်ဘျီဒုးဒီး ပှၤကၢ်ဂ့ၤဝဲဒၣ်လၢဖါတိတိန့ၣ်တမၤသံဘၣ်ဝဲဒၣ်ဘၣ်နီၤ. ဖါတိတိမ့ၢ်မၤသံဘၣ်ဒုးဒီး အဝဲဖါတိတိဒုးဒီး ကၠီကျၢၤကဘၣ်ခးသံက့ၤဝဲဒၣ်အီၤန့ၣ်လီၤနီၤ. လၢခံဘျီဒီး တၢ်ဆၢကတီၢ်လဲၤက့ၤသး တလါဘၣ်တလါ တလါဘၣ်တလါဘျီဒုးန့ၣ်ဒီး လၢခံဘျီဒီး ကိးလီၤဝါဒိၣ်နၤဒ့ဖဲ အဝဲဟဲမၤတၢ်မၤဖဲ အကဲဝဲဒၣ်တၢ်မၤလီၢ်ခိၣ်ဖဲန့ၣ်တဂၤန့ၣ်နၤ, အဝဲမူဒါလၢဘၣ်လီၤဂ့ၤဘၣ်လၢသီတတီၤဘျီဒီး တုၤလၢကိးလီၤဝါဒိၣ်နၤဒ့လၢဃၣ်ဃၢၤဟဲဘျီန့ၣ်နၤ, ပှၤတဲပၠးဝဲဒၣ်ကဆီဖါတိတိအဂ့ၢ်အကျိၤဘျီဒီး ပှၤလၢကိးလီၤဝါဒိၣ်နၤဒ့လၢအဟဲသီတဂၤန့ၣ်နၤ သးကညီၤဘၣ်ဝဲဒၣ်ကဆီဖါတိတိအံၤဘျီန့ၣ်နၤ, ကွဲးထီၣ်န့ၢ်ဝဲဒၣ်ဒီးလံာ်အုၣ်သံၣ်လံာ်အုၣ်သးကကနနၤနီၤ, လၢလံာ်အုၣ်သးပူၤန့ၣ် ကွဲးလီၤဝဲဒၣ်ဘၣ်ဃးလၢကဆီဖါတိတိတဒုန့ၣ်နီၤ, အဝဲအသးပှၢ်လံ အဃိသတးန့ၣ်ဒီး တဘၣ်ဖံးတဘၣ်မၤလၢၤဘၣ်နီၤ, န့ၢ်ဘၣ်ဝဲဒၣ် free လံနီၤ, ဟးဘၣ်ဝဲဒၣ် free က့ၤဘၣ်ဝဲဒၣ် free လံ, ဖဲန့ၣ်ဒီး တလိၣ်မၤတၢ်မၤလၢသ့ၣ်လီၢ်လၢၤဘၣ်မၢ်နီၤ, ပမ့ၢ်တဲလၢကိးလီၤဝါကျိာ်ဒီး အဝဲ retire လံမၢ်နီၤ, အိၣ်ဘှံးလံမၢ်နီၤ. ဖဲန့ၣ်မးဒီး ပှၤကၠီကျၢၤကျၢၤဒုးသးခုညါနီၤ, တုၤလၢကဆီဖါတိတိန့ၣ် အိၣ်ဘှံးဘၣ်ယဲန့ၣ် တဘၣ်ဖံးဘၣ်မၤတဘၣ်ဒီး အဝဲသူၣ်ခုသးခုညါနီၤ. သူၣ်ခုသးခုဘျီဒီး တဘၣ်ဖံးဘၣ်မၤတၢ်လၢၤဘၣ်ဘျီဒ်န့ၣ်ဒီး လၢကၠီကၢၤကျၢၤဟီဒီး တမၤတၢ်မၤဖဲသ့ၣ်ယိၣ်လၢၤက့ဘၣ်နီၤ. မ့မ့ၢ်လၢဖါသးခံးအီၤဒီး ကဲထီၣ်ဝဲဒၣ်လၢဟဲဒံးခဲန့ၣ်နီၤ အခီၣ်ကၢ်ဝဲဒၣ်တခီ ဘၣ်ဟးဝဲဒၣ်ဒီးယဲထီးန့ၣ်လီၤနီၤ. ခီပညီဒုးကူၣ်တၢ်အၢဒုးန့ၢ်ဘၣ်တၢ်အၢယၤနီၤ. ဘျီဒီးပှၢ်လၢခံဘျီဒီး ကၠီကၢၤကျၢၤန့ၣ် အိၣ်က့ၤဝဲဒၣ်ဒီးကဆီဖါတိတိလၢတဝီပူၤန့ၣ်, ဒ်သိးတဖံးတၢ်မၤတၢ်မၤလၢသ့ၣ်တၢ်မၤလၢၤဘၣ်နာ်က့ဒီး ဒ်သိးလၢပှၤမ့ၢ်မၤတပှဲၤ ပှၤမ့ၢ်မၤဘူၣ်မၤဘါ ပှၤမ့ၢ်ဟဲငါအီၤန့ၣ်နီၤ အဝဲလဲၤမၤဘူၣ်မၤဘါဘျီဒီး လုၢ်အီၣ်က့ၤဝဲဒၣ်သးတမူလၢကဲကဲန့ၣ်ဘျီဒီး ပှၤမၤဘူၣ်မၤဘှဲမၤတပှဲၤသ့ၣ်မနုၤဒီး ပှၤဟဲငါဝဲဒၣ်ကဆီဖါတိတိဘျီဒီး ပှၢ်န့ၢ်စ့အါထီၣ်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 ဘျီန့ၣ်နီၤ အဝဲဒၣ်ကၠီကၢၤကျၢၤ ဒီးအမိၢ်ဒီးအဒ့မုၣ်လၢအိၣ်ဖျဲၣ်လီၤတယုၢ်တမီၢ်ဘၣ်တဂၤန့ၣ်နီၤ အိၣ်ဘၣ်ဝဲဒၣ်ဘီၣ်ဘီၣ်ညီညီဘျီဒီး လၢခံဘျီဒီး တဝီတဖျၢၣ်န့ၣ်ပူၤန့ၣ်နီၤ ပှၤမၤဝဲဒၣ်တၢ်အီၣ်မူးကံၢ်စုအမူးဖးဒိၣ်ကံတမူးလၢကဲဝဲဒၣ် ကၠီကၢၤကျၢၤဒီးနီၢ်ဝါဝါအီၣ်မူးကံၢ်စုအမူးသးဖှံန့ၣ်လီၤနီၤ. ပျဲန့ၣ်ဒီးပၣ်ဃုာ်ဝဲဒၣ်ဒီးကဆီဖါတိတိ ဒီးကၠီကၢၤကျၢၤ နီၢ်ဝါဝါအမိၢ်အပၢ် ကၠီကၢၤကျၢၤအမိၢ် ဒီးအဒ့မုၣ်ဖိ ဘျီဒီးအိၣ်မုာ်ဆိးပၢၤဘျီန့ၣ်နီၤ ကဆီဖါတိတိ တၢ်တဲမုာ်နၢ်တပူၤအံၤကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤ. ကဲနီၤ အဝဲအံၤမ့ၢ်ကဆီဖါတိတိအပူၤလီၤနီၤ. မ့ၢ်ဝဲဒၣ်ယတဲဒုး မုာ်အါတမုာ်အါဒုးတယၤတဘၣ်ဘၣ်နီၤ လီၤတဲာ်ကမၣ်ဒုးအိၣ်ကလၢ်နၤ ကိးပှၤမံၤပှၤသၣ်န့ၣ် အဃိသတးန့ၣ်ဒီး တမံၤဂ့ၤတမံၤဂ့ၤဒီး မ့ၢ်ဘၣ်ဘၣ်ဖဲလၢသုကနၣ်ဝံၤတဘျီလံဒီး ယတဲဒီးမ့ၢ်တဘၣ်ဒီကဒါအလီၢ်ဘၣ်ဒီး ဃ့ဝံသးစူၤဆိသုကိးဂၤကဒဲကဒီးလီၤနီၤ. ဒ်သိးဆၢဂ့ၤဆၢဝါတဲသုလၢညါအသိးန့ၣ် ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. တၢ်ဘျုးဖးဒိၣ်.